ဆၢကတီၢ်ဘၣ်လံအဃိ, ဒ် ဖိလံၤစၢသွဲၣ်ကရၢ ဖိလံၤသ့ၣ်တဖၣ်အတၢ်မုၢ်လၢ်ကွၢ်စိအသိး ဆၢကတီၢ်ဘၣ်လံဒီး ကစးထီၣ်တနံၤတဘျီ တၢ်စံးဘျုးစံးဖှိၣ် တၢ်ဘူၣ်တၢ်ဘါလီၤ. ခဲအံၤန့ၣ် အဆိကတၢၢ်န့ၣ် တၢ်သးဝံၣ်ဆှၢနုာ်သရၣ်မုၣ်ပလဲဖီ တဂီၤညါအံၤန့ၣ် ဒ်အမ့ၢ်တၢ်သ့ၣ်နီၣ်ဖံဖုသ့ၣ်တဖၣ်အတၢ်ဘါအသိးန့ၣ်, လၢတၢ်မၤလၤကပီၤဖံဖုမိၢ်ပၢ်လၢအလဲၤပူၤကွံာ်သ့ၣ်တဖၣ်အဂီၢ် ဒီးလၢတၢ်အုၣ်က့ၤဘါသကိးလိာ်ပသးအဂီၢ်န့ၣ် အဲၣ်ဒိးသးဝံၣ်တၢ်သးဝံၣ်ဖိတယုၢ်န့ၣ်လီၤ. ဖုခွါလၢကဒ်န့ၢ်ဘၣ် drum မး, drum မတၤဒဲးဖိခွါ, ဖိခွါ, မၤသး ပမိၢ်ပၢ်ဖံဖု လၢအလဲၤပူၤကွံာ်ပှၤ မ့ၢ်ပှၤလုၢ်ပှ့ၤဒိၣ်လၢပဂီၢ်, နတၢ်စံးတၢ်ကတိၤ မုၢ်လၢ်သကဲးပဝး ကဲဒိၣ်ဂ့ၤတဲာ်ဘၣ်လၢပဂီၢ်, တၢ်ပ့ၤနီၣ်တသ့ဘၣ် သုတၢ်ဂ့ၤတၢ်ဝါ အိၣ်ထီၣ်လၢပသး, ဒီးဒုးနဲၣ်ပှၤပကျဲ ကအီၣ်မူဂ့ၤကတၢၢ်, ဒ်သုတၢ်မုၢ်လၢ် ဒ်ပကမ့ၢ်ပှၤဘၣ်ဆိၣ်ဂ့ၤ ပမိၢ်ပၢ်ဖံဖု လၢအလဲၤပူၤကွံာ်ပှၤ မ့ၢ်ပှၤလုၢ်ပှ့ၤဒိၣ်လၢပဂီၢ်, အတၢ်စံးတၢ်ကတိၤ မုၢ်လၢ်သကဲးပဝး ကဲဒိၣ်ဂ့ၤတဲာ်ဘၣ်လၢပဂီၢ်, တၢ်ပ့ၤနီၣ်တသ့ဘၣ် သုတၢ်ဂ့ၤတၢ်ဝါ အိၣ်ထီၣ် ဘျုးဘၣ် သရၣ်မုၣ်ပလဲဖီဒီးဒီပုၢ်ဝဲၢ်သ့ၣ်တဖၣ် တၢ်ဘျုးဒိၣ်မးလီၤ. ဒီးခဲအံၤ ပဝဲ ဖူဖံ ဖိလံၤစၢသွဲၣ်သ့ၣ်တဖၣ် ပဝဲကိးဂၤဒဲး ပကဆၢထၢၣ်သးဝံၣ် ကမျၢၢ်ထါသးဝံၣ် ဖံဖုယဲၢ်ဂၤတၢ်သးဝံၣ်နီၤ, ပသးဝံၣ်တလၢသးဝံၣ်နီတဘျီ ပာ်လၢ ဖိ ဆှၢလံလၢကျဲအဘၣ်, ဒီပုၢ်ဝဲၢ်သ့ၣ်ဧၢ, သ့ၣ်နီၣ်က့ၤဖံဖုထီဘိ, ဆၢဂ့ၤလိာ်ပသးသကိးသကိး လၢပကျဲကိးမူဒဲးအိၣ်ဒီးတၢ်ဘျုးတၢ်ဖှိၣ်, ဂုာ်ကျဲးစၢး တိၢ်န့ၢ်အတၢ်မၤလိ ခါဆူညါ ဒ်သိးပသုတနီၣ်မုာ်လီၤဖး, မ်ပဟံးဃာ်က့ၤဖံဖုအတၢ်ဂ့ၤတၢ်ဝါ, ထီဘိဖျဲး ကစၢ်ယ့ၣ်ၡူးအတၢ်အဲၣ်စၢဃာ်ပှၤ အိၣ်ဒီးတၢ်ရ့လိာ်မုာ်လိာ်ပသး, ဒီပုၢ်ဝဲၢ်သ့ၣ်ဧၢ, သ့ၣ်နီၣ်က့ၤဖံဖုထီဘိ, ဆၢဂ့ၤလိာ်ပသးသကိးသကိး လၢပကျဲကိးမူဒဲးအိၣ်ဒီးတၢ်ဘျုးတၢ်ဖှိၣ်, ဂုာ်ကျဲးစၢး တိၢ်န့ၢ်အတၢ်မၤလိ နီၢ်သးလဲ ပအိၣ်ဒီးပဖံပဖုတဖၣ်, မ်ကလီၤစၢၤဘၣ်လၢပလိၤကိးဒံကိးဂၤ, ပကရ့လိာ်မုာ်လိာ်က့ၤပတၢ်တိာ်အဂၤ, ဖဲပထံၣ်လိာ်သးတဘျီလၢ်လၢ် ဒီပုၢ်ဝဲၢ်သ့ၣ်ဧၢ, သ့ၣ်နီၣ်က့ၤဖံဖုထီဘိ, ဆၢဂ့ၤလိာ်ပသးသကိးသကိး လၢပကျဲကိးမူဒဲးအိၣ်ဒီးတၢ်ဘျုးတၢ်ဖှိၣ်, ဂုာ်ကျဲးစၢး တိၢ်န့ၢ်အတၢ်မၤလိ အခဲအံၤ သရၣ်မုၣ်ဟူစဲနၤ ကအိးထီၣ်န့ၢ်ပှၤတၢ်ဘါလၢတၢ်ထုကဖၣ်လီၤ. ပကဃ့ဘါထုကဖၣ်သကိး. ပၢ်သးဘိစီဆှံယွၤအအိၣ်လၢမူခိၣ်, ပစံးဘျုးဘၣ်က့ၤကစၢ်အဘျုးအဖှိၣ်ဒိၣ်မးန့ၣ်လီၤ. ပဒိးန့ၢ်ဘၣ်တၢ်ခွဲးတၢ်ယာ်တၢ်ဆၢကတီၢ်လၢမုၢ်ဂီၤနၣ်ရံၣ်ဆၢကတီၢ်အံၤ, လၢပကပာ်ဖှိၣ်ထီၣ်ပသး ခီဖျိပမ့ၢ်ဖံဖု ယဲၢ်ဂၤအဖိလံၤအဆၢသွဲၣ်သ့ၣ်တဖၣ်, ဒ်သိးဒီးတနံၤတဘျီ ပအိၣ်ဒီးတၢ်စံးဘျုးစံးထီၣ်ပတြၢၤက့ၤ ကစၢ်အဘျုးအဖှိၣ် တၢ်ရ့လိာ်မုာ်လိာ်သကိးတၢ်ဘါ တနံၤဘၣ်တဘျီစ့ၢ်ကီးန့ၣ်လီၤ. ဒီးဆၢကတီၢ်နၣ်ရံၣ်ခဲအံၤ ဖဲပာ်ဖှိၣ်ထီၣ်ပသးလၢတၢ်လီၢ်တတီၤအံၤ လၢပကဘူၣ်သကိးဘါသကိးနၤ ဒီးနၢ်ဟူဘၣ်ကစၢ်အကလုၢ်ကထါတၢ်မ့ၢ်တၢ်တီစ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ, ပကွဲမုာ်နၤ လၢနကဟဲလီၤအိၣ်ဒီးပှၤ လၢပတၢ်ဘူၣ်တၢ်ဘါစးထီၣ်လၢခီၣ်ထံးတုၤလၢအကတၢၢ်, ကလဲၤသးဘၣ်ဘျီးဘၣ်ဒါဘၣ်လီၢ်ဘၣ်စး, ဒီးတၢ်ကစီၣ်လၢပကနၢ်ဟူအီၤသ့ၣ်တဖၣ်အံၤစ့ၢ်ကီးန့ၣ် ကမ့ၢ်ဝဲတၢ်ကစီၣ်လၢအမူ ဒီးတကးဒံးဘၣ် တၢ်ကစီၣ်လၢပနၢ်ဟူအီၤသ့ၣ်တဖၣ်အံၤစ့ၢ်ကီးန့ၣ် ဒ်သိးဒီးပကစိာ်မူစိာ်ဂဲၤအီၤလၢခါဆူညါပတၢ်အိၣ်မူပူၤအဂီၢ်န့ၣ် မၤစၢၤဆိၣ်ဂ့ၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်သရၣ်ဒိၣ်လၢကဟ့ၣ်ပှၤ ကစၢ်အကလုၢ်ကထါအတၢ်မ့ၢ်တၢ်တီ, ကစၢ်ကဖှူအီၤလၢကစၢ်အသးမုၢ်စီဆှံ ဒီးအတၢ်စံးတၢ်ကတိၤသ့ၣ်တဖၣ်ခဲလၢာ် ကမ့ၢ်ဒၣ်ဝဲတၢ်လၢအဟဲခီဖျိလၢနၤအဂီၢ် မၤစၢၤဆိၣ်ဂ့ၤစ့ၢ်ကီးန့ၣ်တက့ၢ်. ဒီးကစၢ်သးဘိယွၤဧၢ, ပဝဲလၢအဒိကနၣ်တၢ်သ့ၣ်တဖၣ်စ့ၢ်ကီး ပကအိးထီၣ်ပသးအတြဲၤလဲၤလဲၤ, ဒီးပကဟံးန့ၢ် ကစၢ်အတၢ်ကစီၣ်လၢပနၢ်ဟူအီၤ, ဒီးပကသ့အိၣ်မူ ဒီးစိာ်မူစိာ်ဂဲၤအီၤန့ၣ် မၤစၢၤဆိၣ်ဂ့ၤစ့ၢ်ကီးန့ၣ်တက့ၢ်. ဒီးဆိၣ်ဂ့ၤဘၣ်တၢ်ထုကဖၣ်, ဒီးဆိၣ်ဂ့ၤဘၣ်တၢ်သူၣ်ဝံၣ်သးဆၢ တၢ်စံးဘျုးစံးထီၣ်ပတြၢၤခဲလၢာ်ခဲဆ့, ကမ့ၢ်ဒၣ်ဝဲတၢ်ဘၣ်နသး, ဒီးကမ့ၢ်ဒၣ်ဝဲတၢ်လုၢ်မူစီဆှံထီၣ်ဘးဆူကစၢ်ဂီၤထံးမဲာ်ညါအဂီၢ် မၤစၢၤဆိၣ်ဂ့ၤစ့ၢ်ကီးန့ၣ်တက့ၢ်. ပျၢ်ဘၣ်ပတၢ်ဂံၢ်စၢ်ဘါစၢ်, ဒီးပကွဲမုာ်နၤလၢမုၢ်ဂီၤနၣ်ရံၣ်ဆၢကတီၢ်အံၤ ခီဖျိကစၢ်ယ့ၣ်ၡူးခရံာ်အမံၤအဃိန့ၣ်လီၤ. တၢ်အဲၣ်ပၢ်ယွၤအိၣ်လၢမူခိၣ်, အၤမ့ၣ်. တၢ်ဘျုးဒိၣ်မးလီၤ. ဒီးခဲအံၤန့ၣ် ကမျၢၢ်ထါသးဝံၣ်, ပကသးဝံၣ်သကိး, ထါသးဝံၣ်အသီ 349, ပၢ်သ့ၣ်တၢ်နာ်, ပာ်လၢဝဲညါလီၤ. ပၢ်သ့ၣ်တၢ်နာ်. တၢ်ဘျုးလီၤ. အခဲအံၤန့ၣ် ပှၤလၢကဖးန့ၢ်ပှၤလံာ်စီဆှံန့ၣ် သရၣ်မုၣ်တၢ်မလၤ, sorry, သရၣ်မုၣ်အ့ဖြ့ၣ်ဖီ ပကဖးဒိကနၣ်သကိးလံာ်စီဆှံ ဒ်ပပၢ်သရၣ်ဒိၣ် Doctor စီၤလမိၣ်အူ အိၣ်ဖ့ၣ်ထူ အတၢ်ဟ့ၣ်ပှၤ ကစၢ်ယွၤအကလုၢ်ကထါ ဒီးဃုထၢထီၣ်ဝဲတၢ်ဂ့ၢ်လၢလံာ်စီဆှံအပူၤန့ၣ် ဖျါဖဲ ဒၤနံးယ့လးအဆၢဒိၣ် 3 အဆၢဖိ 6 ဒီးတုၤလၢ 18, ဒၤနံးယ့လးအဆၢဒိၣ် 3 အဆၢဖိ 6 တုၤလၢ 18. ဒီးဖဲဒၣ်ပှၤလၢအတထိၣ်တွံၢ်လီၤအသး, ဒီးတဘါဘၣ်ဝဲတဂၤလၢ်လၢ်န့ၣ်, တၢ်ကတ့ၢ်လီၤကွံာ်အီၤလၢမ့ၣ်အူ ကဲအဖးကပူၤန့ၣ်တကီၢ်ခါလီၤ. မၤသးဒ်န့ၣ်ဒီး ဖဲအကတီၢ်လၢ ပှၤကိးကလုာ်ဒဲးန့ၣ် နၢ်ဟူ ကွဲၤ ပံ တနၤ သီတူၢ် တြီၤ ဒီးကယဲၢ်တၢ်သံကျံအသိးဒီး ပှၤဂီၢ်မုၢ်တဖၣ် ပှၤကလုာ်တဖၣ်ဒီးပှၤကတိၤတၢ်အကျိာ်အကလုာ်ကလုာ်ခဲလၢာ်န့ၣ် ထိၣ်တွံၢ်လီၤအသး ဒီးဘါထီၣ်တၢ်ဂီၤထူလၢစီၤပၤနဘူၤခၣ်န့စၢ်ပာ်ထီၣ်ဝဲလီၤ. မၤသးဒ်န့ၣ်ဒီးပှၤကညီ ပှၤက့ၤစ့ၣ်ဖိတနီၤ သုးဘူးအသး ဒီးပာ်တၢ်ကမၣ်လၢပှၤယူဒၤဖိအလိၤလီၤ. ကတိၤတၢ်ဒီးစီၤပၤနဘူၤခၣ်န့စၢ်, ဒီးစံးဝဲဒၣ်, မ်စီၤပၤမူဝဲလီၤထူလီၤယိာ်တက့ၢ်. နဲဒၣ်စီၤပၤဧၢ, နကလုၢ်လီၢ်လၢကယဲၢ်ပှၤကညီလၢအနၢ်ဟူကွဲၤ ပံ တနၤ သီတူၢ် တြီၤ တုၤခံဘိတမံၤ ဒီးကယဲၢ်တၢ်သံကျံအသိးတဂၤလၢ်လၢ်န့ၣ် ဘၣ်ထိၣ်တွံၢ်လီၤအသး, ဒီးဘါထီၣ်တၢ်ဂီၤထူ, ဒီးဖဲဒၣ်ပှၤလၢအတထိၣ်တွံၢ်လီၤအသးဘၣ်, ဒီးတဘါထီၣ်ဘၣ်တဂၤလၢ်လၢ်န့ၣ် ကဘၣ်တၢ်တ့ၢ်လီၤကွံာ်အီၤလၢ မ့ၣ်အူကဲအဖးကပူၤလီၤ. ပှၤကညီ ပှၤယူဒၤဖိတနီၤလၢနပာ်လီၤလၢတၢ်လၢ ကီၢ်ဘၤဘူလိၣ်အပူၤအဖီလာ် အဖီခိၣ် စီၤၡၤဒြး, စီၤမ့ၡး, ဒီးစီၤအဘ့းဒၤနကိၣ်တဖၣ်န့ၣ် အိၣ်ဝဲလီၤ. စီၤပၤဧၢ, အဝဲသ့ၣ်တဖၣ်န့ၣ် တပာ်ကဲဘၣ်နၤဘၣ်, တမၤဘၣ်နကစၢ်တဖၣ်အတၢ်, ဒီးတဘါတၢ်ဂီၤထူလၢနပာ်ထီၣ်အီၤဘၣ်လီၤ. ဒီးစီၤပၤနဘူၤခၣ်န့စၢ်မၤလိာ်ဝဲလၢ အသးထီၣ်ဒီးအသးကဲထီၣ်ဒ်သိး ပှၤကဟဲစိာ်စီၤၡၤဒြး, စီၤမ့ၡး, ဒီးစီၤအဘ့းဒၤနကိၣ်လီၤ. ဒီးတၢ်ဟဲစိာ်ပှၤတဖၣ်န့ၣ် ဆူစီၤပၤအမဲာ်ညါလီၤ. စီၤနဘူၤခၣ်န့စၢ်ကတိၤတၢ်ဒီးအီၤ, ဒီးစံးဝဲဒၣ်, စီၤၡၤဒြး, စီၤမ့ၡး, ဒီးစီၤအဘ့းဒၤနကိၣ်သ့ၣ်ဧၢ, သုတမၤဘၣ်ယကစၢ်တဖၣ်အတၢ်, သုတဘါတၢ်ဂီၤထူလၢယပာ်လီၤအီၤဘၣ်န့ၣ် သုပာ်သုသးစ့ၢ်ကီးဧါ. ဖဲအဆၢကတီၢ်လၢသုနၢ်ဟူကွဲၤ, ပံ, တနၤ, သီတူၢ်, တြီၤ, တုၤခံဘိတမံၤ, ဒီးကယဲၢ်တၢ်သံကျံအသိးန့ၣ် သုမ့ၢ်ကတဲာ်ကတီၤသုသးဒီး သုမ့ၢ်ထိၣ်တွံၢ်လီၤသုသး, ဒီးဘါတၢ်ဂီၤလၢယတ့အီၤဒီးဂ့ၤလံ. မ့မ့ၢ်သုမ့ၢ်တဘါဘၣ်ဒီး သုကဘၣ်တၢ်တ့ၢ်လီၤကွံာ်သုဆူမ့ၣ်အူကဲအဖးကပူၤတကီၢ်ခါလီၤ. ဒီးကစၢ်လၢအကမၤပူၤဖျဲးသုလၢယစုပူၤန့ၣ် မ့ၢ်မတၤတဂၤလဲၣ်. စီၤၡၤဒြး, စီၤမ့ၡး, ဒီးစီၤအဘ့းဒၤနကိၣ်စံးဆၢစီၤပၤနဘူၤခၣ်န့စၢ်, ဒီးစံးဝဲဒၣ်, ပစံးဆၢတၢ်လၢတၢ်တမံၤအံၤအဂ့ၢ်န့ၣ် အလီၢ်တအိၣ်ဘၣ်. ကွၢ်ကွၢ်, ပကစၢ်လၢပမၤအတၢ်တဂၤန့ၣ် မၤပူၤမၤဖျဲးပှၤဒီးမ့ၣ်အူအဖးကပူၤသ့, ဒီးကမၤပူၤမၤဖျဲးပှၤလၢနစုပူၤလီၤ. စီၤပၤဧၢ, မ့တမ့ၢ်ဘၣ်ဒ်န့ၣ်ဒီးသ့ၣ်ညါ, စီၤပၤဧၢ, လၢပတမၤဘၣ်နကစၢ်အတၢ်ဘၣ်, ဒီးပတဘါဘၣ်နတၢ်ဂီၤထူလၢနပာ်အီၤန့ၣ်တက့ၢ်. ခံတီၤတတီၤန့ၣ်ဖျါဖဲ ခံတံၤမသ့းအဆၢဒိၣ် 1 အဆၢဖိ 5, ခံတံၤမသ့းအဆၢဒိၣ် 1 အဆၢဖိ 5. ဒီးယသ့ၣ်နီၣ်ထီၣ်က့ၤ တၢ်နာ်နီၢ်နီၢ် လၢအအိၣ်လၢနပူၤ, ဒီးအိၣ်ဆိးလၢနဖံနီၢ်လိၤအ့ၣ်အပူၤ, ဒီးလၢနမိၢ်နီၢ်အူနံကံအပူၤ, ဒီးယနာ်နီၢ်နီၢ်လၢအအိၣ်စ့ၢ်ကီးလၢနပူၤန့ၣ်လီၤ. တၢ်ဘျုး. ပစံးဘျုးဘၣ်သရၣ်မုၣ်အ့ဖြ့ၣ်ဖီ လၢအဖးလီၤန့ၢ်ပှၤလံာ်စီဆှံန့ၣ်လီၤ. လၢအပူၤကွံာ်အနံၣ် 20, 25 နံၣ်လီၤ. ယစးထီၣ် ဟဲမၤသကိးတနံၣ်တဘျီလၢပထံၣ်လၢ ပစးဟဲ အါတစ့ၢ်မ့ၢ်နီၤ ပဟဲတုၤ တမ့ၢ်ကိးနံၤဒဲးအီၤ, အဝဲန့ၣ် ပှၤလၢအဟံးန့ၢ်မူဒါလၢဖဲန့ၣ် ပှၤလၢပာ်ဖျါလီၤအသး, ပဟဲလီၤစဲးလီၤသွဲၣ်လၢ အဖံမဒါ အဖုမဒါ, ဒီးတၢ်ဝဲန့ၣ် ပမၤညီနုၢ်အီၤ. အခဲအံၤန့ၣ် ယတနၢ်ဟူဖးယံာ်လံ, မဟါကဲမး ပတခွါ ပဒိၣ် True Blood တဲဒီး အဝဲန့ၣ် အလီၢ်အိၣ်လၢပကြဲးတ့ၢ်တဲသကိး, အဝဲန့ၣ် ယဲယဟဲလီၤစဲးလီၤသွဲၣ်လၢ ဖုဝါ, ဖုဝါအဖိမုၣ်အသဒါန့ၣ် ဖံဖးဒိၣ် ဖံတီၤနုၣ်, တီၤနုၣ်အဖိခွါအဒိၣ်ကတၢၢ်န့ၣ် အဖုထံၣ်ဆၣ်ထူ, အဖုထံၣ်ဆၣ်ထူ အဖိခွါအဒိၣ်ကတၢၢ်န့ၣ် ဖုစဃ့ၣ်ကျိၣ်ဆၣ်ထူ, အဖုစဃ့ၣ်ကျိၣ်ဆၣ်ထူ အဖိခွါအဒိၣ်ကတၢၢ်န့ၣ် ယပၢ်, ပဝဲပဒီပုၢ်ဝဲၢ်အိၣ်ယဲၢ်ဂၤ, ယၤန့ၣ်ပှၤလွံၢ်ဂၤတဂၤလီၤနီၤ. ဆိုတော့ တဂီၤညါအံၤ ပအဲၣ်ဒိးသ့ၣ်ညါလီၤပသး, ပဟဲလီၤစၢၤလီၤသွဲၣ်ဖဲလဲၣ်နီၤ. အဝဲန့ၣ် ပယတၢ်ဃ့ကညးလၢ ပဝဲခဲလၢာ်ပကပာ်ဖျါလီၤပသးနီၤ, ပဟဲတၢ်လီၤစၢၤလီၤသွဲၣ်ဒ်လဲၣ်န့ၣ်. အခဲအံၤန့ၣ် ပဝဲခဲလၢာ် ကဘၣ်တၢ်ဆိၣ်ဂ့ၤလၢတၢ်ကစီၣ် ကဟဲလၢသရၣ်ဒိၣ် Doctor Solomon အူဖံထူန့ၣ်လီၤ. ခဲအံၤပဟ့ၣ်လီၤအဆၢကတီၢ်လၢအဝဲအစုပူၤလီၤ. ဂီၤလၢအဂ့ၤလီၤ. စံးဘျုးဘၣ်ကစၢ်ယွၤအတၢ်ဘျုးတၢ်ဖှိၣ်လၢတဂီၤညါအံၤ, လၢအမၤတၢ်လၢယိၤကဝီၤ, ဒီးပဃုပဖံ, ဒီးဖိလံၤစၢၤသွဲၣ်သ့ၣ်တဖၣ်အဂီၢ်အဃိ, စံးဘျုးဘၣ်ကစၢ်ယွၤအတၢ်ဘျုးတၢ်ဖှိၣ်ဒိၣ်မးလီၤ. ဒ်မ့ၢ်ကဲသရၣ်မုၣ် Rachel သးလၢ ဒုးသ့ၣ်ညါလီၤအသးဒုး ယဒုးသ့ၣ်ညါတဘၣ်ဘၣ်, တဘၣ်ယဘၣ်က့ၤမၤလိက့ၤတစဲး, ဘၣ်ဆၣ်မ့ၢ်ကဲယသံကွၢ် ယမုၢ်ဂၤ auntie သရၣ်မုၣ်ဒိၣ် Esther သးဒုးန့ၣ် တဲဝဲဒၣ် ယဟဲလီၤစၢၤလီၤသွဲၣ်လၢဖုဝါ, ယသ့ၣ်ညါတၢ်ထဲန့ၣ်လီၤ. ဒီးယမိၢ်န့ၣ်ဒုး သရၣ်မုၣ် Chrysanthemum အဃိဒီး လၢအပၢၢ်စၢၤဒုးယတသ့ၣ်ညါလၢၤ, ခဲကဲဒုး ယကက့ၤမၤလိက့ၤအီၤ, ခဲကဲတနံၤဒုး ယကက့ၤပာ်ဖျါက့ၤ ကသ့ဝဲအဂီၢ် ယဂုာ်ကျဲးစၢးလီၤမ့ၢ်နီၤ. ကစၢ်ယွၤအတၢ်ဘျုးတၢ်ဖှိၣ်အဃိဒီး ယဒိးန့ၢ်ဘၣ်တၢ်ခွဲးတၢ်ယာ် တၢ်ဆိၣ်ဂ့ၤလီၤဆီ, ဒ်သိးဒီး ပကထံၣ်လီၤက့ၤပသး, ဒီးပကပာ်ဖျါထီၣ်က့ၤ, ဒီးပတၢ်ဖံးသကိးမၤသကိးတၢ်ဒီး ပကမၤဂၢၢ်မၤကျၢၤက့ၤ တၢ်စူၢ်တၢ်နာ် လၢအန့ၢ်သါတ့ၢ်အီၤလၢပဖိပလံၤသ့ၣ်တဖၣ် လၢညါခီန့ၣ် ယတနၢ်ပၢၢ်က့ၤအစီဘၣ်. လၢညါပဝဲသ့ၣ်တဖၣ်ပထီၣ်လံာ်စီဆှံကၠိအခါန့ၣ်ဒုးန့ၣ် ကရၢအံၤန့ၣ် ပဖုဝါဖုဝီဖံသ့ၣ်တဖၣ်မ့ၢ်နီၤ, ကရၢအဝဲအံၤန့ၣ်ဒုးန့ၣ် ဆီၣ်ထွဲမၤစၢၤယၤန့ၣ် ယသ့ၣ်ညါ, ဝံၤဒီးတၢ်ဂ့ၢ်လီၤတံၢ်လီၤဆဲးယတသ့ၣ်ညါဘၣ်. ဒီး ဖဲလၢ ယလဲၤမၤလိတၢ်လၢထံဂၤကီၢ်ဂၤအဆၢကတီၢ်န့ၣ် တၢ်ထံၣ်အသီဒီး တၢ်မၤလိအသီတမံၤ ယဒိးန့ၢ်ဘၣ်တၢ်ဆိၣ်ဂ့ၤလၢယဂီၢ်န့ၣ် မနုၤလဲၣ်န့ၣ် တၢ်ပာ်လုၢ်ပာ်ပှ့ၤလုၢ်လၢ်စီဆှံသ့ၣ်တဖၣ်အဖီခိၣ်, tradition အဖီခိၣ်, ဒီးဖဲန့ၣ်န့ၣ် တံၤသကိးသ့ၣ်တဖၣ် အဝဲသ့ၣ်တဖၣ်ဒုးသ့ၣ်ညါလီၤအသး, အဝဲသ့ၣ်တဲဝဲဒၣ် I am the third generation Christian, I am the fourth generation Christian, အဝဲသ့ၣ်မ့ၢ်စးလီၤအသးထဲန့ၣ်အခါန့ၣ် ယဂ့ၤန့ၣ် ယတသ့ၣ်ညါလီၤတံၢ်လီၤဆဲးဘၣ်. ဖဲန့ၣ်အခါန့ၣ်မး ယဟဲက့ၤတုၤလၢဖဲအံၤဒီး ယက့ၤဃုထံၣ်ဃုသ့ၣ်ညါနာ်က့ၤ နၢ်ပၢၢ်က့ၤအဆၢကတီၢ်န့ၣ်, ဒီးပသ့ၣ်ညါက့ၤပဖုပဖံယဲၢ်ဂၤ, ဒီးအတၢ်စးထီၣ်တၢ်စူၢ်တၢ်နာ်, ဒီးတုၤမုၢ်မဆါတနံၤပမူဘၣ်လၢတၢ်စူၢ်တၢ်နာ်အဝဲအံၤန့ၣ်မ့ၢ် တၢ်ဆိၣ်ဂ့ၤဆိၣ်ဝါဖးဒိၣ်လီၤ. တၢ်ဝဲအံၤန့ၣ်ဒုးန့ၣ်အိၣ်ဒၣ်ယမိၢ်တကပၤ, မ့မ့ၢ်လၢယပၢ်တကပၤန့ၣ် ယက့ၤသံကွၢ်က့ၤလီၤ. တုၤခဲအံၤ ယတမၤန့ၢ်တၢ်စံးဆၢဒံးဘၣ်, ဂုာ်ကျဲးစၢးဒၣ်အဖၢလီၤ. အဃိန့ၣ်ဒုးန့ၣ် ဒီးစံးဘျုးဘၣ်ကစၢ်ယွၤတၢ်ဘျုးတၢ်ဖှိၣ် လၢကတီၢ်ဒီးနၣ်ရံၣ်ပဝဲသ့ၣ်တဖၣ် ပက့ၤထံၣ်လီၤဘၣ်ပသး, ဒီးပက့ၤကွၢ်ကဒါက့ၤဝဲဒၣ် တၢ်မၤအသးလၢညါသ့ၣ်တဖၣ် ဒီးကစၢ်ယွၤအလီၣ်ဖျါတ့ၢ် ပယီၤလံာ်စီဆှံအပူၤန့ၣ် ကိးဝဲဒၣ်တၢ်ကတိၤလၢအမ့ၢ် ပျၢ်ဒ့တီၢ်, ဒီးပှၤကညီအတၢ်ကတိၤန့ၣ် တဲဝဲဒၣ်လၢ တၢ်လီၣ်ဖျါ, တၢ်လီၣ်ဖျါလၢအမၤတ့ၢ်လၢပတၢ်စံၣ်စိၤတဲစိၤအပူၤအဂ့ၢ်န့ၣ် ဒီးပဝဲသ့ၣ်တဖၣ်ပက့ၤရ့လိာ်မုာ်လိာ်ဘၣ်ဝဲ လၢတၢ်လီၣ်ဖျါတမံၤအဖီခိၣ်အဃိ, စံးဘျုးဘၣ်ကစၢ်ယွၤအတၢ်ဘျုးတၢ်ဖှိၣ်ဒိၣ်မးန့ၣ်လီၤ. တနံၤညါအံၤန့ၣ် တၢ်ဂ့ၢ်လၢယအဲၣ်ဒိးဟ့ၣ်ခီဟ့ၣ်နီၤလီၤအသးအံၤန့ၣ် မ့ၢ်ဒၣ်တၢ်မနုၤလဲၣ်န့ၣ် တၢ်နာ်လၢပန့ၢ်သါတ့ၢ်အီၤ, တၢ်နာ်လၢပန့ၢ်သါတ့ၢ်အီၤအံၤန့ၣ် ပဘၣ်ဒုးကဲထီၣ်က့ၤပတၢ်မ့ၢ်တၢ်, ပတၢ်အိၣ်မူပတၢ်မ့ၢ်တၢ်. အါတက့ၢ်န့ၣ် ပဝဲပျဲထံခရံာ်ဖိသ့ၣ်တဖၣ်န့ၣ် တၢ်လၢတၢ်စူၢ်တၢ်နာ် ပတဲလီၤနီၤသး, သူၣ်ဂ့ၤသးကျိၤ ပတဲလီၤဒ်န့ၣ်တဘျီဃီဒီး အါတက့ၢ်န့ၣ် ပခိၣ်နူာ်ညါပူၤန့ၣ် ဆှၢဝဲဒၣ်ဒ်လဲၣ်န့ၣ် တၢ်ဝဲတဘၣ်ဃးဒီးအဖံးဒီးအညၣ်ဘၣ်, တဘၣ်ဃးဒီးမ့ၢ်က့ၤ နီၢ်ခိဘၣ်. တၢ်ဝဲန့ၣ်မ့ၢ်ဒၣ်နီၤသးလီၤ. တပာ်ထွဲဒီးနီၢ်ခိဘၣ်, ဒီးတပာ်ထွဲစ့ၢ်ကီးဒီးဟီၣ်ခိၣ်ဘၣ်, တပာ်ထွဲစ့ၢ်ကီးဒီးဖံးဒီးညၣ်ဘၣ်. အါတက့ၢ်န့ၣ် ပနာ်တ့ၢ်ဒ်န့ၣ်ဘၣ်ဆၣ်သနာ်က့ ဖဲလၢ ယမၤလိန့ၢ်အါထီၣ်ဝဲဒၣ်ယွၤဂ့ၢ်ပီညါသ့ၣ်တဖၣ်အဆၢကတီၢ်န့ၣ် တၢ်လၢတၢ်စူၢ်တၢ်နာ်အံၤန့ၣ် တမ့ၢ်ထဲလၢသန့ၤထီၣ်အသးလၢ နသူၣ်နသးဘၣ်. မ့မ့ၢ်တခီန့ၣ် တၢ်စူၢ်တၢ်နာ်သန့ၤထီၣ်အသးလၢနဖံးနညၣ်အဖီခိၣ်, တၢ်စူၢ်တၢ်နာ်အံၤန့ၣ် နဖံးနညၣ်မ့ၢ်တပာ်န့ၣ် အခီပညီန့ၣ် တၢ်စူၢ်တၢ်နာ်နီၢ်နီၢ်န့ၣ် ဟဲကဲထီၣ်ဝဲအဂီၢ်န့ၣ် အကျဲန့ၣ်ကီတစဲး. အဃိန့ၣ်ဒုန့ၣ် နပာ်န့ၢ်သါတ့ၢ်အီၤ မ့ၢ်ကဲလုၢ်လၢ်လၢ နမိၢ်အအိၣ် နပၢ်အအိၣ် နဖုအအိၣ် နဖံအအိၣ်, ဒၤဝံးမ့ၢ်အိၣ်မး ဒီးပှၤသ့ၣ်တဖၣ်အတၢ်ဆှၢခီဖျိ, ဒီးအခီပညီန့ၣ် တၢ်စူၢ်တၢ်နာ်အံၤန့ၣ်, ဒီးမ့ၢ်တဲနီၢ်နီၢ်န့ၣ် တၢ်ပာ်ထွဲဒီးနီၢ်သးအိၣ်အသိးဒီး နနီၢ်ခိအပူၤ, နသွံၣ်ကျိၤအပူၤ, နဃံအပူၤ, နဖံးနညၣ်အပူၤန့ၣ် တၢ်စူၢ်တၢ်နာ်န့ၣ်ကပာ်အိၣ်ဝဲ. တၢ်စူၢ်တၢ်နာ်ဝဲန့ၣ်မ့ၢ်အိၣ်မး အခီပညီန့ၣ် တၢ်ကီတၢ်ခဲက့ၤ တၢ်ကီတၢ်ခဲမ့ၢ်ဟဲထီၣ်တမံၤလၢ်လၢ် တဘျီတခီၣ်န့ၣ်န့ၣ် ပတၢ်စူၢ်တၢ်နာ်န့ၣ် အိၣ်ဝဲဒၣ်ထဲလၢနီၢ်သးအပတီၢ်အဆၢကတီၢ်န့ၣ် ဖဲလၢပှၤဟဲမၤကီမၤခဲ, အခီပညီ ပှၤဟဲစိာ်သနံးနၤ, မၤကီမၤခဲ, ဒီးမၤဘၣ်ဒိ မ့ၢ်ကဲနနီၢ်ခိ, မ့ၢ်ကဲနနီၢ်ခိအတၢ်မ့ၢ်တၢ်, မ့ၢ်ကဲဟဲမၤစၢ်နနီၢ်ခိအဆၢကတီၢ်န့ၣ် အါစုအါဘျီန့ၣ် ပကတီဒီးပတၢ်နာ်အဂီၢ်ကီ. ဘၣ်ဆၣ်သနာ်က့ ပတၢ်စူၢ်တၢ်နာ်အံၤ မ့ၢ်သန့ၤထီၣ်ပသးလၢမ့ၢ်ကဲ ပသွံၣ်ပညၣ်အပူၤ ပဖံးပညၣ်အပူၤ လီၤတံၢ်လီၤဆဲးမ့ၢ်သ့န့ၣ် တၢ်ကိၢ်တၢ်ဂီၤသ့ၣ်တဖၣ် တၢ်ဆီၣ်သနံးသ့ၣ်တဖၣ် အိၣ်ထဲလဲၣ်ထဲလဲၣ်ဂ့ၤန့ၣ် အခီပညီနကအိၣ်တီ, န body အံၤန့ၣ် အခီပညီန့ၣ် နနီၢ်ခိလၢအမ့ၢ် body နသွံၣ်နညၣ်အံၤန့ၣ် နလဲၤခီဖျိ နတူၢ်ဖျိမၤန့ၢ်ကွံာ်ဝဲဒၣ်သ့ တၢ်ကီတၢ်ခဲ သ့ဝဲဒၣ်လီၤန့ၣ် အါတက့ၢ်န့ၣ် မ့ၢ်ကဲ theology of tradition ပကိးလၢ ယွၤဂံၢ်ပီညါလၢအတၢ်ပာ်ထွဲလီၤအသးလၢ အလုၢ်အလၢ်သ့ၣ်တဖၣ်အံၤန့ၣ် သိၣ်လိပဝဲသ့ၣ်တဖၣ်န့ၣ်လီၤ. အဃိန့ၣ်ဒုန့ၣ် မ့ၢ်ကဲပနၢ်ဟူတ့ၢ် လံာ်စီဆှံတတီၤ လၢအမ့ၢ်လံာ်ဒၤနံးယ့လးအဆၢဒိၣ် 3 ညါပူၤအတၢ်ပာ်ဖျါအသိးဒီး ပှၤသးစၢ်ဖိသ့ၣ်တဖၣ် လဲၤအိၣ်လၢပှၤထံပှၤကီၢ်အဆၢကတီၢ် အခဲအံၤမုၢ်မဆါတနံၤ ပပှၤသးစၢ်ပဖိသ့ၣ်တဖၣ် ပှၤလဲၤအိၣ်ဝဲဒၣ်လီၤ. ဒီးပဝဲသ့ၣ်တဖၣ်လၢပလဲၤအိၣ်ဝဲဒီး ပဘၣ်အိၣ်ယံၤဒီးပဟံၣ်ပဃီလီၤ. ဒီးပဘၣ်အိၣ်ယံၤဒီးမိၢ်ပၢ်သ့ၣ်တဖၣ်လီၤ. ပဘၣ်အိၣ်ယံၤဒီးမ့ၢ်ကဲ ပ native land လၢအမ့ၢ် ပတၢ်လီၢ်ခီၣ်ထံးခီၣ်ဘိအလီၢ်သ့ၣ်တဖၣ် ပသူသဝီသ့ၣ်တဖၣ် ဖဲန့ၣ်အဆၢကတီၢ်န့ၣ် တၢ်တမံၤလၢအမၤဂ့ၤမၤကျၢၤဝဲဒၣ် ပှၤကညီအတၢ်အိၣ်မူန့ၣ် အိၣ်ဒၣ်တၢ်စူၢ်တၢ်နာ်လီၤ. တၢ်စူၢ်တၢ်နာ်လၢအသန့ၤထီၣ်အသးလၢနနီၢ်သး, တၢ်စူၢ်တၢ်နာ်လၢအသန့ၤထီၣ်အသးလၢနနီၢ်ခိလၢအမ့ၢ်နသွံၣ်ပူၤ, နဃံပူၤ, ကယဲၢ်တၢ်လၢအအိၣ်လၢအကိးပူၤခဲလၢာ်ခဲဆ့န့ၣ် မ့ၢ်သန့ၤထီၣ်အသးအံၤန့ၣ် ပှၤတဂၤန့ၣ် တၢ်လ့ပစီပာ်ထဲလဲၣ်ထဲလဲၣ် တလီၤဃံၤလၢၤဘၣ်. နလဲၤအိၣ်လၢပီၣ်ကီၢ်မ့ၢ်ဂ့ၤ, ကံၢ်မဲမ့ၢ်ဂ့ၤ, အမဲရကၤမ့ၢ်ဂ့ၤ, ယူရိးမ့ၢ်ဂ့ၤ, အခီပညီန့ၣ်ဒုန့ၣ် တၢ်စူၢ်တၢ်နာ်အံၤန့ၣ် မ့ၢ်သန့ၤထီၣ်အသးလၢမ့ၢ်ကဲ နသွံၣ်ပူၤ နဃံပူၤ ကယဲၢ်တၢ် နသူၣ်ပူၤ နသးပူၤ အကဖုပူၤခဲလၢာ်ခဲဆ့ မ့ၢ်အိၣ်န့ၣ် အခီပညီန့ၣ် ပှၤတဂၤအံၤန့ၣ် တူၢ်ဖျိမၤန့ၢ်ကွံာ် ကယဲၢ်တၢ်လ့ပစီခဲလၢာ်ခဲဆ့ဒီး အခီပညီန့ၣ် တီဒီးတၢ်စူၢ်တၢ်နာ် ဒီးတီဒီးကစၢ်ယွၤသ့လီၤ. ဒီးပှၤသးစၢ်ဖိသ့ၣ်တဖၣ်လဲၤအိၣ်ဘၣ်လၢဘၤဘူလိၣ်, ဘၤဘူလိၣ်န့ၣ် တၢ်လ့ပစီပာ်လၢမ့ၢ်ကဲ နီၢ်ခိအဂီၢ်လၢဟဲဝဲဒၣ်လီၤ. အခီပညီတၢ်အူသံးအူဂၤသ့ၣ်တဖၣ် ဒီးတၢ်အီၣ်တၢ်အီသ့ၣ်တဖၣ်အဖီခိၣ်လၢဟဲဝဲဒၣ်တၢ်လ့ပစီအဆၢကတီၢ်လၢအဝဲသ့ၣ် ပာ်တူၢ်ဖျိမၤန့ၢ်ခီဖျိလၢမ့ၢ်ကဲ တၢ်စူၢ်တၢ်နာ်လၢအမၤန့ၢ်တ့ၢ်လၢ ယရူၤၡလ့ၣ် မိၢ်ပၢ်ဖံဖုသ့ၣ်တဖၣ်အအိၣ်, ဒီးအဝဲသ့ၣ်တၢ်စူၢ်တၢ်နာ်အံၤ တသန့ၤထီၣ်အသးထဲလၢအနီၢ်သးဘၣ်. မ့မ့ၢ်တခီန့ၣ် အတၢ်စူၢ်တၢ်နာ် သန့ၤထီၣ်အသးလၢအသွံၣ်ညၣ်, အသွံၣ်ညၣ်စံးတၢ်န့ၣ်ဒုန့ၣ် ဖိလံၤအစဲးသွဲၣ်လီၤတံၢ်လီၤဆဲး ပမ့ၢ်ဒၣ်ပှၤယူဒၤဖိ ပဟဲလၢ စီၤအၤဘြၤဟၣ် စီၤအံၤစဲး စီၤယၤကိာ် အသွံၣ်ညၣ်အပူၤအဃိဒီး, ဒီးကယဲၢ်တၢ်လၢတကြၢးမၤလၢကစၢ်ယွၤအမဲာ်ညါန့ၣ် ပအိၣ်ဖဲလဲၣ်ဖဲလဲၣ်ဂ့ၤန့ၣ် ပအိၣ်လၢတခီထံတခီကီၢ်ဒၣ်လဲာ်န့ၣ် ပတမၤအၢမၤသီကစၢ်ယွၤအတၢ်စီတၢ်ဆှံဘၣ်. ဒီးအဝဲသ့ၣ်တူၢ်ဖျိမၤန့ၢ်ကွံာ်ပာ်ထွဲလီၤတၢ်လ့ပစီသ့ၣ်တဖၣ်, ဒီးလဲၤတုၤလၢမ့ၢ်ကဲ အဆၢကတီၢ်ပာ်လၢမ့ၢ်ကဲ တၢ်လ့ပစီဟဲပာ်ဝဲဒၣ်လၢတၢ်စူၢ်တၢ်နာ်ဒီးတၢ်မၤကိၢ်မၤဂီၤ, ဒီးပှၤတနီၤနီၤန့ၣ် ခီဖျိလၢတၢ်ယွၤအတၢ်ဆိၣ်ဂ့ၤအါအဆၢကတီၢ်ဒီး ပှၤကွၢ်နၤတလိၤဘၣ်. ယွၤအတၢ်ဆိၣ်ဂ့ၤအါ နတၢ်ကူၣ်ပူၤတၢ်ဆးသ့ၣ်တဖၣ်အါအဆၢကတီၢ်, ယွၤပာ်ထီၣ်ထီနၤအဆၢကတီၢ်, လဲၤကဲထီၣ်ဘၣ်ခိၣ်နၢ်သ့ၣ်တဖၣ်လၢပှၤထံပှၤကီၢ် ပှၤကလုာ်အါဂၤ အါဂၤအကျါအဆၢကတီၢ်န့ၣ်, ဒီးပှၤအဲၣ်ဒိးမၤလ့ပစီ ပှၤအဲၣ်ဒိးမၤဟးဂီၤတၢ်, ဒီးတၢ်သ့ၣ်တဖၣ်အံၤန့ၣ် မုၣ်ကီၤလံၢ်န့ၣ်အိၣ်ဒၣ်ထီဘိလီၤ. ပအိၣ်မူဘၣ်လၢမုၣ်ကီၤလံၢ် အတၢ်လ့ပစီတၢ် အစိကမီၤအဖီလာ်ထီဘိလီၤ. ဘၣ်ဆၣ်သနာ်က့ဒီး မ့ၢ်ကဲ စီၤပီန့ၣ်တဲဝဲဒၣ်ဒ်လဲၣ်န့ၣ်, ပှၤတဝီၤန့ၣ် မ့ၢ်တပိာ်ဝဲဒၣ်တၢ်သိၣ်တၢ်သီ, တၢ်သိၣ်တၢ်သီလၢယပာ်လီၤအီၤအံၤန့ၣ် ကဘၣ်ပာ်ဒၣ်တၢ်ဂီၤထူ, မ့ၢ်တပိာ်ဝဲဒၣ်န့ၣ်ဒုန့ၣ် ပဘၣ်ပာ်တၢ်ပၢနုာ်အီၤဆူမ့ၣ်အူပူၤလီၤ. မ့ၣ်အူဒီး တၢ်လၢမ့ၣ်အူန့ၣ်အိၣ်ဒၣ်တၢ်လၢအမၤဟးဂီၤတၢ်, တၢ်လၢမၤဟးဂီၤက့ၤကယဲၢ် ခဲလၢာ်ခဲဆ့ဒီး တၢ်တအိၣ်နီတမံၤလၢၤဘၣ်, တုၤဒၣ်လဲာ်ကဲထီၣ်က့ၤဖးဆါလီၤ. တၢ်တအိၣ်နီတမံၤလၢၤဘၣ်, တုၤဒၣ်လဲာ်မၤဟးဂီၤထဲန့ၣ်ညါအပူၤန့ၣ် အဝဲသ့ၣ်ကပၢနုာ်ဝဲလီၤ. ဘၣ်ဆၣ်သနာ်က့ မ့ၢ်ကဲပတဲဝဲ ပတၢ်စူၢ်တၢ်နာ်အံၤန့ၣ် သန့ၤထီၣ်အသးလၢမိၢ်ပၢ်ဖံဖု, ဒီးပတၢ်ဟဲလီၤစဲၣ်လီၤသွဲၣ်လီၤတံၢ်လီၤဆဲး, ဒီးပသွံၣ်ပညၣ်ပဃံ, မ့ၢ်ကဲပသွံၣ်ကျိၤ ကယဲၢ်တၢ်လၢအိၣ်ကိးပူၤခဲလၢာ်ခဲဆ့အဆၢကတီၢ်န့ၣ် တၢ်စိတၢ်ကမီၤဒိၣ်ထဲလဲၣ်ထဲလဲၣ်, ပတဲလၢမီၤစိရိၤအစိကမီၤဒိၣ်ထဲလဲၣ်ထဲလဲၣ်, ပပှၤသ့ၣ်တဖၣ်န့ၣ် ကဟးဂီၤအိၣ်န့ၣ် ကစၢ်ယွၤတဟ့ၣ်တၢ်ပျဲဘၣ်. မ့ၢ်ဂ့ၢ်ဒ်လဲၣ် ပတၢ်စူၢ်တၢ်နာ် သန့ၤထီၣ်အသးလၢမ့ၢ်ကဲ ကယဲၢ်တၢ်လၢပတၢ်မ့ၢ်တၢ်ခဲလၢာ်, ပတၢ်မ့ၢ်တၢ်လၢပပာ်ထွဲလီၤသးလၢနီၢ်ခိမ့ၢ်ဂ့ၤ, ပတၢ်မ့ၢ်တၢ်လၢပာ်ထွဲလီၤသးလၢပနီၢ်သးမ့ၢ်ဂ့ၤ, ကယဲၢ်တၢ်လၢအပာ်ထွဲလီၤအသးအံၤန့ၣ် သန့ၤထီၣ်က့ၤအသး လၢမ့ၢ်က့ၤ တၢ်စူၢ်တၢ်နာ်အဂ့ၢ်ထံးလီၤတံၢ်လီၤဆဲးအဆၢကတီၢ်ဒီး ပတၢ်အိၣ်မူန့ၣ် အဝဲသ့ၣ်နာ်ဝဲဒၣ်လီၤတံၢ်လီၤဆဲးန့ၣ်မနုၤလဲၣ်န့ၣ် အဝဲသ့ၣ်တဲဝဲဒၣ်, ပမ့ၢ်တဲဒီးတၢ်ဒၣ်ဝဲဒၣ်, စ့ၢ်ကီးဝဲဒၣ် မ့ၢ်က့ၤစီၤပၤအစိကမီၤသ့ဝဲဒၣ်, သုကွၢ်, မ့ၣ်အူအံၤန့ၣ်အီၣ်ပှၤတသ့ဘၣ်, မၤဟးဂီၤတသ့ဘၣ်, မ့ၢ်အဂ့ၢ်ဒ်လဲၣ်န့ၣ် ကစၢ်ယွၤအိၣ်ဒီးပှၤ, ယွၤအစိကမီၤအိၣ်ဒီးပှၤ, ဒီးပတၢ်စူၢ်တၢ်နာ်လၢအမ့ၢ်, ဒီးပတၢ်နာ်ယွၤမူဝဲလီၤထူလီၤယိာ်တဂၤအံၤန့ၣ် ကအုၣ်က့ၤခီၣ်က့ၤပှၤထီဘိလီၤန့ၣ်, ဒီးအဝဲသ့ၣ်တဖၣ်အုၣ်တ့ၢ်အသးလီၤ. လၢတၢ်န့ၣ်အဃိသတးဒီး တၢ်ဂ့ၢ်တမံၤန့ၣ် ယစးထီၣ်မၤန့ၢ်ဘၣ်ဝဲဒၣ် တၢ်မၤလိလၢဖဲလဲၣ်အဆၢကတီၢ်လဲၣ်န့ၣ် 2021 နံၣ်, ဒီးမီၤစိရိၤမၤက့ၤဝဲဒၣ်ထံကီၢ် မၤကီမၤခဲအဆၢကတီၢ်, မၤတၢ်မၤအါထီၣ်တၢ်ဒုးတၢ်ယၤအဆၢကတီၢ်န့ၣ် ဖဲန့ၣ်န့ၣ် ယသရၣ်လၢညါ ပမၤလိတၢ်လၢ MIT အဆၢကတီၢ်န့ၣ် ယသရၣ်ဖးဒိၣ်လၢအမ့ၢ် သရၣ် Doctor Simon Paukan န့ၣ် ကွဲးဝဲဒၣ်တၢ်ကွဲးအဖုၣ်ကိာ်ဖိဒီးဟ့ၣ်ဂံၢ်ဘါဝဲဒၣ် သးစၢ်ဖိသ့ၣ်တဖၣ် တဲဝဲဒၣ်ဒ်လဲၣ်န့ၣ် generation သ့ၣ်တဖၣ်နီၤ, ဖိလံၤသ့ၣ်တဖၣ် ပှၤလၢအစူၢ်က့ၤနာ်က့ၤတၢ်သ့ၣ်တဖၣ်အံၤန့ၣ် တဲဝဲဒၣ်ဒ်လဲၣ်န့ၣ် တၢ်လၢကစၢ်ယွၤအတၢ်အုၣ်က့ၤခီၣ်က့ၤန့ၣ် တမ့ၢ်လၢအမၤ, တမ့ၢ်လၢ ကမၤသံဝဲဒၣ်မ့ၣ်အူဘၣ်. ကမၤသ့ၣ်သ့ၣ်ကမၤအါထီၣ်မ့ၣ်အူ, ကမၤအါထီၣ်မ့ၣ်အူ, အဝဲတဲဝဲဒၣ်ဒ်န့ၣ်, တမ့ၢ်တၢ်လၢကမၤသံကွံာ် အခီပညီန့ၣ်ဒ်န့ၣ် ပဝဲသ့ၣ်တဖၣ်ဒ်န့ၣ် ပဃ့ဘါထုကဖၣ်သံသလီၤမ့ၣ်အူကသံလီၤ. ဒီးပအိၣ်ဘၣ်လၢမုၢ်မဆါတနံၤတၢ်အိၣ်သးသ့ၣ်တဖၣ်, တၢ်ဒုးတၢ်ယၤသ့ၣ်တဖၣ်, ဒီးကဝံၤဝဲဂ့ၤဂ့ၤပၢ်ပၢ် ကမူၤကခူၣ်ထီၣ်က့ၤဝဲဂ့ၤဂ့ၤပၢ်ပၢ်အဂီၢ်, အါတက့ၢ်န့ၣ် ပဝဲသ့ၣ်တဖၣ် ပသးစဲဒ်န့ၣ် ပဃ့ဘါထုကဖၣ်အါလဲၣ်ဒ်န့ၣ်, ဘၣ်ဆၣ်သနာ်က့ဒီး လံာ်စီဆှံအတၢ်မ့ၢ်တၢ်တဲဝဲဒၣ်ဒ်လဲၣ်န့ၣ် သရၣ်ဖးဒိၣ်ဝဲန့ၣ် တဲပှၤဒ်လဲၣ်န့ၣ် မ့ၣ်အူန့ၣ်ကဘၣ်သ့ၣ်သ့ၣ်တကါလီၤဘၣ်. မ့မ့ၢ်တခီန့ၣ် ကအါထီၣ် ဘၣ်ဆၣ် ပတၢ်စူၢ်တၢ်နာ်အံၤန့ၣ် မ့ၢ်အိၣ်ဂၢၢ်ဆိးကျၢၤလၢကစၢ်ယွၤ, မ့ၢ်အိၣ်ဂၢၢ် ပတၢ်စူၢ်တၢ်နာ်အံၤန့ၣ် မ့ၢ်သန့ၤထီၣ်ပသးလၢမ့ၢ်က့ၤ မိၢ်ပၢ်ဖံဖုသ့ၣ်တဖၣ်အတၢ်စူၢ်တၢ်နာ်အပူၤဒီး ပဘျုးက့ၤဝဲဒၣ်ဒ်အမ့ၢ် biological ပတဲလၢ biogenetic နီၤ biological အတၢ်ဆဲးလီၤစိၤအပူၤန့ၣ် ပသန့ၤထီၣ်သးလီၤတံၢ်လီၤဆဲးမ့ၢ်သ့, ဒီးပတၢ်စူၢ်တၢ်နာ်လၢနီၢ်ခိမ့ၢ်ဂ့ၤ နီၢ်သးမ့ၢ်ဂ့ၤ မ့ၢ်ဂ့ၢ်မ့ၢ်ကျဲၤန့ၣ် မ့ၣ်အူဆူၣ်ထဲလဲၣ်ထဲလဲၣ် ပတဟးဂီၤဘၣ်, ခိၣ်သူတဘိဒၣ်လဲာ်တဟးဂီၤဘၣ်. အဃိန့ၣ်ဒ်န့ၣ် တနံၤညါအံၤန့ၣ် ပဝဲသ့ၣ်တဖၣ် ပက့ၤ ပဖိလံၤသ့ၣ်တဖၣ် ဖဲလၢပက့ၤပာ်ဖှိၣ်ထီၣ်ပသးအဆၢကတီၢ်န့ၣ် ဒီးပတၢ်စူၢ်တၢ်နာ်အဂံၢ်ထံးလၢအမ့ၢ်ပဖိဖံယဲၢ်ဂၤ အဝဲသ့ၣ်စးထီၣ်န့ၢ်ဝဲဒၣ်တၢ်စူၢ်တၢ်နာ်လၢပဂီၢ်အံၤန့ၣ် ဒီးပပာ်မူ ကပာ်မူဝဲဒၣ်လၢပကိညါပူၤ တမ့ၢ်ထဲလၢပတၢ်သ့ၣ်ညါနၢ်ပၢၢ်, တမ့ၢ်ထဲလၢပတၢ်စူၢ်တၢ်နာ်လၢအမ့ၢ်နီၢ်သးအပတီၢ်ဘၣ်. မ့မ့ၢ်တခီလၢနီၢ်ခိအပတီၢ်, နီၢ်ခိပတီၢ်စံးဒၣ်တဘျီဃီဒီး ပပာ်ပိာ်ဝဲဒၣ်လၢမ့ၢ်က့ၤ ဆူလီၢ်ခီၣ်ခိၣ်မ့ၢ်ဂ့ၤ ပဆူပခီၣ်အတၢ်ဖံးတၢ်မၤ ကယဲၢ်တၢ်လၢ အအိၣ်လၢပကိးပူၤခဲလၢာ် ပသွံၣ်ကျိၤခဲလၢာ်ခဲဆ့အံၤန့ၣ် ပပာ်ပိာ်ဝဲဒၣ်, ဒီးပပာ်ပိာ်ဝဲဒီး ပပာ်မူ ပပာ်မၤမူထီၣ်က့ၤဝဲအဂီၢ်န့ၣ် အလီၢ်အိၣ်ဝဲလီၤန့ၣ် ပဝဲသ့ၣ်တဖၣ် တၢ်သ့ၣ်တဖၣ်အံၤမ့ၢ်အိၣ်န့ၣ်ဒ်န့ၣ် ဟီၣ်ခိၣ်တဘ့ၣ်အံၤန့ၣ် ကိၢ်ထဲလဲၣ်ထဲလဲၣ်န့ၣ် ပတဟးဂီၤဘၣ်. ပတဟးဂီၤဘၣ်. ပဖိပလံၤသ့ၣ်တဖၣ်လၢအမ့ၢ်ခီဖျိလၢတၢ်နာ်အဃိဒီး မ့ၣ်အူပူၤဒၣ်လဲာ်န့ၣ် ယွၤအဖိခွါအိၣ်ဒီးပှၤ, ဒီးဒ်န့ၣ်အသိး ပတၢ်အိၣ်မူန့ၣ် တဟးဂီၤနီတဘျီလၢၤဘၣ်. မ့မ့ၢ်တခီန့ၣ် ပဝဲသ့ၣ်တဖၣ် ပကအိၣ်ဂၢၢ်ဆိးကျၢၤဝဲဒီး ကကဲထီၣ်က့ၤ တၢ်လၤကပီၤလၢကစၢ်ယွၤအဂီၢ်န့ၣ်လီၤန့ၣ် တနံၤညါအံၤန့ၣ် ဒီးယွၤကလုၢ်ကထါအံၤန့ၣ် ပာ်ဖျါထီၣ်လၢပဂီၢ်န့ၣ်လီၤ. ဒီးဒ်န့ၣ်အသိး လံာ်စီဆှံအသီတကပၤန့ၣ် ဒီးပှၤသးစၢ်တဂၤအိၣ် အဝဲန့ၣ်ပာ်ကွၢ်ထွဲဝဲဒၣ်တၢ်အိၣ်ဖှိၣ်ဒီး အသးစၢ်ဒီးတၢ်ကီတၢ်ခဲအိၣ်န့ၣ်နီၤ, သးစၢ်ဒီးတၢ်ကီတၢ်ခဲအိၣ်, ဒီးမၤလၢပှၤကူၣ်ပှၤကူၣ်သ့သ့ၣ်တဖၣ်အကျါမ့ၢ်ဂ့ၤ ပှၤတၢ်လဲၤခီဖျိ ခိၣ်နၢ်တနီၤနီၤန့ၣ် တၢ်အိၣ်ဖှိၣ်ခိၣ်နၢ်တနီၤန့ၣ် တၢ်လဲၤခီဖျိအါပူၤမ့ၢ်ဂ့ၤ, အဝဲ အတၢ်လဲၤအတၢ်ကဲဘၣ်ဝဲဒၣ် ဒီးပာ်ကဲ ပာ်အိၣ်မူအိၣ်ဒါလၢတၢ်အံးထွဲကွၢ်ထွဲတၢ်အိၣ်ဖှိၣ်တကပၤဒီး စီၤတံၤမသ့းမ့ၢ်နီၤ, စီၤတံၤမသ့းဖိန့ၣ် အဝဲအတၢ်ကိၢ်တၢ်ဂီၤအါလီၤ. ဒီးတဘျီတခီၣ်န့ၣ် ပှၤမၤမနုၤလဲၣ်မနုၤလဲၣ်န့ၣ်, ဒီးအသရၣ်စီၤပီလူးန့ၣ် ပာ်ဟ့ၣ်ဂံၢ်ဟ့ၣ်ဘါတၢ်အခါန့ၣ် တၢ်ဟ့ၣ်ဂံၢ်ဟ့ၣ်ဘါတဘီန့ၣ် တဲဝဲဒ်လဲၣ်, နမၤတၢ်မနုၤမးမ့ၢ်တသ့န့ၣ်, တီဒီးတၢ်နာ်လၢအအိၣ်တ့ၢ်လၢနဖံ, တီဒီးတၢ်နာ်လၢအအိၣ်တ့ၢ်လၢနမိၢ်, တၢ်န့ၣ်စိၤဝံၤဒီးနမၤန့ၢ်လံ. အခီပညီ နမၤတၢ်မနုၤမးမ့ၢ်တသ့ဒၣ်လဲာ်န့ၣ်, အခီပညီန့ၣ် အိၣ်တီဒီးတၢ်စူၢ်တၢ်နာ်လၢ နမၤန့ၢ်တ့ၢ်လၢနဖံအိၣ်, နမၤန့ၢ်တ့ၢ်လၢနမိၢ်အိၣ်, လၢပှဲၤလံတၢ်န့ၣ်စိၤဒီး အခီပညီန့ၣ် ကယဲၢ်တၢ်လၢ တၢ်ကွၢ်ဆၢၣ်မဲာ် တၢ်လ့ပစီသ့ၣ်တဖၣ် ခဲဘၣ်နၤထဲလဲၣ်ထဲလဲၣ်န့ၣ်, နတဆူၣ်ဘၣ်, မ့မ့ၢ်တခီနကမ့ၢ်ဝဲဒၣ်ပှၤလၢအမၤနၢၤတၢ်လီၤ. အဂ့ၢ်ဒ်အံၤ ပဝဲသ့ၣ်တဖၣ်န့ၣ် ပနၢ်ဟူဘၣ်လၢလံာ်စီဆှံအသိးဒီး တၢ်ဂ့ၢ်ဖိအဖီခိၣ်န့ၣ် ပကဟ့ၣ်ဂံၢ်ဟ့ၣ်ဘါလိာ်အသး တၢ်ဂ့ၢ်ဖုၣ်ကိာ်ဖိ လွံၢ်ခါန့ၣ်တၢ်မနုၤလဲၣ်န့ၣ်, တၢ်လၢတၢ်စူၢ်တၢ်နာ်လၢပမၤန့ၢ်တ့ၢ်အီၤလၢပသူၣ်ပညၣ်အပူၤ, ပမၤန့ၢ်တ့ၢ်အီၤလၢပဖိပဖံသ့ၣ်တဖၣ်အိၣ်န့ၣ်အံၤန့ၣ် မ့ၢ်ဒၣ် ပကတဲလဲၣ် တၢ် gift ခီပညီတၢ်န့ၢ်သါ တၢ်ဟ့ၣ်သါ, တၢ်ဟ့ၣ်သါဖးဒိၣ်တခါလၢကစၢ်ယွၤ ဆိၣ်ဂ့ၤဆိၣ်ဝါပဝဲသ့ၣ်တဖၣ်အဂီၢ် လီၤလီၤဆီဆီလီၤ. ဒီးတနီၤနီၤန့ၣ်ဒုန့ၣ် talent အိၣ်ဂၤမံၤဂၤမံၤလီၤ. တနီၤအိၣ်ဒီး တၢ်သူၣ်ဝံၣ်သးဆၢအဖီခိၣ်, တနီၤအိၣ်ဒီးတၢ်စံးတၢ်ကတိၤအဖီခိၣ်, တနီၤအိၣ်ဒီးတၢ်လိာ်ခိၣ်လိာ်ကွဲအဖီခိၣ်, တနီၤအိၣ်ဒီးတၢ်ပၢတၢ်ဆှၢအဖီခိၣ်, အိၣ်မျိုးမျိုးအကျါန့ၣ် တၢ်လၢတၢ်စူၢ်တၢ်နာ်လၢပမၤန့ၢ်တ့ၢ်အီၤအံၤန့ၣ် မ့ၢ်တဲန့ၣ် တၢ်ဝဲန့ၣ် တမ့ၢ်တၢ်ကလီကလးဘၣ်. တမ့ၢ်တၢ်ကလီကလးဘၣ်. လၢတၢ်န့ၣ်အဃိသတးဒီး ပဝဲသ့ၣ်တဖၣ်အံၤန့ၣ် တၢ်ဝဲန့ၣ်အလုၢ်အပှ့ၤအိၣ်ဝဲဒၣ်, ဒီးပပာ်ပာ်လုၢ်ပာ်ပှ့ၤ, ဒီးအလီၢ်လၢပပာ် ပာ်လုၢ်ပာ်ပှ့ၤဝဲဒီး ကပာ်ဒုးကဲထီၣ်က့ၤဝဲဒၣ် တၢ်ဆိၣ်ဂ့ၤဆိၣ်ဝါလၢပှၤလၢအခိၣ်ဃၢသ့ၣ်တဖၣ် ဒ်သိးကထံၣ်က့ၤဝဲဒၣ် ကစၢ်ယွၤလၢအမူဝဲတဂၤ ကဒိးန့ၢ်က့ၤဝဲဒၣ်တၢ်အုၣ်က့ၤခီၣ်က့ၤ လၢကစၢ်ယ့ၣ်ၡူးခရံာ်ဟ့ၣ်ဝဲလၢအဝဲသ့ၣ်အဂီၢ်န့ၣ်လီၤန့ၣ် တၢ်ဝဲတမံၤန့ၣ် ပဝဲသ့ၣ်တဖၣ်ပဘၣ်မၤလိဝဲလီၤ. ဒီးလၢခံတခါန့ၣ် inheritance faith လၢအမ့ၢ်တၢ်နာ်လၢအဟဲလီၤစွဲၣ်လီၤအသိးလၢမိၢ်ပၢ်ဖံဖုသ့ၣ်တဖၣ်အအိၣ်အံၤန့ၣ် တၢ်ဝဲန့ၣ်တဝံၤတဝံၤလၢဖဲန့ၣ်ဘၣ်. ကပာ်ဒုးကဲထီၣ်က့ၤပနီၢ်ကစၢ်အတၢ်, ပနီၢ်ကစၢ်အတၢ်, တၢ်နာ်ဝဲန့ၣ် ကပာ်ဒုးကဲထီၣ်က့ၤပနီၢ်ကစၢ်တၢ်ဝဲဒၣ်, ဒီးဒ်သိးဒီး ကပာ်ဟ့ၣ်ခီဟ့ၣ်နီၤလီၤဆူပဖိပလံၤသ့ၣ်တဖၣ်အဂီၢ်စ့ၢ်ကီး, တၢ်ဝဲန့ၣ်ပမူပဒါအိၣ်ဝဲလီၤ. ဒီးတၢ်နာ်တမံၤအံၤန့ၣ် ပမ့ၢ်အိၣ်ဂၢၢ်ဆိးကျၢၤဝဲဒၣ် လၢပမ့ၢ်ဒုးကဲထီၣ်က့ၤပနီၢ်ကစၢ်, အဒိန့ၣ်ဒ်သိးဒီး ပဖိပဖံသ့ၣ်တဖၣ်, ပဖူဝါမ့ၢ်ဂ့ၤ, ဖူဝီမ့ၢ်ဂ့ၤ, အဖံသ့ၣ်တဖၣ်မ့ၢ်ဂ့ၤ, အဝဲသ့ၣ် အတၢ်နာ်အံၤန့ၣ် တပာ်တ့ၢ်ဒ်သိးအဝဲသ့ၣ်အတၢ်နာ်ဘၣ်. ကပာ်ဒုးကဲထီၣ်နတၢ်နာ်, ပတၢ်နာ်. ပမ့ၢ်ဒုးကဲထီၣ်ပတၢ်နာ်လီၤတံၢ်လီၤဆဲးအံၤန့ၣ် ကဲထီၣ်က့ၤတၢ်ဆိၣ်ဂ့ၤလၢ ပကကဲထီၣ်ဘၣ်ပှၤလၢအပာ်တၢ်ဆိၣ်ဂ့ၤလၢဟီၣ်ခိၣ်, ပပာ်တၢ်ဆိၣ်ဂ့ၤလၢဟီၣ်ခိၣ်. အခီပညီန့ၣ် လၢပယီၤအတၢ်ကတိၤဒ်န့ၣ် သရၣ်ယူဒၤသၣ်ကွဲးဝဲဒၣ် လံာ်စီဆှံအဆၢကတီၢ် အဝဲသူဝဲဒၣ် မင်္ဂလာ, မင်္ဂလာရှိသောအသက်တာ, ပှၤလၢအပာ်တၢ်ဆိၣ်ဂ့ၤ. အခီပညီန့ၣ် နကွၢ်လီၤတဘျီဃီဒီး ကဲထီၣ်က့ၤဝဲဒၣ် တၢ်ဆိၣ်ဂ့ၤဆိၣ်ဝါ, နထံၣ်ဘၣ်တၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်, ဟီၣ်ခိၣ်ဖိသ့ၣ်တဖၣ်ထံၣ်ဘၣ်တၢ်ကပီၤ ဖဲလၢတၢ်ခံးတၢ်နၤအဆၢကတီၢ်န့ၣ်, ဒီးအဝဲသ့ၣ်တဖၣ်ထံၣ်ဘၣ်တၢ်ကပီၤ, ဒီးဖဲလၢအလိၣ်ဘၣ်တၢ်မၤစၢၤအဆၢကတီၢ်န့ၣ် ပတၢ်အိၣ်မူန့ၣ်ကဲထီၣ်ဘၣ်တၢ်မၤစၢၤလၢအဝဲသ့ၣ်အဂီၢ်လီၤန့ၣ်, တၢ်ဝဲန့ၣ် အကါဒိၣ်လၢ တၢ်စူၢ်တၢ်နာ်လၢပမၤန့ၢ်တ့ၢ်အီၤ လၢပသူၣ်ပညၣ် ခီဖျိလၢပသူၣ်ပညၣ်အပူၤအံၤန့ၣ် ပဘၣ်ဒုးကဲထီၣ်က့ၤ ပနီၢ်ကစၢ်ဒၣ်ဝဲအအိၣ်န့ၣ်လီၤ. ဒီးလၢခံတခါန့ၣ် inheritance faith must be rekindled. Rekindled အခီပညီန့ၣ် တုၤဝဲလၢ ပပာ်မၤကပီၤထီၣ်ဆူညါ အခီပညီန့ၣ်တုၤန့ၣ် တၢ်လၢမ့ၣ်အူန့ၣ် နပာ် အခီပညီန့ၣ် ယံာ်ထီၣ်ယံာ်ထီၣ်သံန့ၣ် အခီပညီမ့ၣ်အူလီၤပံာ်ကံၤသံ ဘၣ်ဆၣ်သနာ်က့ ပတၢ်စူၢ်တၢ်နာ်အံၤန့ၣ် အသူတလီၤဘံၣ်လီၤ အသူတကတဲာ်တဂ့ၤအဂီၢ်န့ၣ် ပဝဲဖိလံၤသ့ၣ်တဖၣ်န့ၣ် ပပာ်မၤကပီၤက့ၤ ပပာ်ကံၤမၤကတီၤ ပပာ်အူဝဲဒၣ် အခီပညီန့ၣ် လၢညါပအိၣ်လၢခူၣ်ပူၤမ့ၢ်ဂ့ၤ ပအိၣ်လၢသဝီပူၤမ့ၢ် ပမၤလၢသ့ၣ်မုၢ်မ့ၣ်အူဒီး သံဒီးမ့ၣ်အူတသံကွၢ်န့ၣ် ပပာ်အူဝဲဒၣ်ကလံၤ လၢမံဘျီမူထီၣ်ဖိမး အဒ်န့ၣ် ပပာ်မၤကပီၤတၢ် ပပာ်မၤဆူၣ်ထီၣ်က့ၤ တၢ်ကပီၤတၢ်ကပီၤအဂီၢ်န့ၣ် တၢ်ဝဲန့ၣ်အလီၢ်အိၣ်လၢ ပမူပဒါအိၣ်ဝဲလီၤ. တၢ်ဝဲန့ၣ် တမ့ၢ်ထဲလၢပအါတၢ်ဝဲန့ၣ်မ့ၢ်ဒၣ် ပဖုအတၢ်နာ်လီၤ, ပဖံအတၢ်နာ်လီၤ, ပမိၢ်အတၢ်နာ်လီၤ, ပပၢ်အတၢ်နာ်လီၤ, ပပာ်ဒ်န့ၣ်တဝံၤဘၣ်. မ့မ့ၢ်တခီန့ၣ် လဲၤတုၤလၢပစိၤဆၢကတီၢ် ပပာ် မ့ၢ်ကဲ ပမၤကဲထီၣ်က့ၤမ့ၣ်အူ, ဒီးအသူတလီၤဘံၣ်တဂ့ၤ ပပာ်ကဲထီၣ်က့ၤမ့ၣ်အူလၢပအူလၢမံဘျီအသိးမးနီၤ, ဒီးပပာ်မၤကပီၤထီၣ် ဒီးအသီတဖၣ်အသီအဂီၢ်န့ၣ် အလီၢ်အိၣ်ဝဲဒၣ်န့ၣ်လီၤ. ဒီးလၢခံကတၢၢ်တခါန့ၣ် inheritance faith shape future our generation. အခီပညီန့ၣ် ဒ်သိးဒီး ခဲအံၤန့ၣ် ပကူၣ်ပဝီၤလၢပဖိသ့ၣ်တဖၣ်အဂီၢ် တၢ်လ့ပစီအိၣ်အါမး, ဒီးယဲဒုန့ၣ် ယပာ်ယသးဒ်လဲၣ်န့ၣ် ယဖိအိၣ်ခံဂၤအခဲအံၤန့ၣ် တၢ်ခွဲးတၢ်ယာ်မ့ၢ်အိၣ်ဒီး ယကပၢနုာ်အါထီၣ်ယဖိခွါဖိခံဂၤအမံၤလၢတၢ်န့ၣ်, ဒီးအဝဲသ့ၣ်ပာ်မၤမနုၤလဲၣ်. ဒီးအဝဲသ့ၣ်လၢညါခီန့ၣ်ဒုန့ၣ် ပဆိကမိၣ်တၢ်ဒုန့ၣ် ပှၤတဝီန့ၣ်ဒုန့ၣ် ဒ်အတၢ်သးစဲအိၣ်ဝဲအသိး, ဒီးဒ်အဝဲသ့ၣ်အတၢ်သ့တၢ်လၢ်အိၣ်ဝဲအသိး, မ့ၢ်သ့ၣ်ညါကစၢ်ယွၤလီၤတံၢ်လီၤဆဲး, မ့ၢ်မူဘၣ်မၤလၤကပီၤဘၣ်ကစၢ်ယွၤဒီး ထဲန့ၣ်ဒီးပာ်လံ ယယၤတဂၤအတၢ်နာ်ဒ်န့ၣ်, ဘၣ်ဆၣ်သနာ်က့ဒီး ခီဖျိလၢတၢ်ကူၣ်တၢ်ဝီသ့ၣ်တဖၣ် ဟဲအိၣ်ထီၣ်က့ၤလၢ ပထံပကီၢ်, ဒီးတၢ်ပာ်ထွဲလီၤသးလၢတၢ်ထဲသိးတခါန့ၣ်န့ၣ် ကယံာ်ထဲလဲၣ်ပတဲတဘၣ်ဘၣ်. ဖဲန့ၣ်ဆၢကတီၢ်န့ၣ် ယပာ်လီၤယသးဒ်န့ၣ်န့ၣ် ပှၤခံဂၤန့ၣ် ယမဲထီၣ်, ပှၤမဲထီၣ်တၢ်လံာ်စီဆှံကၠိလီၤ. ဒ်လဲၣ်ဒ်လဲၣ် သးတလါဝီၤတၢ်န့ၣ် ဒ်လဲၣ်ဒ်လဲၣ် ကပူၤဖျဲးတစဲးဖိဒံးမး. တၢ်န့ၣ်အိၣ်ဒၣ်ပဟးဆိကမိၣ်တၢ်ဒ်န့ၣ်, ဆိကမိၣ်ဒ်န့ၣ်ဘၣ်ဆၣ်နာ်အနီၢ်ကီၢ်လီၤ. ဒီးယဖိခံဂၤန့ၣ် ပှၤမၤတၢ် ယွၤအတၢ်မၤ အခီပညီန့ၣ် အဝဲသ့ၣ်တဖၣ် အက့ၢ်အဂီၤဒ်လဲၣ်ဒ်လဲၣ်ဂ့ၤန့ၣ် အဝဲသ့ၣ်မ့ၢ်မၤဘၣ်ယွၤအတၢ်မၤန့ၣ် အဝဲသ့ၣ်အဂီၢ်တဆူလဲၣ်ဘၣ်. Generation အဂီၢ် တၢ်စူၢ်တၢ်နာ်အံၤန့ၣ် အဝဲသ့ၣ်တဖၣ်ဟဲလၢဖဲလဲၣ်, တၢ်စူၢ်တၢ်နာ်အံၤဟဲလီၤစၢၤလီၤသွဲၣ်ဝဲဒၣ်လၢ ဒ်စီၤဒၤနံးယ့လးသ့ၣ် စီၤမ့ၡးသ့ၣ်အသိးမ့ၢ်နီၤ, ဟဲလီၤစၢၤလီၤသွဲၣ်ဝဲဒၣ်လၢ အၤဘြၤဟၣ် အံၣ်စၢး, စီၤအၤဘြၤဟၣ် စီၤအံၣ်စၢး စီၤယၤကိာ်သ့ၣ်တဖၣ်အသိး, ဒီးပတၢ်စူၢ်တၢ်နာ်လၢအမၤန့ၢ်တ့ၢ်လၢပဖိပဖံသ့ၣ်တဖၣ်အအိၣ်အံၤန့ၣ် ကပာ် တပာ်အိၣ်ကတီၢ်က့ၤလၢပစိၤပဆၢကတီၢ်ဘၣ်. မ့မ့ၢ်တခီန့ၣ် ဆူညါ ဒီးအဝဲသ့ၣ်တဖၣ်ကမူဒီးမၤလၤကပီၤဝဲအဂီၢ်န့ၣ် အလီၢ်အိၣ်လၢပဝဲသ့ၣ်တဖၣ်ပမူပဒါအိၣ်ဝဲလီၤ. တၢ်သ့ၣ်တဖၣ်ပမ့ၢ်အိၣ်မူဘၣ်မ့ၢ်သ့န့ၣ် ဒီးပလဲၤအိၣ်လၢဟီၣ်ခိၣ်တၢ်လီၢ်ဖဲလဲၣ်ဖဲလဲၣ်, ပလဲၤအိၣ်လၢကီၢ်ပူၤမ့ၢ်ဂ့ၤ, ပီၣ်လဲၣ်ပူၤမ့ၢ်ဂ့ၤ, ထံဒိၣ်ကီၢ်လဲၢ်မ့ၢ်ဂ့ၤ, ထံကီၢ်လၢအဖှီၣ်ယာ်မ့ၢ်ဂ့ၤ, မ့ၢ်ကဲထံဆၢကီၢ်ဆၢမ့ၢ်ဂ့ၤ, ခူဂိဝ့ၢ်မ့ၢ်ဂ့ၤ, သဝီသ့ၣ်တဖၣ်မ့ၢ်ဂ့ၤ, ခိခိၣ်ပှၢ်လၢ်ကျါမ့ၢ်ဂ့ၤ, ပလဲၤအိၣ်ဘၣ်ဖဲလဲၣ်ဖဲလဲၣ်အံၤန့ၣ်, ဒီးမ့ၢ်ကဲပတဲဝဲအသိး မ့ၣ်အူအိၣ်, တၢ်လၢဟီၣ်ခိၣ်အံၤန့ၣ် မ့ၣ်အူအိၣ်လီၤ. မ့ၣ်အူအိၣ်ဒီးတၢ်လီၢ်ကိးတီၤဒဲးလီၤ. အခီပညီတၢ်ကိၢ်တၢ်ဂီၤအိၣ်ဝဲဒၣ်တၢ်လီၢ်ကိးတီၤဒဲး, ဘၣ်ဆၣ်သနာ်က့ဒီး ပတၢ်အိၣ်မူန့ၣ် တဟးဂီၤဘၣ်, ကအိၣ်မူဝဲ အိၣ်ဂၢၢ်ဆိးကျၢၤဝဲဒၣ်လီၤစိၤလီၤထီအဖီခိၣ်, ဒ်န့ၣ်အသိးတနံၤညါအံၤန့ၣ် ပဝဲသ့ၣ်တဖၣ် ခဲလၢာ်ခဲဆ့ဖဲပာ်ဖှိၣ်ထီၣ်ပသး အဆၢကတီၢ်န့ၣ် ပတၢ်တိာ်ထူလၢအမ့ၢ်လၢကစၢ်ယ့ၣ်ၡူးခရံာ်အမံၤပူၤဒီး ပမ့ၢ်တၢ်တမံၤဃီအသိးဒီး, မ့ၢ်ကဲလၢတၢ်စူၢ်တၢ်နာ်အပူၤဒီး ပကဒုးကဲထီၣ်က့ၤ တၢ်နာ်တမံၤဃီလၢအဂၢၢ်အကျၢၤ, မ့ၢ်ကဲတမံၤထဲလၢ မ့ၢ်ကဲ ပျဲထံတၢ်စူၢ်တၢ်နာ်လၢ အပာ်ထွဲထဲနီၢ်သးဘၣ်နီၤ, မ့မ့ၢ်တခီန့ၣ် တၢ်စူၢ်တၢ်နာ်လၢအပာ်ထွဲလၢနီၢ်ခိ ဟဲလီၤစၢၤလီၤလၢပသွံၣ်ကျိၤ ပဖံးပညၣ် ပဃံ ကယဲၢ်တၢ်လၢအကိပူၤခဲလၢာ်ခဲဆ့အပူၤအံၤန့ၣ် ကအိၣ်ဂၢၢ်ဆိးကျၢၤဝဲဒီး မ့ၢ်ကဲ မ့ၣ်အူအပူၤဒၣ်လဲာ်န့ၣ် ပကမူဒီးဆူညါဒီး ပမၤလၤကပီၤဘၣ်ကစၢ်ယွၤအဂီၢ်န့ၣ် ပအိၣ်ဒီးတၢ်ခွဲးတၢ်ယာ်န့ၣ်လီၤန့ၣ်, ပကဆိကမိၣ်သကိး ပကစံးဘျုးယွၤဒီး ပကလဲၤသကိးဆူညါန့ၣ်လီၤ. မ်ယွၤဆိၣ်ဂ့ၤဘၣ်ပဝဲသ့ၣ်တဖၣ်ခဲလၢာ်န့ၣ်တက့ၢ်. တၢ်ဘျုး. ပစံးဘျုးဘၣ် သရၣ်ဒိၣ် Solomon, Doctor Solomon အိၣ်ဖံးထူ လၢတၢ်ကစီၣ်လၢအမုာ်လီၤ. မုၢ်မဆါတနံၤညါအံၤ ဒ်သိးကိးနံၤဒဲးအသိး ကစၢ်ယွၤဟ့ၣ်ပှၤတၢ်ခွဲးတၢ်ယာ်လီၤဆီ လၢပပာ်ဖှိၣ်သကိးဒီး ပအိၣ်ဖှိၣ်ရိဖှိၣ် ပမၤတၢ်စံးဘျုးစံးဖှိၣ် တၢ်ဘါ ပရ့လိာ်မုာ်လိာ်ဘၣ်ပသး ပမ့ၢ်ပှၤလၢဘၣ်ဆိၣ်ဂ့ၤဒီး ဘၣ်တၢ်ဃုထၢတဖုလီၤနီၤ. လၢဟီၣ်ခိၣ်ချၢအဝဲအံၤန့ၣ် ပှၤအိၣ်အကကွဲၢ် 7000 ဘျဲၣ်ကျါန့ၣ် ပှၤစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်န့ၣ် တအိၣ်အါအါလၢၤ. ဘၣ်ဆၣ်သနာ်က့ တုၤမုၢ်မဆါတနံၤအံၤ ပန့ၢ်ဘၣ်တၢ်န့ၢ်သါအဃံအလၤ လၢပဖံဖု လုၢ်ဒိၣ်ပှ့ၤဒိၣ်သ့ၣ်တဖၣ်အတၢ်စူၢ်တၢ်နာ် ပဟံးဃာ်ဂဲၤကျၢၤတဃာ်, ဒီးမ့ၢ်လၢပတၢ်စူၢ်တၢ်နာ်တမံၤဃီအဃိ ပရ့လိာ်မုာ်လိာ်ဘၣ်ပသး ပသ့ၣ်ညါလီၤဘၣ်ပသး generation န့ၣ် တနီၤနီၤန့ၣ် အတမုာ်တခွါ ဒီးတခွါတစိၤဒီး တသ့ၣ်ညါလီၤအသး မ့ၢ်ထံၣ်န့ၣ်တကိးလီၤအသး, ပဝဲန့ၣ် ပမ့ၢ်ကဲပမ့ၢ်တဲန့ၣ် အခဲအံၤန့ၣ် ပမ့ၢ်ကွၢ်က့ၤန့ၣ် ပဒီတခွါလွံၢ်စိၤလီၤန့ၣ် ခဲအံၤပမ့ၢ်ထံၣ်န့ၣ် ပသ့ၣ်ညါ, ဒီးအလီၢ်အိၣ်လၢသုကဘၣ်ပှ့ၤတဃာ် ပ genealogy book လၢ update ဂ့ၤတသ့ဂ့ၤ ထဲန့ၣ်ပမ့ၢ်သ့ၣ်ညါန့ၣ်ဒီး လံဆံဒု ပကမၤဂ့ၤထီၣ် ပကဘီဂ့ၤထီၣ်န့ၣ် တၢ်စူၢ်တၢ်နာ်လၢအလုၢ်ဒိၣ်ပှ့ၤဒိၣ်န့ၣ် အခဲအံၤန့ၣ် ဆၢကတီၢ်ဖိတစဲးဖိ ဆၢကတီၢ်အိၣ်အံၤတအိၣ်အံၤ ယအဲၣ်ဒိးတဲတစဲးဖိနီၤ လၢပျၢၤပျၢၤန့ၣ်ဒီးပသ့ၣ်ညါ ပဖံပဖုဒဲးန့ၣ် အဝဲဒၣ်အထံးအဆံးန့ၣ်လၢ တမ့ၢ်လၢအမဲာ်ညါ ကျောက်ကြီး လို့ ဘာခေါ်လဲ တမ့ၢ်လဲ ကျောက်ကြီး လို့ ဘာခေါ် ရွှေကျင် ပဖုပဖံန့ၣ် ဟဲလၢလီၤစၢၤလီၤသးလၢရွှေကျင် ဘၣ်ဆၣ်သနာ်က့ အဝဲဒၣ်အကျါန့ၣ်တဂၤန့ၣ် လဲၤသူၣ်အသးဆူဟီၣ်ကတၢၢ် ဖဲန့ၣ်အခါန့ၣ် ဟီၣ်ကတၢၢ်န့ၣ် မ့ၢ်ဝ့ၢ်ဒိၣ်ဝ့ၢ်သွါတခါလၢပှၤဖံးအီၣ်မၤအီၣ်တၢ် သူၣ်အီၣ်ဖျးအီၣ်တၢ်ဒီးကဲထီၣ်ပသ့ဒီး မ့ၢ်ဘၣ်တဲ စံးဘှါဖျဲး အဝဲန့ၣ်အခါန့ၣ် အဝဲကိးလီၤအဒူၣ်အထၢဖိ လဲၤတုၤဆူ ဟီၣ်ကတၢၢ် ပှၤလဲၤသူၣ်အသးအါကံလီၤ. တၢ်အဃိန့ၣ် မုၢ်မဆါတနံၤညါအံၤ ပဟီၣ်ကတၢၢ် ပဘူးပတံၢ်ဒဲးလဲၤ ပာ်အသးကဖၢလၢသ့န့ၣ် လဲၤသူၣ်အသးဖဲန့ၣ်ဒီဒူၣ် လံဆံးကဒီးမူတဒံးကဒီး, အဝဲဒၣ်ဟဲက့ၤသူၣ်အသးဆူ ဝ့ၢ်အဒိၣ်ဒီး အါကတၢၢ်န့ၣ် လဲၤအိၣ်လၢ အင်းစိန်, လဲၤအိၣ်လၢအင်းစိန်န့ၣ် တုၤမုၢ်မဆါတနံၤအံၤနီၤ, ပဘူၣ်ပတံၢ်ဒီးအိၣ်လၢအင်းစိန်အကံ, အဝဲန့ၣ်အဃိ အခဲအံၤပအဲၣ်ဒိးတဲန့ၣ် ပပှၤဒ်န့ၣ်လၢရွှေကျင်န့ၣ် ပကဘၣ်လူၤထၢက့ၤတနီၤ, အခဲအံၤဒုးအဘူးကတၢၢ် ပလူၤထၢလၢဟီၣ်ကတၢၢ်, ခဲအံၤန့ၣ် ဖိလံၤစၢသွဲၣ်လၢဟီၣ်ကတၢၢ်တဖၣ် ကသးဝံၣ်န့ၢ်ပှၤတၢ် ဖဲန့ၣ်အခါတၢ်ထၢဖှိၣ် ခဲအံၤ ပ့ၤဒီးဃ့ကညးသရၣ် Slender လၢကလူၤထီၣ်န့ၢ်ပှၤတၢ်မၤဘူၣ်လီၤ. ပလူၤထီၣ်က့ၤပတၢ်မၤဘူၣ်, ယွၤပၢ်ကစၢ် လၢအပှဲၤဒီးတၢ်အဲၣ်တၢ်သူၣ်အိၣ်သးအိၣ်, လၢအဟ့ၣ်ပှၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါအါမး, အဒိၣ်ကတၢၢ်ဟ့ၣ်ပှၤပကစၢ်ယ့ၣ်ၡူးခရံာ်သးဘိ လၢအအုၣ်က့ၤခီၣ်က့ၤပှၤတဂၤ, မုၢ်တနံၤညါအံၤပၢ်ယွၤဧၢ, ပစံးထီၣ်ပတြၢၤယွၤဒိၣ်မး, ခီဖျိလၢဖံဖုဖိလံာ်စၢၤသွဲၣ်သ့ၣ်တဖၣ် တၢ်ဘူၣ်သကိးဘါသကိးတနံၤဘၣ်တနံၤ, ပှဲၤဒီးတၢ် 106 နံၣ်, ဒီးတနံၤအံၤန့ၣ် လီၤဘၣ်လၢဆီထံသီအတၢ်အိၣ်ဖှိၣ်လီၤ. ပဖိပလံၤအါဒံအါဂၤလၢတၢ်လီၤယံၤသနာ်က့ဒီး လၢတၢ်အဲၣ်ဘၣ်ဖံ တၢ်သးခုကစီၣ် ပာ်ဖှိၣ်ဒီးသးဒ်မ့ၢ်ဖံဖုဖိလံာ်သ့ၣ်စၢၤသွဲၣ်သ့ၣ်တဖၣ်အသိးဒီး, လၢတၢ်သူၣ်တဖျၢၣ်ဃီ လၢတၢ်သးတဖျၢၣ်ဃီ ဟဲလၢတၢ်လီၢ်အါပူၤအါတီၤလၢတၢ်ပာ်ဖှိၣ်သကိးပသးလၢတနံၤတဘျီ, ပစံးဘျုးယွၤဒိၣ်မး, ပအဲၣ်တုၤဘၣ်သကိးဂ့ၤဂ့ၤဘၣ်ဘၣ်, ဒီးမနၤကၢတၢ်ရဲၣ်တၢ်ကျဲၤစးထီၣ်ဂ့ၤဂ့ၤဘၣ် တဂီၤညါအံၤစ့ၢ်ကီး, ကစၢ်ယွၤအကလုၢ်ကထါလၢပနၢ်ဟူတ့ၢ်လံအီၤ, ဘၣ်မ့ၢ်ပှၤလၢစိာ်မူဒီးမၤအါထီၣ်လၢပတၢ်အိၣ်မူလီၤ. ပၢ်ယွၤဧၢ, လၢပတၢ်ဟဲဘူၣ်ထီၣ်ဘါထီၣ်ယွၤလၢပတၢ်ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါအါမးအကျါ, ပစိာ်စ့ၢ်ကီးတၢ်မၤဘူၣ်ဖိဆူကစၢ်ယွၤအဂီၢ် ထံမဲာ်ညါမ့တမ့ၢ်တၢ်အါတၢ်ဂီၢ်သနာ်က့ဒီး, ကစၢ်ယွၤတသးလီကီလၢပအိၣ်လၢမ့ၢ်တၢ်အါတၢ်ဂီၢ်ဘၣ်. သးလီကီလၢတၢ်အဲၣ်တၢ်ကွံတၢ်သူၣ်အိၣ်သးအိၣ်တၢ်သးအ့ၣ်တဲာ်တၢ်ဟ့ၣ်အဃိဒီး, ပတၢ်ဟ့ၣ်သ့ၣ်တဖၣ်အံၤန့ၣ် ကမ့ၢ်တၢ်သူၣ်အ့ၣ်တဲာ်တၢ်သးအ့ၣ်တဲာ်, ပဟ့ၣ်တၢ်အဃိဒီးသုတဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ, တၢ်ဃံတၢ်စ့ၤ, တၢ်စှၤလီၤတဂ့ၤ, မ့ၢ်တခီပဟ့ၣ်တၢ်အဃိဒီး ပကဘၣ်ဆိၣ်ဂ့ၤအါထီၣ်န့ၢ်ဒံးအလီၢ်, ဒီးကစၢ်ဆိၣ်ဂ့ၤက့ၤပလုၢ်ကိးဒံနီၢ်ဂၤဒဲး, တၢ်မၤမၤတီၢ်သံအဖဲအလဲၤတုၤလၢတၢ်လီၢ်တပူၤလၢ်လၢ်, ပကသူအီၤဒ်ကစၢ်တၢ်ဘၣ်သးကမ့ၢ်တၢ်လၢအမၤဒိၣ်ထီၣ်ထီထီၣ်ဘၣ်မူတၢ်သးခုကစီၣ်, ဆိၣ်ဂ့ၤယွၤပှၤလၢဟ့ၣ်တၢ်ကိးနီၢ်ဒဲး, ဆိၣ်ဂ့ၤတၢ်မၤဘူၣ်ဆိၣ်ဂ့ၤကိးနီၢ်ဒဲး, ပလုၢ်ထီၣ်ခီဖျိကစၢ်ယ့ၣ်ၡူးခရံာ်မံၤကိၢ်ဃိလီၤ. ပၢ်ယွၤပကစၢ်အိၣ်လၢမူခိၣ်ဧၢ, အၤမ့ၣ်. ပစံးဘျုးသရၣ် Slender လၢလူၤထီၣ်န့ၢ်ပှၤတၢ်မၤဘူၣ်အဃိလီၤ. အခဲအံၤန့ၣ် မ့ၢ်တၢ်ဆၢကတီၢ်လၢပကနၢ်ဟူဘၣ်တၢ်ပာ်ဖျါလၢနဲၣ်ရွဲၣ်ဒီးပှၤပၢၢ်ဆ့လီၤ. ပှၤဘၣ်လၢစ့ၢ်နီၤ, ပမ့ၢ်ဆဲးလီၤပမံၤဒုဒီး ပကဖးဘၣ်နီၤ, ပမ့ၢ်ဖးလၢဒီး ပကသ့ၣ်ညါလီၤဘၣ်နီၤ. သနာ်က့ဒီး တဘျီတခီၣ်န့ၣ် တၢ်မၤအသးဒ်လဲၣ်ဆိုတော့ ပဆဲးလီၤပမံၤလီၤ, ဒီးပှၤဟ့ၣ်ပှၤလံာ်လီၤ, ဒီးလံာ်န့ၣ် ပပာ်တ့ၢ်ကဒီးဒ်လဲၣ်နီၤ, ပတဖးဘၣ်. ပပာ်လၢပမ့ၢ်က့ၤတုၤလၢဟံၣ်မး ပကဖး, ပမ့ၢ်တုၤလၢဟံၣ် လံာ်လဲၤတုၤဖဲလဲၣ်ဒီး ပတသ့ၣ်ညါလၢၤဘၣ်. အဃိဒီး တၢ်အိၣ်ပာ်ဖျါ ဖးဖျါထီၣ်က့ၤမ့ၢ်နီၤ, တၢ်ဘိ ကတဲလဲၣ် report မ့ၢ်နီၤ, report အဝဲန့ၣ်န့ၣ် အိၣ်ခံပတီၢ်, တခါန့ၣ် လၢတၢ်ဘူၣ်တၢ်ဘါကတီၢ် report ဒီးလၢခံတခါန့ၣ် လၢတၢ်ဖံးတၢ်မၤကတီၢ်, ဒီးတၢ်ဖံးတၢ်မၤကတီၢ် report န့ၣ် ပကဖးဒၣ်လၢ ပအိၣ်ဖှိၣ် committee မၤတၢ် committee မၤတၢ်အိၣ်ဖှိၣ်, ပစၢ် committee အိၣ်ဖှိၣ်မး ပကဖးလီၤ. အခဲအံၤဒ်ပကဖးဖျါထီၣ်တၢ် တနံၤတဘျီ တၢ်ဘူၣ်တၢ်ဘါကတီၢ်တၢ်ကွဲးနီၣ်လီၤ. ဘၣ်မနုၤလၢပကွဲးနီၣ်ဒီးပဖးဖျါထီၣ်လဲၣ်န့ၣ် ဒ်သိးပကဒုးသ့ၣ်ညါလီၤက့ၤပသး တၢ်ကစီၣ်လၢပနၢ်ဟူတ့ၢ်လၢမုၢ်ဂၤတနံၤ သရၣ်ဒိၣ်သ့ၣ်တဖၣ် အဝဲသ့ၣ် ကတဲာ်ကတီၤသးလၢလၢပှဲၤပှဲၤ ဒီးအဝဲသ့ၣ်ဟ့ၣ်ထီၣ်ဝဲ တၢ်ကစီၣ်အဂ့ၤကတၢၢ်သ့ၣ်တဖၣ်အဃိဒီး အဝဲန့ၣ်ကြၢးလၢပသ့ၣ်နီၣ်ထီၣ်က့ၤ ဒီးအိၣ်မူမၤထွဲက့ၤအဂီၢ်အဃိန့ၣ်လီၤ. အဃိဒီးနံၣ်သီလါ ဖုဝါဖုဂီၤ ဖံပၢၢ်လၢာ် ဖံဖုစ့ ဖံကိၣ်ဝါ ဖိလံၤစၢသွဲၣ် တၢ်စံးဘျုးစံးဖှိၣ်ယွၤဒီးတၢ်ရ့လိာ်မုာ်လိာ်သးတၢ်ဘါ 105 ဘျီတဘျီ, နံၣ်သီလါ November 22, 23, 2024, တၢ်လီၢ်သိမါဘျီၣ်ဒိၣ်ဝ့ၢ်ဟီကတၢၢ်, 22 November 22, 2024 မုၢ်ယဲၢ်နံၤ ဟါ 5 နၣ်ရံၣ်ဆံဒီး 5 နၣ်ရံၣ်တခီန့ၣ် Praise and Worship ဘၣ်တၢ်မၤန့ၢ်ပှၤလၢသရၣ်မုၣ်ပလဲဖီ ဒီးဟါ 5 နၣ်ရံၣ်တခီ လၢ 6 နၣ်ရံၣ်တခီ မ့ၢ်တၢ်တူၢ်လိာ်မုာ်တၢ်ဘါ ပှၤဘၣ်လိာ်စ့ၢ်နီၤ သရၣ်ဘီမုၢ် ကရၢနဲၣ်ရွဲၣ် ပှၤဒ့တနၤ သရၣ်မုၣ် Rachel KBC အင်းစိန် တၢ်သးဝံၣ်ဆှၢနုာ် သရၣ်မုၣ်ပလဲဖီ တၢ်ဒုးသ့ၣ်ညါလိာ်သး ဖးအါ လွဲၢ်ကီၢ် သာယာဝတီ တီအူ အင်းစိန် အလွန်စန်းကျောင်း ကနုာ်ကလ့ အလဲၤစု ယိကၠံ ဝ့ၢ်ဟီကတၢၢ် ပျီၢ်ကုန်းသာယာ မွေလုံးသဲဖြူ လဟၤကုန်း လဟၤကၠၤ မိုးကု ဆီပူၤ ဗန်းမော်အဲ မြိုင် အဒါဝ နတ်ချောင်း စကာကြီး နိၣ်ချၢၣ် ကမျၢၢ်ကစဲးဒဲးသးဝံၣ် ကရၢမိၢ်တိၢ်ဟီၣ်ခိၣ်အတၢ်ရ့လိာ် တၢ်ထုကဖၣ်အိးထီၣ်တၢ်ဘါလၢသရၣ်မုၣ် Helen ကၠံ တၢ်ကတိၤတူၢ်လိာ်ဖိလံၤစၢသွဲၣ်လၢသရၣ်ဒိၣ်ဘျဲၣ်စ့ ယိကၠံတၢ်အိၣ်ဖှိၣ် ပိာ်ထွဲထီၣ်အခံလၢ ထါတူၢ်လိာ်မုာ်န့ၣ်လီၤ. ဖးလံာ်စီဆှံ သရၣ်မုၣ်ဖးဖးကံ စံးထီၣ်ပတြၢၤ 131 တုၤလၢ 3 ယိၤဟၣ် 17, 11, တၢ်ကစီၣ်သရၣ်ဒိၣ်နၢ်ထူ မွေးလုံးသဲဖြူတၢ်အိၣ်ဖှိၣ်, တၢ်သးဝံၣ်ဃံးဃိးတချုးတၢ်ကစီၣ်လၢကဟီၣ်ကတၢၢ်လံာ်စီဆှံကၠိ တၢ်ဂ့ၢ်ခိၣ်တီ န့ၢ်သါဝံၤဟ့ၣ်သါ, မိၢ်ပၢ်ဟ့ၣ်တ့ၢ်ဖိလၢအတၢ်ကျဲးစၢး, ဖံဖုဟ့ၣ်တ့ၢ်တၢ်လီၤစၢၤလီၤသွဲၣ် တၢ်ဟ့ၣ်သါအဃံလၤလၢခီဖျိတၢ်ရ့လံာ်စီဆှံ, တၢ်အိၣ်လၢပှဲၤလၢသးတဖျၢၣ်ဃီအပူၤ, ပှၤလၢအဟဲတၢ်ဒီး ပှၤလၢအလဲၤတၢ်ဒီးယွၤတူၢ်လိာ်တီၤလီၤန့ၣ် ယွၤအိၣ်ဒီးအီၤလီၤ. တၢ်သးဝံၣ်ဃံးဃိးဆီၣ်ထွဲတၢ်ကစီၣ် ကဟီၣ်ကတၢၢ်လံာ်စီဆှံကၠိ, တၢ်သးဝံၣ်ခါတၢ်ထၢဖှိၣ် ဖုဘၣ်မီၣ်ဒီးဖု စၢ်ဒိၣ်ခ့ရ့ၣ်ဝံ ဖိလံၤတဖၣ်, လုၢ်ထီၣ်တၢ်မၤဘူၣ်လၢသရၣ်ဒိၣ် Doctor ထဲးဖီ, တၢ်ထုကဖၣ်သရၣ်ဒိၣ် အောင်နိုင်, တၢ်ပအိၣ်ဘၣ်သ့ၣ်ညါ ကရၢနရဲၣ်, ကမျၢၢ်ထါသးဝံၣ်အပျဲၢ်အဲၣ်လိာ်သး, ဆိၣ်ဂ့ၤပျၢ်တၢ်သရၣ်ဒိၣ် သန်းဌေးဦး, တၢ်သးဝံၣ်ပၢတၢ်ရ့လံာ်စီဆှံတၢ်ရဲၣ်တၢ်ကျဲၤ, တၢ်ဒ့ဆၢနုာ်လၢသီတကရၢတဖၣ် ကနုာ်ကလ့တၢ်အိၣ်ဖှိၣ် KBC အ့စ့ၣ်တၢ်အိၣ်ဖှိၣ်, စံၣ်ညီၣ်ကွီၢ်ပာ်ဖျါတၢ်သတြီၤသနူတဖၣ်, တၢ်ရ့လံာ်စီဆှံပှၤနုာ်လီၤသတြီၤတဖၣ် တၢ နီၢ်ယွၤဆိၣ်ဂ့ၤမူကနုာ်ကလ့, ခံ နီၢ်လါယမ့ဖၠူၣ်ကနုာ်ကလ့, သၢ နီၢ်န့ၢ်သါဖီကနုာ်ကလ့, လွံၢ် နီၢ်တၢ်မုၢ်လၢ်ဝါကနုာ်ကလ့, ယဲၢ် စီၤအဲၣ်ဝါဒၢၣ်, ဃု စီၤတီတီအိၣ်က့ နွံ နီၢ်မ့ၢ်ရံၣ် ထွန်းအောင် KBC, ဃိး နီၢ်မၤန့ၢ်လၢပှဲၤကီၢ်ပၠီၣ်ကိသးယါ, ခွံ နီၢ်ခိၣ်ဂ့ၢ်ထူ ဘျ့ညါ, 10 ဖံစၢ်ကူၣ်တီအူ, စံၣ်ညီၣ်ကွီၢ်တဖၣ်ပာ်ဖှိၣ်အဖီတဖၣ်အခါ တၢ်ဒ့သီတူၢ်ပာ်ဖှိၣ်ကနုာ်ကလ့ KBC, တၢ်သးဝံၣ်သတြီၤ ဆၢတိၢ်ပှၤနုာ်လီၤသတြီၤတၢ်တဖၣ် တၢ နီၢ်စလိမံၣ်ၡံ, ခံ သရၣ်မုၣ်ပလဲဖီ, သၢ နီၢ်မၤန့ၢ်လၢပှဲၤ, လွံၢ် နီၢ်အဲလံစဘဲး, ယဲၢ် စီၤစိကဘၣ်, ဃု ဖံစၢ်ကူၣ်, ဃံးခံ ပှၤနုာ်လီၤသတြီၤတဖၣ်, တၢ နီၢ်ဂ့ၤဒိၣ်ဘျုးဝါဒီးနီၢ်ဂ့ၤဒိၣ်သီ ခိၣ်ဖးတၢ, သးဝံၣ်ပျၢ်က့ၤတၢ်ရဲၣ်တၢ်ကျဲၤတဘျီအံၤလၢတၢ်စၢဃာ်လိာ်ပသး, ရူသကိးကစၢ်ခရံာ်အတၢ်ထုကဖၣ်ဝံၤ မၤကတၢၢ်က့ၤလၢအၤမ့ၣ်တၢ်သးဝံၣ်န့ၣ်လီၤ. မုၢ် 6 နံၤ 7 နၣ်ရံၣ်တုၤလၢ 8 နၣ်ရံၣ်တခီ တၢ်ဒ့ဆၢနုာ်သီတူၢ်ပာ်ဖှိၣ်, တၢ်သးဝံၣ်ဆၢနုာ်သရၣ်မၤစိန့ၢ်ယၤ, ပှၤဘၢလီၢ်ဆ့ၣ်နီၤ သရၣ်ဒၤဝံးစံးစီဆှံ, ကမျၢၢ်တၢၢ်ဆၢတဲာ်သးဝံၣ်, ဖံဖုယဲၢ်ဂၤတၢ်သးဝံၣ်, အိးထီၣ်တၢ်ဘါသရၣ်ဒိၣ်ခ့ဝ့ရံၣ်ဖီ, ကမျၢၢ်ထါသးဝံၣ်ပၢ်သ့ၣ်တၢ်နာ်, ဖးလံာ်စီဆှံသရၣ်မုၣ်အဲလံစဘဲးဘၣ်မီၣ်, ယိၤဟၣ် 17, 11, ကတိၢ်ဒိ 17, ကတိၢ်ဒိ 10 ဆၢဖိ 7, ဂ့ၤဘြံၤ 13 ဆၢဖိ 7, တၢ်ကစီၣ်သရၣ်ဒိၣ်ညီညီ, ခရံာ်အတၢ်ထုကဖၣ် ယိၤဟၣ် 17, ဖိလံၤတဖၣ်ကအိၣ်ဒီးတၢ်ဃူတၢ်ဖိးတၢ်အဲၣ်တၢ်ကွံ, ကအိၣ်မူလၢဟီၣ်ခိၣ်ချၢအခါ ပဘၣ်လဲၤခီဖျိတၢ်အါမး ဘၣ်ဆၣ်ပှၤဟီၣ်ခိၣ်ဖိဘၣ်တၢ်နးတၢ်ဖှီၣ်တမံၤဃီလၢဟီၣ်ခိၣ်ချၢ, ဒ်သိးဖိလံၤတဖၣ်ကသ့ၣ်ညါယွၤ, ကအိၣ်မူလၢယွၤအပူၤ, ကသ့ၣ်ညါယွၤလၢအမ့ၢ်ခရံာ်အပၢ်, ဖိလံၤတဖၣ်ကအိၣ်ဒီးတၢ်ထုကဖၣ်ထီဘိ တၢ်ရ့လိာ်သးဒီးယွၤအဂီၢ်, တၢ်သ့ၣ်နီၣ်ထီၣ်က့ၤပှၤတီပှၤလိၤဘၣ်ဆိၣ်ဂ့ၤ, ဖံဖုလဲၤပူၤတ့ၢ်တဖၣ်သးအိၣ်လၢဖိလံၤတဖၣ်ကအိၣ်မူဃူဃူဖိးဖိး အိၣ်မူအဂ့ၤကတၢၢ်, အိၣ်ဒီးတၢ်စံးဘျုးယွၤထီဘိ, ဂ့ၤဘြံၤ 13, 7 န့ၣ် တၢ်သ့ၣ်နီၣ်ထီၣ် တၢ်သ့ၣ်နီၣ်ထီၣ် ဂ့ၤဖိဘၣ်, အိၣ်မူကဲဘျုး ဒီဒူၣ်ဒီထၢ, တၢ်သ့ၣ်နီၣ်ထီၣ်တူၢ် ထီၣ်တူၢ်ဖိအဘျုးတအိၣ်နီတမံၤဘၣ်. တၢ်သးဝံၣ်ခါတၢ်ထၢဖှိၣ်, ဖိလံၤဆၢသၢၣ်လၢယိၤကံတၢ်အိၣ်ဖှိၣ်, ဒိၣ်တၢ်မၤဘူၣ်လၢသရၣ်မုၣ်အဲစတၢၣ်ဘၣ်မီၣ်, တၢ်ပာ်ဖျါတဖၣ် ကရၢနဲၣ်ရွဲၣ်ပှၤပၢၢ်ဆ့, နၢ်ဟူဘၣ်တၢ်ပာ်ဖျါက့ၤ ပူၤကွံာ်တနံၣ် 104 ဘျီတဘျီတၢ်ကွဲးနီၣ်တဖၣ်, တၢ်ဘှီက့ၤတၢ်ကပီၤတဖျၢၣ်လွဲၢ်ကီၢ်, တၢ်ဆၢနုာ်သရၣ်မုၣ်ရ့ၡၢၣ်ထွ့ထွ့လါ မၤစၢၤယိၤကံတၢ်အိၣ်ဖှိၣ်, နၢ်ဟူဘၣ်ပှၤပၢၢ်ဆ့တၢ်ပာ်ဖျါန့ၣ်လီၤ. တၢ်ဘှီက့ၤတၢ်မၤစၢၤ ဆူပှၤဘၣ်တၢ်စၢဃာ် ဆၢနုာ်သရၣ်မုၣ်ဖးဖးကံ, မၤစၢၤသရၣ်ဒိၣ်တၢ်ဒၢးသီကံ, တၢ်ထုကဖၣ်သရၣ်မုၣ်ဆၢဆၢထူ, တၢ်ဘိးဘၣ်သ့ၣ်ညါသရၣ်ဘီမုၢ်ကရၢနဲၣ်ရွဲၣ်, တၢ်ကတိၤစံးဘျုးပှၤပၢၤလီၢ်ဆ့ၣ်နီၤ, ထါသးဝံၣ်ပျၢ်က့ၤတၢ်ဘါသီ 236 အပျဲၢ်အဲၣ်လိာ်သး ဆိၣ်ဂ့ၤပျၢ်တၢ်သရၣ်ဒိၣ် Doctor သီကံ, ဂီၤ 10 နၣ်ရံၣ်တုၤလၢ 12 နၣ်ရံၣ်တခီ တၢ်သးခုကစီၣ်တၢ်ဘါ, ပှၤပၢၤလီၢ်ဆ့ၣ်နီၤ သရၣ်ဒၤဝံးစံးစီဆှံ ကရၢခိၣ်, တၢ်ဒ့ဆၢနုာ်သီတူၢ်ပာ်ဖှိၣ် သးဝံၣ်သကိးကရၢမိၢ်ထီၣ်တၢ်သးဝံၣ်, အိးထီၣ်တၢ်ဘါလၢတၢ်ထုကဖၣ်သရၣ်ဆၢန့ၢ်ကနဲစီ, ဖးလံာ်စီဆှံသရၣ်တီတီ, 1 မိၤၡ့ အဆၢဒိၣ် 2 ဆၢဖိ 7, ယိၤဟၣ် 17, 11, ကမျၢၢ်ထါသးဝံၣ်အသီ 264 သးအိၣ်မၤတၢ်သပှၢ်ပှၢ်, တၢ်ကစီၣ်သရၣ်ဒိၣ်အဲၣ်လီၤလး, တၢ်တမံၤဃီ We are one, တၢ တမံၤဃီဒီးခရံာ်လၢပကရ့လိာ်ပသးဒီးအီၤ, 1 မိၤၡ့ 2, 7, ကစၢ်ယွၤအိၣ်ဒီးအတၢ်သ့တၢ်ဘၣ်, ဘၣ်ဆၣ်ယွၤတ့လီၤပှၤဒ်အက့ၢ်အဂီၤအသိး ဒ်သိးပကရ့လိာ်ပသးဒီးအီၤန့ၣ်လီၤ. ယိၤဘး 22, 21, ရ့လိာ်နသးဒီးယွၤတက့ၢ် ဒီးနကအိၣ်မုာ်လီၤ. ယိၤဟၣ် 15, 1 တုၤလၢ 5, ဒ်ကဘၣ်အိၣ်စဲဘူးအသးဒီးထူၣ်မိၢ်ပှၢ်န့ၣ်လီၤ. ပရ့လိာ်ပသးဒီးယွၤန့ၣ် တၢ်အဆၢမ့ၢ်တဲာ်န့ၣ် တၢ်ဘၣ်လိာ်ဘၣ်စးတအိၣ်လၢၤဘၣ်. မၢ်ကူး 4, 35, 39, ကစၢ်ခရံာ်ဒီးအပျဲၢ်တဖၣ်လဲၤခီဂာ်ကွံာ်သရံးသး ကွံတရံးသးအခါ ကစၢ်ခရံာ်မံဝဲဘၣ်မနုၤအဃိ ကစၢ်ခရံာ်မံလဲၣ်. မ့ၢ်လၢအပျဲၢ်တဖၣ် တရ့လိာ်သးဒီးအီၤအဂီၢ်, ကရ့လိာ်သးဒီးအီၤအဂီၢ်န့ၣ်လီၤ. ကိးမုၢ်ဟါယွၤဟဲအိၣ်သကိး ရ့လိာ်သးဒီးအဖိလံၤတဖၣ် ဒ်သိးပကရ့လိာ်ပသးအဂီၢ်, မိၢ်တဂၤဟဲဘါယွၤဟဲစိာ်ဖိဆံးအဂီၢ် တၢ်ပီးတၢ်လီအလၢပှဲၤတဖၣ်ဘၣ်ဆၣ် လံာ်စီဆှံတပာ်ဘၣ်. လံာ်စီဆှံမ့ၢ်ဝဲဒၣ် road map လၢပဂီၢ်လီၤ. ကစၢ်ခရံာ်တုၤမ့ၢ်အပျဲၢ်တဖၣ်ကိးပၢၢ်ထီၣ်အီၤအဆၢကတီၢ် ဒုးဝဲဒၣ်ကလံၤလၢပီဒီးဂၢၢ်ဝဲသ့န့ၣ်လီၤ. ကစၢ်ယွၤတ့လီၤပှၤဒ်အခ့အဂီၢ်အသိးလီၤ. စံးဘျုးခရံာ်ယၣ် တနံၤဘါယွၤတဘျီလီၤ. ယၡါယၤ 49:15, 16 ယွၤသ့ၣ်ညါပှၤလၢပမံၤအဃိ ပကဘၣ်ရ့ဒီးယွၤလီၤ. ခံ, တၢ်တမံၤဃီဒီးခရံာ်ခီဖျိဟ့ၣ်ပှၤတၢ်မူအသး ဇီဝအသက်, 1 မိၤၡ့ 2:7, ဘုရားနဲ့ဆိုင်၊ ဘုရားဆီကလာတာ၊ သင်၏ဝင်သက်နှင့်ထွက်သက်ကို စိတ်ဝင်စားတဲ့ဘုရားဖြစ်တယ်။ ပဘါသကိး လၢ ပသးသကိးလၢကစၢ်ယွၤအတၢ်သး, တၢ်မူအသးမ့ၢ်တၢ်အကါဒိၣ်အဃိ ဖဲနမူအခါအဲၣ်လီၤနသးဒီးပျၢ်ပှၤအတၢ်ကမၣ်, သ့ၣ်ညါယွၤလၢနကျဲခဲလၢာ်အပူၤဒီးအဝဲဒၣ်ကမၤလိာ်နကျဲလီၤ. ကစၢ်ယွၤဟ့ၣ်ပှၤတၢ်မူအသးအဃိဒီး ပကဘၣ်ဟ့ၣ် ပကဘၣ်သးက့ၤလၢယွၤအဂီၢ်, ဘုရားအတွက်အသက်ရှူပါ။ အသက်ဟာဘုရားထံမှလာတယ်။ နၢ်ဟူ 1:7, ယွၤဟ့ၣ်ပှၤတၢ် သၢ, ယွၤဟ့ၣ်ပှၤတၢ်မူလၢပကအိၣ်မူအလၤကပီၤအဂီၢ်, ဘုရားဘုန်းထင်ရှားဖို့ ဘုရားကဖန်ဆင်းခြင်းဖြစ်တယ်။ ပှၤကညီတဖၣ်လီၤက့ၤအသးဘၣ်, ထဲဖးဒၣ်ပှၤဂၤအသးလီၤ. ယံးရမံယၤ 35 အဆၢဖိ 5, ပှၤရ့ကးဖိအတၢ်အိၣ်မူလီၤကွၢ်လိ မၤလိာ်အဖိအလံၤလၢတဘၣ်အီစပံးထံဘၣ်. ယွၤစံးဘၣ်ပှၤအံၣ်စရ့လးဖိ, သုမ့ၢ်တိၢ်နီၣ်ယတၢ်မၤလိာ်န့ၣ် ယကဆိၣ်ဂ့ၤသု. ပှၤအံၣ်စရ့လးဖိ 210000 အိၣ်တ့ၢ်လၢ ထံကျိယၤဒ့ၣ်အဝၤဘးခီ, 710000, 710000 အိၣ်လၢကီၢ်တၢ်စံးပာ်, တၢ်လူၢ်လီၢ်အမံၤဂ့ၤဒၣ်, အခီပညီမ့ၢ်တၢ်အုၣ်အသးလၢ ပဘၢၣ်စၢၤလၢယွၤမ့ၢ်ပကစၢ်လီၤ. တၢ်သးဝံၣ်ဖိလံာ်ဆၢသၢတဖၣ်လၢယိၤကၠံ တၢ်အိၣ်ဖှိၣ် သရၣ်တၢ်ဝံစီဆှံအမၢ, ဒုးတၢ်မၤဘူၣ်သရၣ်မုၣ်လါဖိ, တၢ်ဘိးဘၣ်သ့ၣ်ညါကရၢနၢရၢ, တၢ်ထုကဖၣ်အလၢပှဲၤသရၣ်မုၣ်ကၠိမၤသး, သးဝံၣ်ပျၢ်တၢ်အသီ 264 သးအိၣ်မၤတၢ်သပှၢ်ပှၢ်, ဆိၣ်ဂ့ၤပျၢ်တၢ်သရၣ်ဒိၣ်ဝ့ရံၣ်ဖီ 2 နၣ်ရံၣ်တခီလၢ 4 နၣ်ရံၣ်တၢ်ဘါ တၢ်မၤလၤကပီၤ တၢ်ပှၤတနၢ်သရၣ်မုၣ်ရ့ဆၢသီဒုးကရၢ, ပှၤပၢလီၢ်ဆ့ၣ်နီၤသရၣ်မုၣ်ထူဖီရွှ့ၣ်, ပှၤလၢဒိးဘၣ်တၢ်မၤလၤကပီၤတဖၣ်ဒီး ပှၤဘၣ်ဘူၣ်ဘၣ်ဒါဟံးန့ၢ်အလီၢ်, တၢ်သးဝံၣ်ဆှၢနုာ် စီၤထဲနံၣ်ကၠီ, တၢ်ဒ့ဆှၢနုာ်သီဒုးကရၢပာ်ဖှိၣ်, တၢ်ထုကဖၣ်အိးထီၣ်တၢ်ဘါသရၣ်မုၣ်ဒ့လ့ၣ်ဖီ ကမျၢၢ်ဆၢထၢၣ်သးဝံၣ် ဖံဖုယဲၢ်ဂၤတၢ်သးဝံၣ်, ဖးလံာ်စီဆှံသရၣ်မုၣ်ခူၣ်ဂ့ၤထူ, ကတိၤဒိ 16, 31, အ့းဖ့းစူး 6, 2, 3, 2 တုၤလၢ 3, ထါသးဝံၣ်သီ 345, ယွၤ ဟ့ၣ်ယွၤတၢ်လုၢ်ဒိၣ်တၢ်ပှ့ၤဒိၣ်, တၢ်သးဝံၣ်ခါတၢ်ထၢဖှိၣ်ဖုသရၣ် ဖုခ့ရ့ၣ်ဝံၤဒီးဖုပၢ်မီၢ်ဖိလံၤတဖၣ်, ဒုးတၢ်မၤဘူၣ်သရၣ်မုၣ်အဲၣ်စၢ, တၢ်ကစီၣ်သရၣ်မုၣ်ဂ့ၤဂ့ၤထူ, တၢ်ဂ့ၢ်မၤလၤကပီၤသူၣ်က့သးပှၢ်မ့ၢ်တၢ်မၤလိာ်ဟဲလၢယွၤ, တၢ တၢ်မၤလၤကပီၤမ့ၢ်တၢ်မၤလိာ်ဟဲလၢယွၤ, 2 မိၤၡ့ 20:12 န့ၣ် ယူးယီၣ်နမိၢ်နပၢ်တက့ၢ်. အိၣ်မူပာ်ဖျါယွၤအတၢ်မ့ၢ်တၢ်, ဟဲစိာ်တၢ်ဆိၣ်ဂ့ၤဆူဘၢၣ်ကဝီၤ အိၣ်ဒီးတၢ်ယူးယီၣ်ပာ်ကဲဆူပှၤလၢပခိၣ်ပဃၢၤ ယွၤအတၢ်ဘၣ်တ့, ယွၤမ့ၢ်တၢ်မူထံဧိၤကစၢ်, တၢ်အခီၣ်ထံးဒီးတၢ်အကတၢၢ်ကစၢ်, အဃိဒီးယွၤအတၢ်ဘၣ်တ့တဖၣ် ပကဘၣ်ပာ်လုၢ်ပာ်ပှ့ၤအီၤ, ယွၤစူးကါအဖိလံၤတဖၣ်လၢအဆၢကတီၢ်ဒၣ်ဝဲန့ၣ်လီၤ. ခံ သးပှၢ်တဖၣ်အိၣ်ဒီးတၢ်အဲၣ်ဒိးဟ့ၣ်ခီဟ့ၣ်နီၤတၢ်ကူၣ်သ့, ကတိၤဒိ 16, 31, ခိၣ်ဝါ ခိၣ်ဝါန့ၣ် လံာ်စီဆှံဆၢကအိၣ်ဝဲ, စီၤပီလူးအတၢ်ဟ့ၣ်ခီဟ့ၣ်နီၤအတၢ်သိၣ်လိနဲၣ်ယုာ်ဆူစီၤတံၤမသ့းအအိၣ် ကအိၣ်ဒီးဆီၣ်လီၤသး ကတီဒီးတၢ်အၢၣ်လီၤ. စီၤၡံၣ်ၡိၣ်အိၣ်ဒီးမိၢ်ပၢ်ဘၣ်ဆၣ် တဟံးန့ၢ်တၢ်သိၣ်လိနဲၣ်ယုာ်လၢတၢ်ဆီဟံၣ်ဆီဃီအဖီခိၣ်ဘၣ်. သၢ တၢ်မၤလၤကပီၤသူၣ်က့သးပှၢ်န့ၣ် မ့ၢ်တၢ်ဆိၣ်ဂ့ၤလၢပဒိးန့ၢ်ဘၣ်အီၤန့ၣ်လီၤ. အ့းဖ့းစူး 6 တၢ်ယူးယီၣ်ဒီးတၢ်ပာ်ကဲန့ၣ် မ့ၢ်တၢ်လၢအဒုးအိၣ်ထီၣ်တၢ်ရ့လိာ်ဘၣ်ထွဲလၢ အမုၣ်သးပှၢ်မ့ၢ်ပလၢၢ်ဘၣ်ဖိဒံအတၢ်ကွၢ်ထွဲလၢတၢ်သူၣ်အိၣ်သးအိၣ်န့ၣ် မ့ၢ်တၢ်ဆိၣ်ဂ့ၤအကျဲ, တၢ်ဟ့ၣ်ဆၢဟ့ၣ်ကတီၢ်ဆူသးပှၢ်မ့ၢ်တၢ်ဂ့ၤဒိၣ်မး. စံးထီၣ်ပတြၢၤ 71:18, တူၢ်လိာ်စ့ၢ်ကီးလၢယသးပှၢ်ဒီးခိၣ်ဝါန့ၣ်ယွၤဧိၤ, ကညီဖိဆဲးလၤစိၤသၢစိၤ, မှံစိပှၢ်စိၤ, စိၤလၢအစီဆှံဝဲ, မှံစၢ်ပှၢ်စိၤ, တဲ 1813 လၢ 1966, မှံဖိပှၢ်ဖိအစိၤ 1967 တုၤခဲအံၤ ပကဘၣ်လဲၤက့ၤ, ပကဘၣ်ကဲက့ၤပလုၢ်လၢ်ပထူသနူန့ၣ်လီၤ. တၢ်မၤလၤကပီၤကတီၢ် ပှၤကတိၤဒိၣ်စံးဘျုးတၢ်သရၣ်မုၣ်ပလဲဖီ, တၢ မိၢ်ပၢ်ခိၣ်နၢ်မုၢ်ဂၤဖါတံၢ်တဖၣ် ကဲတံၢ်ခိၣ်နၢ်လၢအဂ့ၤအဃိ, သုအဲၣ်ပှၤတူၢ်လိာ်ပှၤဒ်ပမ့ၢ်တၢ်အသိးအဃိ, သုဟ့ၣ်တၢ်အိၣ်မူအဒိအတဲာ်အဂ့ၢ်အဃိ, မၤလိမၤဘၣ်ပကျဲလၢအမ့ၢ်ဂ့ၤတဂ့ၤအဃိ, ဟ့ၣ်ဒုးသ့ၣ်ညါပှၤလၢကစၢ်ယွၤပာ်ဒိၣ်ယွၤနာ်ယွၤအဃိ, မၤစၢၤဆီၣ်ထွဲဟ့ၣ်ကူၣ်ဟ့ၣ်ဖးပှၤဒ်သိးပကသ့သူတၢ်လၢ်လၢအအိၣ်ဒီးပှၤအဃိန့ၣ်လီၤ. တၢ်မၤလၤကပီၤသးပှၢ် 70 စုအဖီခိၣ် ဒီးတၢ်ဟ့ၣ်လီၤခိၣ်ဖးတဖၣ်လံာ်စီဆှံ တၢန့ၣ် လါယမံဖၠူၣ် ခံ နီၢ်န့ၢ်သးဖီ သၢ ဖံစဲခိၣ် ဆိလိၣ်န့ၣ် တၢသရၣ်မုၣ်ပလဲဖီ, ခံသရၣ်မုၣ်ဆၢခုၣ်, သၢနီၢ်စလိမံၤၡံ, ဒီးဃံးခံနီၢ်ဂ့ၤဒိၣ်သီ, ဒီးနီၢ်ဂ့ၤဒိၣ်ဘျုးဝါ, တၢ်မၤလၤကပီၤဖိသၣ်လဲအဒိန့ၣ် တၢ်လၤကပီၤ ဖဲအဖျိထီၣ် 12 တီၤတဖၣ် တၢ်ကတိၤစံးဘျုး ပှၤပၢၤလီၢ်ဆ့ၣ်နီၤ တၢ်ထုကဖၣ်သရၣ်မုၣ် Susanna John, တၢ်ဘိးဘၣ်သ့ၣ်ညါ ကရၢနဲၣ်ရွဲၣ်, သးဝံၣ်ဖျၢၣ်တၢ်ဖံဖုယဲၢ်ဂၤ, ထိၣ်ဂ့ၤဖျၢၣ်တၢ်သရၣ်ဒိၣ်သးဖျါန့ၣ်လီၤ. ခါ 5 နၣ်ရံၣ်တခီ လၢ 6 နၣ်ရံၣ်တခီ တၢ်ပၢၢ်ဆှီတၢ်တၢ်ဘါ တၢ်ဒ့ဆှၢနုာ် အ့စ့ၣ် KBC သီတံၢ်ကရၢ ပှၤပၢၤလီၢ်ဆ့ၣ်နီၤ သရၣ်မုၣ် Rachel ထွ့ထွ့လါ ကမျၢၢ်စဲဒၢးသးဝံၣ်ဟီၣ်ခိၣ်အတၢ်ရ့လိာ် အိးထီၣ်တၢ်ဘါလၢတၢ်ထုကဖၣ်သရၣ်တၢ်န့ၢ်သါ ဖးလံာ်စီဆှံသရၣ်မုၣ် Rebecca Barmore, ဖံလံးပံး 2:5, ယိၤဟၣ် 17, 11, တၢ်သးဝံၣ်ခါတၢ်ထၢဖှိၣ် စီၤစိကဘၣ် သရၣ်ဒိၣ်အဲၣ်ကီၢ် သရၣ်မုၣ် Elizabeth, ဒုးတၢ်မၤဘူၣ်ပှၤပၢၤလီၢ်ဆ့ၣ်နီၤ တၢ်ကစီၣ်သရၣ်ဒိၣ်အဲၣ်ကီၢ်, ခရံာ်ဃ့ဘါထုကဖၣ်လၢပၢ်အဲၣ်ဒိးကဲထီၣ်တၢ်တမံၤဃီဒီးယွၤ, 1 မိၤၡ့ 1:26, 2:26, ကစၢ်ယွၤတမၤဘၣ်တၢ်ထဲတဂၤဧိၤဘၣ်, ယွၤသၢဂၤတဂၤဃီမၤသကိးတၢ်န့ၣ်လီၤ. စီၤအၤဒၣ်နၢၤအူမၤသကိးတၢ် ကျဲတဘၣ်အဃိကဲထီၣ်တၢ်ကီတၢ်ခဲ, တၢ ဒ်သိးပကသ့ၣ်ညါလီၤတံၢ်လီၤဆဲးအဂီၢ် ဖးလံာ်တက့ၢ်. ယိၤၡူ 1:8, ဖးယွၤအကလုၢ်ကထါ ဖျါဃံလၤလၢယွၤမဲာ်ညါ, ခံ အိၣ်ဒီးတၢ်ထုကဖၣ်တက့ၢ်. 1 ယိၤဟၣ် 5:14, 14:15, ဖံလံးပံး 4:6, သၢ မ့ၢ်ကစၢ်ဖိလံၤတဖၣ်အိၣ်ဒီးတၢ်ဝံသးစူၤ တၢ်သူၣ်စူၤသးစူၤ ကတိၤဒိ 22 အဆၢဖိ 4, အိၣ်ပှဲၤဒီးတၢ်သၢ အိၣ်ပှဲၤဒီး လွံၢ် အိၣ်ပှဲၤဒီးသး ပၢ်ရမံၤ သးအတၢ်ဆိၣ်ဂ့ၤဆိၣ်ဝါတဖၣ် အ့းဖ့းစူး 5:18, ယဲၢ် အိၣ်ဒီးတၢ်သးတီ အိၣ်မူတီတီလိၤလိၤ စီဆှံ ကတိၤဒိ 19, ဃု အိၣ်ဒီးတၢ်သးကညီၤလၢလၢပှဲၤပှဲၤ, နွံ ကဘၣ်ဟ့ၣ်လီၤသးလၢာ်လၢာ်ဆ့ဆ့န့ၣ်လီၤ. တၢ်သးဝံၣ်လၢဖိလံၤဆၢသၢလဲၤဝ့ၢ်ဟီၣ်ကတၢၢ်, တၢ်ပာ်စီဆှံသးတၢ်ထုကဖၣ်သရၣ်မုၣ် စၢ်စၢ်စ့, တၢ်ကတိၤစံးဘျုးက့ၤတၢ်အိၣ်ဖှိၣ်လၢအတူၢ်လိာ်တၢ်သရၣ်မုၣ် Jennifer, တၢ်ဘိးဘၣ်သ့ၣ်ညါကရၢနဲၣ်ရွဲၣ်, တၢ်ဆၢဂ့ၤဆၢဝါဟ့ၣ် တၢ်ဟ့ၣ်တဖၣ်ဆူ သီဒုၣ်ကရၢ ဖံဖုဆၢသၢကရၢ, ဒီးကမျၢၢ်ထါသးဝံၣ်အသီ 239, တၢ်ဆၢဃာ်လိာ်ပသး ဆိၣ်ဂ့ၤပျၢ်တၢ်လၢသရၣ်ဒိၣ်အဲၣ်လီၤလးန့ၣ်လီၤ. ဆှၢထီၣ်ပှဲၤဒီးတၢ်ယူးယီၣ် တၢ်ဝံစံးစီဆှံကရၢခိၣ် ဘီမုၢ်နဲၣ်ရွဲၣ်. ဖုဝါဖုဂီၤ ဖံပၢၢ်ရဲၣ် ဖံဘူၣ်စ့ ဖံကိာ်ဝါ, တနံၤတဘျီ စံးဆၢထီၣ်တၢ်ပာ်ဖျါ, 105 ဘျီတဘျီ ကီၢ်ဟီၣ်ကတၢၢ်, စ့ဟဲနုာ် ခီဖျိကဝီၤတဖၣ်န့ၣ် ကဝီၤတဖၣ် မ့ၢ်ဝဲ 7600 ဘး, စ့ဟဲနုာ် ခီဖျိတဂၤဘၣ်တဂၤ 116,200 ဘးန့ၣ်လီၤ. တၢ်ဖံးတၢ်မၤအပူၤ စ့ဟဲနုာ်က့ၤ 222,600 ဘး, တၢ်ဆဲးလီၤမံၤ 11,250,000 ဘး, တၢ်ထၢဖှိၣ်အခါ တၢ်ဘူၣ်တၢ်ဘါအခါ တၢ်ထၢဖှိၣ်န့ၢ်ဝဲ 174,7800 ဘး. စ့ဟဲနုာ်ခဲလၢာ် 165,431,845 ဘး, စ့အိၣ်တ့ၢ်လၢ November န့ၣ်မ့ၢ်ဝဲ 68,104,161 ဘး, ခဲလၢာ်ခဲဆ့ပာ်ဖှိၣ် 233,58600 ဘးန့ၣ်လီၤ. ဒီးစ့ဟးထီၣ်မ့ၢ်ဝဲ ကရၢတၢ်ဖံးတၢ်မၤ တၢ်ဂီၤအပှ့ၤအပူၤန့ၣ် မ့ၢ်ဝဲ 21,107,450 ဘး. တၢ်မၢဖိအဘူးအလဲ မ့ၢ်ဝဲ ကလီၢ် 20, တၢ်မၤစၢၤပှၤဘၣ်မိၢ်ဘၣ်ဘၣ် မ့ၢ်ဝဲ တကလီၢ်ဘး, ဒီး သးဝံၣ်ပြၢခိၣ်ဖးတဖၣ် မ့ၢ်ဝဲ 900 ဘး, ဒီးတၢ်ရူးပျၢလံာ်စီဆှံ 900 ဘး, ဒီးတၢ်ဟ့ၣ်ကနၢသရၣ်မုၣ်လၢဟ့ၣ်တၢ်ကစီၣ်တဖၣ်န့ၣ် မ့ၢ်ဝဲ 2,500 ဘး, တၢ်ဟ့ၣ်ကနၢသရၣ်မုၣ်လၢဟ့ၣ်နံၣ်မူဒါတဖၣ် 7,500 ဘး. တၢ်ဟ့ၣ်မၤစၢၤက့ၤပှၤဘၣ်ကီဘၣ်ခဲတဖၣ် 12,000 ဘး, ဒီး တၢ်ဟ့ၣ် 12 ဒူၣ် 12,000 ဘး, တၢ်ဟ့ၣ်မၤစၢၤဆူပှၤဘၣ်ဆူးဘၣ်ဆါတဖၣ် 6,000,000 ဘး. တ တၢ်တူၢ်လိာ်အဖီ တၢ်တူၢ်လိာ်တၢ်အိၣ်ဖှိၣ် ကရၢဆီၣ်ထွဲက့ၤ ဟီၣ်ကတၢၢ်န့ၣ် 15 ကလီၢ်ဘၣ်. တၢ်ဟ့ၣ်ကနၢဆူ သီတူၢ်ကရၢန့ၣ် 4 ကလီၢ်ဘၣ်. တၢ်မၤစၢၤဆူပှၤဖျိထီၣ်အတီၤ 10, 75,000 ဘၣ်. ဒီး ဆီၣ်ထွဲလံာ်စီဆှံကၠိ တဂၤန့ၣ်တကလီၢ်ဒီး နွံဂၤန့ၣ် နွံကလီၢ်ဘၣ်န့ၣ်လီၤ. တၢ်ဟ့ၣ်ကနၢဆူခိၣ်နၢ်ဃိးဂၤ, ဃိးဂၤအဂီၢ်န့ၣ် 5 ကလီၢ် 600 ဘၣ်. တၢ်မၤလၤကပီၤသးပှၢ် 70 ဘျဲၣ် 9 ကလီၢ်ဘၣ်. သ့ဟးထီၣ်ခဲလၢာ် 114 ကလီၢ်, 22450 ဘၣ်. စ့အိၣ်တ့ၢ်လၢ November န့ၣ် မ့ၢ်ဝဲ 119 ကလီၢ်, 100555 ဘၣ်န့ၣ်လီၤ. အိၣ်လၢစ့တၢးန့ၣ် အိၣ်လၢပာ်ထွဲဃုာ်ခဲလၢာ်နီၤ. ခဲလၢာ်ခဲဆ့ပာ်ဖှိၣ် 233 ကလီၢ်, 58600 ဘၣ်န့ၣ်လီၤ. 6 ဘၣ်, 6 ဘၣ်. တၢ်သံကွၢ်လၢတၢ်ပာ်ဖျါအဖီခိၣ်အိၣ်ဧါ. တၢ်ပာ်ဖျါဆံးခါအီၤနီၤ, လၢကရၢနဲၣ်ရွဲၣ်အိၣ်, ကရၢပှၤပၢၤစ့အိၣ်, သုအဲၣ်ဒိးသ့ၣ်ညါအါထီၣ်တၢ်အိၣ်ဧါ, တၢ်သံကွၢ်န့ၣ် တၢ်သံကွၢ်အိၣ်ဒံးဧါ, ဘၣ်ဃးလၢကျိၣ်စ့မ့ၢ်ဂ့ၤ, အိၣ်ဒံးဧါ, မ့ၢ်တအိၣ်ဘၣ်ဒီး ပကလဲၤဆူမဲာ်ညါနီၤ. ပစံးဘျုးဘၣ် ပဝဲကရၢနဲၣ်ရွဲၣ် လုၢ်ဒိၣ်ပှ့ၤဒိၣ် ဒီးပှၤပၢၤစ့ လုၢ်ဒိၣ်ပှ့ၤဒိၣ်အီၤလီၤ. ထံၣ်အါစလီၤ, ပစံးဘျုးဘၣ်အဝဲဒၣ် မၤတၢ်အဂ့ၤကတၢၢ် ဒီးတၢ်ပာ်ဖျါ အဝဲန့ၣ် ပှၤကဆှၢနုာ်မၤစၢၤအိၣ်ဧါ, ပှၤလၢအကဆှၢနုာ်တၢ် ဒီးပှၤ သရၣ်ဒိၣ်သီထံဆှၢနုာ်, သရၣ်မုၣ်လါဖိ ဝဲမၤစၢၤတၢ်ဘျုး, ဆူမဲာ်ညါတတီၤ ပကလဲၤဆူတၢ်ထုကဖၣ်, ဒီးသရၣ်ဒိၣ်ဝ့ရံၣ်ဖီ ကဆှၢပှၤလၢတၢ်ထုကဖၣ်လီၤ. ဃ့ဘါထုကဖၣ်ယွၤ, မူဝဲလီၤထူလီၤယိာ် သ့တၢ်လၢာ်ပၢ်ဒိၣ်စီဆှံအိၣ်လၢမူခိၣ်ကစၢ်ယွၤဧၢ, စံးဘျုးဘၣ်ကစၢ်အဘျုးအဖှိၣ်ဒိၣ်မး, ခီဖျိကစၢ်အတၢ်ဆၢတၢ်တွၤအဃိ, ဆၢကတီၢ်သ့ၣ်တဖၣ်လၢပအိၣ်မူ မ့ၢ်ဆၢကတီၢ်သ့ၣ်တဖၣ်လၢအကီအခဲအဃံအစ့သနာ်က့ ပဝဲသ့ၣ်တဖၣ် ပလဲၤက့ၤဖံးမၤအိၣ်ဆိးအီၤဘၣ်ဂ့ၤဘၣ် ပူၤဖျဲးဒီးတၢ်အၢတၢ်သီတၢ်တြီမၤအံၤတၢ်အကလုာ်ကလုာ်မျိုးမျိုး ပအိၣ်မူဘၣ်လၢပှၤမူသ့ၣ်တဖၣ်အကျါ တုၤလီၤလၢဆၢကတီၢ်နၣ်ရံၣ်အဃိဒီး စံးဘျုးဘၣ်ကစၢ်အဘျုးအဖှိၣ်ဒိၣ်မးန့ၣ်လီၤ. လီၤဆီဒၣ်တၢ် ပဝဲလၢမ့ၢ်ဖုအီၣ်ဖုဘၣ် ဖံးပလၢၢ် ဖံးဘူၣ်စ့ ဖံးကိာ်ဝါ ဖိလံၤစၢၤသွၣ်သ့ၣ်တဖၣ် ပဒိးန့ၢ်ဘၣ်တၢ်ခွဲးတၢ်ယာ်လၢပကဟဲပာ်ဖှိၣ်ပသးလၢ တၢ်အိၣ်ဖှိၣ်တဖုအံၤဒီး ပကအိၣ်ဒီးတၢ်ရ့လိာ်မုာ်လိာ်သကိး ဘူၣ်သကိးဘါသကိးတၢ်အဃိဒီး စံးဘျုးဘၣ်ကစၢ်အဘျုးအဖှိၣ်ဒိၣ်မးန့ၣ်လီၤ. ဆၢကတီၢ်နၣ်ရံၣ် သးအိၣ်ဃ့သကွံာ်ညါတၢ်လၢကစၢ်အအိၣ်န့ၣ်လီၤ. အဆိန့ၣ် သးကညီၤပျၢ်ကလီၤကွံာ်က့ၤ မ့ၢ်ပတၢ်သရူးကမၣ်တၢ်ဂံၢ်စံးဘါစၢ် တၢ်ဒဲးတူၢ်တၢ်ဒဲးဘးသ့ၣ်တဖၣ်လၢကတြီဘၣ်တၢ်ဆိၣ်ဂ့ၤဆိၣ်ဝါအကျဲခဲလၢာ် ဒီးဒိကနၣ်လၢ်ဘၣ်ပတၢ်ဃ့လၢမုၢ်ဂီၤနၣ်ရံၣ်တက့ၢ်. ပၢ်သးဘိစီဆှံအိၣ်လၢမူခိၣ်ကစၢ်ယွၤဧၢ, တဂီၤညါအံၤ ဒ်မ့ၢ်တၢ်သ့ၣ်နီၣ်ဖံဖုသ့ၣ်တဖၣ်လၢလဲၤပူၤကွံာ်ဟီၣ်ခိၣ်အသိး, ပဝဲသ့ၣ်တဖၣ်ခဲအံၤ ပအိၣ်ဒီးတၢ်သ့ၣ်နီၣ်ဖံဖုသ့ၣ်တဖၣ်လၢအလဲၤပူၤဟီၣ်ခိၣ်န့ၣ်လီၤ. ဆိၣ်ဂ့ၤက့ၤလၢ်ဘၣ်ပဝဲသ့ၣ်တဖၣ်, လံာ်စီဆှံစံးပှၤလၢ တၢ်သ့ၣ်နီၣ်ပှၤတီပှၤလိၤန့ၣ် ဘၣ်ဆိၣ်ဂ့ၤဝဲလီၤအသိးန့ၣ် ပဝဲလၢအမ့ၢ်ဖိလံၤစၢၤသၢသ့ၣ်တဖၣ် ခီဖျိလၢပသ့ၣ်နီၣ်ဖံဖုသ့ၣ်တဖၣ်လၢအိၣ်မူတၢ်အိၣ်မူလၢအဂ့ၤအဝါအတီအလိၤအဃိဒီး ကစၢ်အဘျုးအဖှိၣ်တၢ်ဆိၣ်ဂ့ၤအါကလီၤဘၣ်လၢပလိၤထူးထူးတီၤတီၤကသ့ကန့ၢ်အီၤန့ၣ် မၤစၢၤဆိၣ်ဂ့ၤစ့လးဘၣ်တက့ၢ်. ဖံဖုသ့ၣ်တဖၣ် မ့ၢ်ပှၤသ့ၣ်တဖၣ်လၢအဲၣ်ယွၤ ပျံၤယွၤ ပာ်ဒိၣ်ယွၤ ယူးယီၣ်ပာ်ကဲယွၤ ထၢဖိသ့ၣ်တဖၣ်လၢကျဲဘၣ် ဒီးပသ့ၣ်ညါဘၣ်လၢအဝဲသ့ၣ်တဖၣ် လၢတၢ်မၤတၢ်သးဃုကစီၣ်တၢ်ဖံးတၢ်မၤစ့ၢ်ကီး အဝဲသ့ၣ်တဖၣ်မ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်သူၣ်စူၤသးဂဲၤအသိး သးလၢအအိၣ်လၢ ဖံဖုသ့ၣ်တဖၣ် မ်ကလီၤဘၣ်လၢပဝဲလၢဖိလံၤစၢၤသွဲၣ်တဖၣ်အလိၤ ထူးထူးတီၤတီၤကသ့ကန့ၢ်အီၤန့ၣ် မၤစၢၤဆိၣ်ဂ့ၤစ့လးဘၣ်တက့ၢ်. ခီဖျိလၢ ပဝဲလၢအမ့ၢ်ဖိလံၤစၢၤသွဲၣ်တဖၣ် ပဒိးန့ၢ်ဘၣ်တၢ်ခွဲးတၢ်ယာ်လၢပကပာ်ဖှိၣ်ပသးဒီး စံးဘျုးက့ၤကစၢ်ယွၤ ဒီးရ့လိာ်မုာ်လိာ်သးဒီးကစၢ်ယွၤအဃိဒီး ပတၢ်ရ့လိာ်ဘၣ်ထွဲသ့ၣ်တဖၣ် ကမ့ၢ်တၢ်ရ့လိာ်ဘၣ်ထွဲသ့ၣ်တဖၣ်လၢအမုာ်ဝဲ ဒီးပဝဲသ့ၣ်တဖၣ် တဂၤဒီးတဂၤ လၢပတၢ်အဲၣ်တဂၤဒီးတဂၤအပူၤ လၢတၢ်ရ့လိာ်မုာ်လိာ်သကိးတဂၤဒီးတဂၤအပူၤ ကမ့ၢ်တၢ်ရ့လိာ်မုာ်လိာ်လၢဘၣ်အဂ့ၤအဘၣ်ကသ့အါထီၣ် မၤစၢၤဆိၣ်ဂ့ၤစ့လးဘၣ်တက့ၢ်. ပၢ်သးဘိစီဆှံအိၣ်လၢမူခိၣ်ကစၢ်ယွၤဧၢ, ဒ်န့ၣ်အသိး ဆိၣ်ဂ့ၤစ့လးဘၣ်က့ၤ မ့ၢ်ဖိလံၤစၢၤသွဲၣ်သ့ၣ်တဖၣ်လၢအိၣ်လၢထံဂၤကီၢ်ဂၤသ့ၣ်တဖၣ်န့ၣ် ပသ့ၣ်နီၣ်ဘါထုကဖၣ်တၢ်လၢအဝဲသ့ၣ်တဖၣ်အဂီၢ်န့ၣ်လီၤ. ခီဖျိလၢအဝဲသ့ၣ်တဖၣ်အိၣ်လၢထံဂၤကီၢ်ဂၤအဃိ လၢတၢ်ရ့လိာ်မုာ်လိာ်တၢ်ဘူၣ်သကိးဘါသကိး အဝဲသ့ၣ်တဖၣ်ဟဲက့ၤဝဲဒၣ်တတုၤဘၣ်. ဘၣ်ဆၣ်ခီဖျိလၢအဝဲသ့ၣ်တဖၣ် တၢ်အဲၣ်ဘၣ်ကရၢ ခီဖျိလၢတၢ်အဲၣ်ဘၣ်ယွၤအတၢ်ဖံးတၢ်မၤအဃိဒီး အဝဲသ့ၣ်တဖၣ်လၢတၢ်မၤဘူၣ်မၤတီၢ်မ့ၢ်ဂ့ၤ, လၢတၢ်ထုကဖၣ်မ့ၢ်ဂ့ၤ, အဝဲသ့ၣ်တဖၣ်ဆီၣ်ထွဲမၤစၢၤကရၢတၢ်ဖံးတၢ်မၤသ့ၣ်တဖၣ်န့ၣ်လီၤ. ဆိၣ်ဂ့ၤစ့လးဘၣ်က့ၤ မ့ၢ်ဖိလံၤစၢၤသွဲၣ်သ့ၣ်တဖၣ်လၢအိၣ်လၢထံဂၤကီၢ်ဂၤသ့ၣ်တဖၣ်စ့ၢ်ကီး ကစၢ်အဘျုးအဖှိၣ်တၢ်ဆိၣ်ဂ့ၤအါ ကလီၤဘၣ်လၢအဝဲသ့ၣ်တဖၣ်အလိၤ ထူးထူးတီၤတီၤကသ့ကန့ၢ်အီၤန့ၣ် မၤစၢၤဆိၣ်ဂ့ၤစ့လးဘၣ်တက့ၢ်. ပၢ်သးဘိစီဆှံအိၣ်လၢမူခိၣ်ကစၢ်ယွၤဧၢ, ပဝဲ ကရၢတဖုအံၤန့ၣ် ပအိၣ်ဒီးခိၣ်နၢ်သ့ၣ်တဖၣ်န့ၣ်လီၤ. ဆိၣ်ဂ့ၤစ့လးဘၣ် ခိၣ်နၢ်သ့ၣ်တဖၣ်လၢအတီခိၣ်ရိၣ်မဲလၢ ကရၢတၢ်ဖံးတၢ်မၤသ့ၣ်တဖၣ်အပူၤစ့ၢ်ကီး ပသ့ၣ်နီၣ်ဘါထုကဖၣ်တၢ်လၢအဝဲသ့ၣ်တဖၣ်အဂီၢ်န့ၣ်လီၤ. ဟ့ၣ်ဘၣ်အဝဲသ့ၣ်တဖၣ် တၢ်ကူၣ်ဘၣ်ကူၣ်သ့ တၢ်ထံၣ်လၢအထီဒီး ခီဖျိအဝဲသ့ၣ်တဖၣ် အိၣ်ဒီးတၢ်ပာ်စီဆှံသးဒီးမၤတၢ်အဂ့ၤကတၢၢ်အဃိဒီး လၢကရၢတၢ်ဖံးတၢ်မၤသ့ၣ်တဖၣ်အပူၤ တၢ်ဒိၣ်ထီၣ်ထီထီၣ် တၢ်လဲၤထီၣ်လဲၤထီကမၤအသးကသ့ကန့ၢ်အီၤန့ၣ် မၤစၢၤဆိၣ်ဂ့ၤစ့လးဘၣ်တက့ၢ်. အဘူးကတၢၢ် ဖဲတနံၤညါအံၤတီၢ်ပူၤစ့ၢ်ကီး ပကရၢကအိၣ်ဒီး တၢ်အိၣ်ဖှိၣ်ရိဖှိၣ်သ့ၣ်တဖၣ်လၢခါဆူညါကရၢတၢ်ဖံးတၢ်မၤသ့ၣ်တဖၣ်အဂီၢ်န့ၣ်လီၤ. ဆိၣ်ဂ့ၤစ့လးဘၣ်က့ၤ မ့ၢ်ပတၢ်စံးတၢ်ကတိၤ ပတၢ်ကူၣ်ထီၣ်ဖးလီၤ ပတၢ်အိၣ်ဖှိၣ်ရိဖှိၣ်သ့ၣ်တဖၣ်အပူၤ ကစၢ်ကအိၣ်ဒီးပှၤဒီးခါဆူညါ ကရၢတၢ်ဖံးတၢ်မၤသ့ၣ်တဖၣ်အပူၤ ပက တဲာ်ပီၣ်တဲာ်ပီဒီးမၤသကိးတၢ်အဂ့ၤကတၢၢ် ဒီးကရၢတၢ်ဖံးတၢ်မၤသ့ၣ်တဖၣ်အပူၤ တၢ်ဒိၣ်ထီၣ်ထီထီၣ် တၢ်လဲၤထီၣ်လဲၤထီ တၢ်ဂုၤထီၣ်ပသီသ့ၣ်တဖၣ် ကမၤအသးသ့ကန့ၢ်အီၤန့ၣ် မၤစၢၤဆိၣ်ဂ့ၤစ့လးဘၣ်တက့ၢ်. ပၢ်သးဘိစီဆှံအိၣ်လၢမူခိၣ်ကစၢ်ယွၤ တနံၤညါအံၤတီၢ်ပူၤစ့ၢ်ကီး ပအိၣ်ဒီးတၢ်စံးဘျုးစံးဖှိၣ်တၢ်ဘါ ပအိၣ်ဒီး တၢ်ဆၢဂ့ၤဆၢဝါ တၢ်မၤလၤကပီၤ တၢ်ဘူၣ်တၢ်ဘါဒီးပအိၣ်ဒီး တၢ်ပာ်စီဆှံသးတၢ်ဘူၣ်တၢ်ဘါသ့ၣ်တဖၣ်စ့ၢ်ကီးန့ၣ်လီၤ. လၢတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤတမံၤဘၣ်တမံၤပူၤ ကစၢ်ကအိၣ်ဒီးပှၤ ဒီးကယဲၢ်မ့ၢ်တၢ်ကစီၣ်သ့ၣ်တဖၣ်လၢပနၢ်ဟူသ့ၣ်တဖၣ်စ့ၢ်ကီး ကကဲထီၣ်မး သးအတၢ်ဂံၢ်တၢ်ဘါလၢပကစိာ်မူစိာ်ဂဲၤလၢခါဆူညါပတၢ်အိၣ်မူပူၤကသ့ကန့ၢ်အီၤန့ၣ် မၤစၢၤဆိၣ်ဂ့ၤစ့လးဘၣ်တက့ၢ်. ပၢ်သးဘိစီဆှံအိၣ်လၢမူခိၣ်ကစၢ်ယွၤဧၢ, ဖဲပဟဲဒီးထံၣ်လိာ်ရ့လိာ်ပသးလၢဆီထံသီတၢ်အိၣ်ဖှိၣ် ပထံၣ်ဘၣ်တၢ်အိၣ်ဖှိၣ်သရၣ်ဒိၣ် ဒီးတၢ်အိၣ်ဖှိၣ်ဖိလံၤသ့ၣ်တဖၣ်ဒီး တီအူ ဖိလံၤစၢၤသွဲၣ်တဖၣ် လဲၤတၢ်အဲၣ်ဘၣ်ပှၤ အဝဲသ့ၣ်တဖၣ် ကတဲာ်ကတီၤန့ၢ်ပှၤတၢ်အဂ့ၤကတၢၢ် အဝဲသ့ၣ်တဖၣ်တူၢ်လိာ်ပှၤလၢ တၢ်မ့ၢ်မုာ်နါစဲလၢတၢ်သူၣ်အိၣ်သးအိၣ်လၢတၢ်သူၣ်စူၤသးဂဲၤအဃိဒီး စံးဘျုးဘၣ်ကစၢ်အဘျုးအဖှိၣ်ဒိၣ်မးန့ၣ်လီၤ. အဝဲသ့ၣ်တဖၣ်လၢတၢ်တူၢ်လိာ်မုာ်ပှၤ ဘၣ်ဟ့ၣ်တၢ်ဆၢကတီၢ် ဘၣ်ခီၣ်ပၢၤပာ်အသး ဘၣ်လၢာ်ဘူၣ်လၢာ်စ့နီၤ ဆိၣ်ဂ့ၤစ့လးဘၣ်ကယဲၢ်မ့ၢ် ပှၤလၢတူၢ်လိာ်မုာ်ပှၤသ့ၣ်တဖၣ်ခဲလၢာ် ကစၢ်အဘျုးအဖှိၣ်တၢ်ဆိၣ်ဂ့ၤအါ ကလီၤဘၣ်လၢအဝဲသ့ၣ်တဖၣ်အလိၤထူးထူးတီၤတီၤကသ့ကန့ၢ်အီၤန့ၣ် မၤစၢၤဆိၣ်ဂ့ၤစ့လးဘၣ်တက့ၢ်. ဆိၣ်ဂ့ၤစ့လးဘၣ်အဝဲသ့ၣ်တဖၣ် ခီဖျိတူၢ်လိာ်ပှၤအဃိဒီး တၢ်လၢာ်ဘူၣ်လၢာ်စ့သ့ၣ်တဖၣ် ကစၢ်ကဝံသးစူၤသုးကျဲၤတၢ်လၢအဝဲသ့ၣ်တဖၣ်အဂီၢ်ဒီး တၢ်ကီတၢ်ခဲ သုတအိၣ်ဒီးအဝဲသ့ၣ်တဖၣ်အဂီၢ်စ့ၢ်ကီး မၤစၢၤဆိၣ်ဂ့ၤစ့လးဘၣ်တက့ၢ်. ပၢ်သးဘိစီဆှံအိၣ်လၢမူခိၣ်ကစၢ်ယွၤဧၢ, ဆိၣ်ဂ့ၤစ့လးဘၣ် ပဝဲ ဖိလံၤစၢၤသွဲၣ်သ့ၣ်တဖၣ် ဒ်ပအိၣ်ဒီးတနံၤဘၣ်တနံၤ ပအိၣ်ဒီး တၢ်ပာ်ဖှိၣ်ဒီးဘူၣ်သကိးဘါသကိး တၢ်ရ့လိာ်မုာ်လိာ်သကိးတၢ်ဘါအသိး တနံၤညါအံၤ ပမၤဘၣ်အီၤဂ့ၤဘၣ်ဘၣ်အဃိဒီး စံးဘျုးဘၣ်ကစၢ်အဘျုးအဖှိၣ်ဒိၣ်မးန့ၣ်လီၤ. နံၣ်လၢခဲသ့ၣ်တဖၣ်အပူၤစ့ၢ်ကီး ခီဖျိကစၢ်အဘျုးတၢ်ဆိၣ်ဂ့ၤအဃိ ဒ်ပအိၣ်ဒီးတၢ်တိာ်တၢ်မုၢ်လၢ်လၢပကမၤအီၤတနံၤဘၣ်တနံၤဘၣ်အသိး ခါဆူညါနံၣ်သ့ၣ်တဖၣ်စ့ၢ်ကီး ပကမၤဘၣ်အီၤဂ့ၤဘၣ်ဘၣ်ပူၤဖျဲးဒီး တၢ်အၢတၢ်သီတၢ်တြီမၤတၢ် မုၣ်ကီၤလံၢ်တၢ်လ့ပစီ ကလုာ်ကလုာ်မံၤမံၤကသ့ကန့ၢ်အီၤန့ၣ် မၤစၢၤဆိၣ်ဂ့ၤစ့လးဘၣ်တက့ၢ်. မုၢ်ဂီၤနၣ်ရံၣ် ပနၢ်ဟူဘၣ်ကစၢ်ယွၤအကလုၢ်ကထါသ့ၣ်တဖၣ်စ့ၢ်ကီး ကကဲထီၣ်မၤအသးအတၢ်ဂံၢ်တၢ်ဘါလၢပကစိာ်မူဆိၣ်ဂ့ၤအီၤလၢခါဆူညါပတၢ်အိၣ်မူပူၤကသ့ကန့ၢ်အီၤန့ၣ် မၤစၢၤဆိၣ်ဂ့ၤစ့လးဘၣ်တက့ၢ်. လၢဖိလံၤပျဲၢ်ဘီၣ်သ့ၣ်တဖၣ်အကျါ တနီၤနီၤခီဖျိလၢထံကီၢ်တၢ်တမုာ်တခုၣ်အဃိဒီး အဝဲသ့ၣ်တဖၣ်ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲသ့ၣ်တဖၣ်စ့ၢ်ကီးအိၣ်လီၤ. ဆိၣ်ဂ့ၤစ့လးဘၣ်က့ၤမ့ၢ် ပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤတၢ်ကီတၢ်ခဲသ့ၣ်တဖၣ် ကစၢ်ကံးထီၣ်ကွၢ်လီၤပၢဆှၢအီၤ ကသ့အိၣ်ဘၣ်ဆိးဘၣ်အီၣ်ဘၣ်အီဘၣ်ဂ့ၤဒီး ကယဲၢ်မ့ၢ်တၢ်လၢအဝဲသ့ၣ်တဖၣ်လိၣ်ဘၣ်သ့ၣ်တဖၣ်စ့ၢ်ကီး လၢထံဂၤကီၢ်ဂၤမ့ၢ်ဂ့ၤ လၢထံလီၢ်ကီၢ်ပူၤမ့ၢ်ဂ့ၤ တၢ်လၢအဝဲသ့ၣ်တဖၣ်လိၣ်ဘၣ်သ့ၣ်တဖၣ် တၢ်မၤစၢၤသ့ၣ်တဖၣ်လၢအဝဲသ့ၣ်တဖၣ်လိၣ်ဘၣ်သ့ၣ်တဖၣ် ကမၤန့ၢ်ဝဲဒၣ်လၢလၢပှဲၤပှဲၤဒီး ကသ့အိၣ်ဘၣ်ဆိးဘၣ်အီၣ်ဘၣ်အီဘၣ်ဂ့ၤဘၣ်ဘၣ် ကသ့ကန့ၢ်အီၤန့ၣ် မၤစၢၤဆိၣ်ဂ့ၤစ့လးဘၣ်တက့ၢ်. ပတၢ်ဃ့အံၤတလၢတပှဲၤဘၣ်, ဘၣ်ဆၣ်ဒီးကစၢ်မ့ၢ်ကစၢ်လၢထံၣ်တၢ်တူၢ်ကွၢ်တၢ်ဖျါ ကဲမ့ၢ်တၢ်လၢအလိၣ်ဒီးပဝဲတဂၤဘၣ်တဂၤမ့ၢ်ဂ့ၤ လၢပကရၢဂီၢ်မ့ၢ်ဂ့ၤ လၢပထံပကီၢ်အဂီၢ်မ့ၢ် ကစၢ်ကဝံသးစူၤဒီးမၤလၢမၤပှဲၤ ဒ်ကစၢ်တၢ်ဘၣ်အသးအသိးကသ့ကန့ၢ်အီၤန့ၣ် မၤစၢၤဆိၣ်ဂ့ၤစ့လးဘၣ်တက့ၢ်. လၢခရံာ်မံၤအဃိပဃ့နၤလီၤ. ပၢ်စီဆှံအိၣ်လၢမူခိၣ်ကစၢ်ယွၤဧၢ, အၤမ့ၣ်. ဒိကနၣ်စၢ်ဧၢ, ဒိကနၣ်စၢ်ဧၢ, ကနၣ်ပဃ့ကညး ဒီးမၤမုာ်ပသး အၤမ့ၣ်. ပစံးဘျုးဘၣ်သရၣ်ဒိၣ်ဝ့လုၢ်ဖီ လၢအဃ့ဘါထုကဖၣ်န့ၢ်ပှၤ လၢလၢပှဲၤပှဲၤ, ဒီးပဝဲသ့ၣ်ကမျၢၢ်ခဲလၢာ်စ့ၢ်ကီး ပပာ်ဖှိၣ်ပသးတဖျၢၣ်ဃီ, ပဃ့ဒၣ်လၢကစၢ်သးဘိယ့ၣ်ၡူးခရံာ်အမံၤဒီး တၢ်ထုကဖၣ်ခဲလၢာ်န့ၣ် ကစၢ်ယွၤကမၤပှဲၤထီၣ်န့ၢ်ပှၤ အါန့ၢ်ဒိၣ်န့ၢ်ဒံး ပတၢ်ဆၢမုၢ်လၢ်န့ၣ်လီၤ. အဝဲန့ၣ် ယနာ်သပှၢ်ကတၢၢ်ဒ်န့ၣ်လီၤ. ဒီးခဲအံၤန့ၣ် တၢ်ဘိးဘၣ်သ့ၣ်ညါလၢကရၢနဲၣ်ရွဲၣ်လီၤ. ပပလၢစ့ၢ်နီၤ, ပဘါတၢ်ဒုးအိၣ်အံၤတနၣ်ရံၣ်တခီ, ဘူးတနၣ်ရံၣ်တခီလံဘၣ်နီၤ, ဒီးပှၤတနီၤနီၤဒုးကသးဝံၤမ့ၢ်လံ. သနာ်က့ဒီး တၢ်ပာ်ဖျါ ဒုးယအဲၣ်ဒိးပာ်ဖျါတစဲးဒ်အံၤလီၤ. လၢမုၢ်ဆါခီတၢ်ဘါန့ၣ် မ့ၢ်နၣ်ရံၣ် 11 တခီ, ဘၣ်တုၤလၢ 12 နၣ်ရံၣ်ဘၣ်နီၤ, တၢ်သးခုကစီၣ်တၢ်ဘါ, ဒီးပပၢလီၢ်ဆ့ၣ်နီၤမ့ၢ်သရၣ်ဒၣ်ဝံစီဆှံ တဟဲဘၣ်ဃိဒီး သရၣ်မုၣ်ရ့ၡဲးထရ့လးကပၢလီၢ်ဆ့ၣ်နီၤ, ပှၤဒ်သနာ်န့ၣ်ဖံ သရၣ်မုၣ်ဟဲလံနၤ, တၢ်သးဝံၣ်ဆှၢနုာ်လၢဆီထံၣ်သီတၢ်အိၣ်ဖှိၣ်, ကမျၢၢ်ကစဲးသးဝံၣ်ကရၢမိၢ်ထူၣ်ဟီၣ်ခိၣ်အတၢ်ရ့လိာ်, ဟီၣ်ခိၣ်တၢ်ရ့လိာ်န့ၣ် အိၣ်လၢကဘျံးပၢ်ခွံဘၣ်နီၤ, ပကပာ်သူၣ်ပာ်သး, တၢ်သးဝံၣ်လၢပသးဝံၣ်ဆှၢန့ၣ် အိၣ်လၢလံာ်ဝဲညါခဲလၢာ်လီၤ, လံာ်နီၤလီၤဝဲညါခဲလၢာ်လီၤ. အဃိဒီးပကပာ်သူၣ်ပာ်သးတက့ၢ်. ဒီး တၢ်ထုကဖၣ်အိၣ်ထီၣ်တၢ်ဘါန့ၣ် သရၣ်စၢဘိၣ်, သရၣ်စၢဘိၣ်ဝဲန့ၣ်မ့ၢ်ပဝဲ ပဟံၣ်ဖိကရၢအတၢ်မၢဖိဘၣ်နီၤ, လၢချၢၣ်ရံၣ်ထူၣ်, ပဟဲတုၤလံဧါညါ မ့ၢ်ကဲဒုး ပကရၢခိၣ် ဆဲးယၤ phone န့ၣ် တဲလၢသရၣ်စၢဘိၣ်ဆဲးသး phone န့ၣ် သးဟဲလၢကျဲဒဲး, ဒီးပနာ်လၢကဟဲတုၤလီၤဘၣ်နီၤ, ဒီးယဘူၣ်အဃိဒီး ချၢၣ်ရံၣ်ထူၣ်လၢတီအူန့ၣ်ဘူၣ်အဃိဒီး ယမ့ၢ်အဝဲဟဲလၢအနီၢ်ကစၢ်ဘၣ်နီၤ, တဘျီတခီၣ်န့ၣ် ပတၢ်မၢဖိန့ၣ် ပနၢ်ဟူဒၣ်အမံၤလီၤ ပတထံၣ်ဘူးအီၤ, ဒီးအဝဲကဟဲနီၢ်ကစၢ်, ကဟဲပာ်ဖျါတၢ်ဖံးတၢ်မၤလၢအနီၢ်ကစၢ်, ဒ်သိးပဝဲဖိလံၤစဲးသွဲၣ်ကိးဂၤဒဲး ပကထံၣ်ဘၣ်အီၤ, ဒီးပကရ့လိာ်မုာ်လိာ်ဘၣ်အီၤ, ပကမၤ ပက သူၣ်မံသးမံဘၣ်နီၤ, တၢ်လၢပမၤတၢ်န့ၣ် အသူအသးဖျါဒ်လဲၣ် ပကသ့ၣ်ညါအဂီၢ်ဘၣ်နီၤ, ယကိးဒံးဃာ်ဘၣ်နီၤ. တၢ်ဖးလံာ်စီဆှံန့ၣ် သရၣ်နီၣ်ရ့ဘဲခၣ် ဘါမီၣ်, ကမျၢၢ်ထါသးဝံၣ်သီ 1505 တၢ်သးခုကစီၣ်န့ၣ် တၢ်ကစီၣ် Reverend Doctor Christopher Day, တၢ်သးဝံၣ်ထၢဖှိၣ် ဖိလံၤစဲးသွဲၣ်လၢတီအူတဖၣ်, ဒိၣ်တၢ်မၤဘူၣ်သရၣ်မုၣ်လါဖိ, တၢ်ထုကဖၣ်သရၣ်မၤဆိန့ၢ်ယၤ, တၢ်ဘိးဘၣ်သ့ၣ်ညါနဲၣ်ရွဲၣ်, ကမျၢၢ်ထါသးဝံၣ်သီ 264, သးအိၣ်မၤတၢ်သပှၢ်ပှၢ် ဆိၣ်ဂ့ၤပျၢ်တၢ်သရၣ်ဒိၣ် online, ဒီးဖဲန့ၣ်န့ၣ်ဝံၤဒီး ပကအိၣ်ဒီး group photo ဘၣ်နီၤ, ဒီးကိးနံၤဒဲးပအိၣ်ဒီးတၢ်ဒိကရူၢ်တၢ်ဂီၤအဃိဒီး ပကပာ်သူၣ်ပာ်သး, တၢ်ဝဲန့ၣ် ဒ်သိးပဂီၤကပာ်, ဒီးတနံၤတဘျီန့ၣ် ပမၤက့ၤ ပထုးလီၤက့ၤ လၢတခါန့ၣ်ဘၣ်နီၤ, ဒီးပဆါအီၤ ပဆါအီၤစံးတၢ်န့ၣ် ပတဟံးန့ၢ်မးဘၣ်, ပဆါဒၣ်အယဲလီၤ. အဃိဒီးဒ်သိးပပာ် record ကသ့အဂီၢ်ဘၣ်နီၤ, အဃိန့ၣ်န့ၣ် ပကပာ်သူၣ်ပာ်သး ဒီးဖဲန့ၣ်န့ၣ် လီၤအတၢ်ဂီၤအိၣ်တ့ၢ်ဒံးဧါန့ၣ် တၢ်ဆဲးလီၤမံၤပှၤ တၢ်ဂီၤအိၣ်တ့ၢ်ဒံးဧါ, လဲၤယၤ တၢ်ဂီၤအိၣ်တ့ၢ်ဒံးဧါ, မ့ၢ်ဧါ, မ့ၢ်မ့ၢ်မ့ၢ်, အဃိဒီးဝံသးစူၤဒီးလဲၤ ဟံးန့ၢ်ယၤဘၣ်နီၤ, ပှၤလၢအလဲၤလၢဟီၣ်ကတၢၢ်တဖၣ်ဘၣ်နီၤ, ပှၤလၢတလဲၤအဂီၢ်မ့ၢ်တပာ်ဒီး တမ့ၢ်ကဟံးန့ၢ်ဝဲဘၣ်. ဒီးအခဲအံၤန့ၣ် ပဘါယွၤဝံၤဒီး ပကအိၣ်ဒီး ဂီၤတၢ်အီၣ် 8 နၣ်ရံၣ်တခီတုၤလၢ 9 နၣ်ရံၣ် 15 ဘၣ်နီၤ. ဆိုတော့ 9 နၣ်ရံၣ် 15 တုၤလၢ အနၣ်ရံၣ် 15 န့ၣ် ပကအိၣ်ဒီးပၢဆှၢတၢ်ကမံးတံာ်တာ်အိၣ်ဖှိၣ်ဒီးနီၤ, ပှၤလၢကထီၣ်တၢ်အိၣ်ဖှိၣ်သ့ၣ်တဖၣ်န့ၣ် ယကဖးလီၤမံၤနီၤ. ကရၢခိၣ်နၢ်ဒီးကဝီၤခိၣ်နၢ်တဖၣ်န့ၣ် ပၢ်ပလီၢ်စ့ၣ်နီၤ သရၣ်ဒၤဝံးစီဆှံ အဝဲဒုးတဟဲဘၣ်, ပၣ်ကွဲးနီၣ်တၢ်သရၣ်မုၣ်မ့ၢ်လ့ထူ သရၣ်မုၣ်အဲၣ်ထူခိၣ် အဝဲသ့ၣ်ခံဂၤစ့ၢ်ကီးတဟဲဘၣ်အဃိဒီး ပဘၣ်မၤဆွဲကၢ်မးနီၤ, ဆွဲကၢ် ပပှၤကွဲးနီၣ်တၢ်သရၣ်မုၣ်ပလဲဖီဒီး သရၣ်မုၣ်စၣ်ဒံ သရၣ်မုၣ်အ့စၣ်ဒံ အဝဲန့ၣ်ဆွဲကၢ်လီၤ. မၤသးပသးစံးဘျုးဝဲသ့ၣ် အဝဲသ့ၣ်မၤတၢ်ဂ့ၤကတၢၢ်လီၤ. အဃိဒီး ပအိၣ်ဒီးပပှၤကွဲးနီၣ်တၢ်ခံဂၤ, ဒီးကရၢခိၣ်ဒီးကမံးတံာ်န့ၣ် သရၣ်ဒၤဝံးစီဆှံကရၢခိၣ်, သရၣ်မုၣ်ရ့ၡၢၣ် ထွ့ထွ့လၢကရၢခိၣ်ဆၢ, စီၤဘီမုၣ်နဲၣ်ရွဲၣ်, သရၣ်မုၣ်မ့ၢ်လ့ထူနဲၣ်ရွဲၣ်ဆၢ, ဒီးသရၣ်မုၣ်မ့ၢ်သစ့ၣ်ဖီပှၤပၢၢ်စ့, ဒီးသၢသၢပှၤပၢၢ်စ့ဆၢ, စီၤတီတီပှၤစဲးစ့စရီ, သရၣ်မုၣ်အဲၣ်ဖီ, နီၢ် Jennifer, နီၢ် Catherine John, သရၣ်မုၣ်ထူဖီရွှ့ၣ်, သရၣ်မုၣ်လူဒံၣ်လါ, သရၣ်မုၣ် Elizabeth, နီၢ်ဖီဖီစ့, စီၤတၢ်မျၢ်ဝါ, ကဝီၤခိၣ်တဖၣ်န့ၣ် အင်းစိန် ဝ့တကူၣ်အင်းစိန်သမိုင်းအလုံ တကူၣ်ကဝီၤန့ၣ် သရၣ်မုၣ် John Martha, စီၤဘၣ်အူလါ, နီၢ် Rebecca, နီၢ် Esther, နီၢ်စီၤ Daniel, နီၢ် Lydia သးကျၢ, နီၢ်ဖီလါ, Reverend အဲၣ်ကီၢ်, သရၣ်မုၣ်မူမူ, စီၤစိကဘၣ်, ပဒိၣ်မုၣ်မုၢ်တၢ်ကပီၤ, ဒီးတီအူကဝီၤန့ၣ် Reverend ကဲလၢၢ်မူ, Reverend Joseph, သရၣ်မုၣ်အ့ဖြ့ၣ်ဖီ, သရၣ်တၢ်န့ၢ်သါ, ဒီး Reverend အဲၣ်လီၤလါ, စီၤတိၣ်နိ, လွဲၢ်ကီၢ်ကဝီၤန့ၣ် သရၣ်တၢ်မျၢ်ထူ, Doctor မူလၢၢ်ထူ, သရၣ်မုၣ်ဖီဖးကၠံ, Reverend ဟးရိၣ်မူ, စီၤကျိၣ်ထူ, ဟီၣ်ကတၢၢ်ကဝီၤန့ၣ် Reverend Doctor သီကၠံ, Reverend ဘျဲၣ်စ့, Reverend အောင်နိုင်, Reverend စီၤလ့ၣ်, Reverend သးဖျါ, Reverend တနၢ်ထူ, Reverend ဝ့ရံၣ်ဖီ, သရၣ်မုၣ်ပလဲဖီ, ဒီး Doctor ထဲဖီ, သရၣ်မုၣ်လါဖိ, ဖးအၣ်ကဝီၤန့ၣ် သရၣ်မုၣ်မီၣ်လံၤ, နီၢ်နန်းယဉ်ခင်, ဖၠၣ်ပိၣ်ကဝီၤန့ၣ် သရၣ်ဒိၣ်လါပှဲၤထူ, သရၣ်မုၣ်စၢ်ဖီ, သးဝံၤဒံကဝီၤန့ၣ် သရၣ်ဒိၣ်ခ့ရ့ၣ်, သရၣ်ဘဲန့ၣ်မၠး, သရၣ်မုၣ် Susanna John, ဒီးပသံၣ်မၠးမၠးကဝီၤန့ၣ် သရၣ် ဒိနၢညိၣ်, ကီၢ်ကၠီၣ်တဲၣ်ကဝီၤန့ၣ် Reverend Doctor တ့ၢ်အူ, ကီၢ်အီစထြ့လယါကဝီၤန့ၣ် သရၣ် Jonathan ဖိမၠဲၣ်တ့ၢ်, ဒီးကမံးတံာ်ကွၢ်တၢ်ဆဲးလီၤမံၤဒီးတၢ်ထၢဖှိၣ်န့ၣ် သရၣ်မုၣ်မ့ၢ်သစ့ၣ်ဖီ, နီၢ်ဖီဖီစ့, နီၢ်သၢသၢ, နီၢ်သွဲဖီ, တၢ်မၢဖိတဖၣ်န့ၣ် သရၣ်မုၣ်ထူဖီရွှ့ၣ်, သရၣ်မုၣ်လါဖိ, သရၣ်စၢဘိၣ်, သရၣ်ကၠီၣ်တဲၣ်ထိၣ်, ဒီးပှၤလၢယဖးလီၤအမံၤတဖၣ် မ့ၢ်အိၣ်ဖဲအံၤဘၣ်နီၤ, အီၣ်မ့ၢ်မ့ၢ်ဝံၤဒီး ဝံသးစူၤဟဲက့ၤပာ်ဖှိၣ်သးဖဲအံၤဒီး ပကအိၣ်ဒီး ပၢဆှၢတၢ်ကမံးတံာ်တၢ်အိၣ်ဖှိၣ်န့ၣ် မ့ၢ်တၢ်ဘိးဘၣ်သ့ၣ်ညါန့ၣ်လီၤ. ဒီးမ့ၢ်ပှၤပၢၤလီၢ်ဆ့ၣ်နီၤ အမူဒါလၢကဘၣ်ကတိၤစံးဘျုးတၢ် ဘၣ်ဆၣ်သနာ်က့ ယအဲၣ်ဒိးဟံးန့ၢ်တၢ်ခွဲးတၢ်ယာ်တစဲးဘၣ်နီၤ. လီၤဆီဒၣ်တၢ် ပပၢ် ပၢ်စီဘၣ်နီၤ, ပကိးလၢပၢ်စီဘၣ်နီၤ, ပသရၣ်ဒိၣ် Doctor Solomon အိၣ်ဖ့ၣ်ထူ, အဝဲန့ၣ် ပကမံးတံာ်မၤတၢ်အိၣ်ဖှိၣ်, ဒီးပဃုထၢပှၤကဟ့ၣ်တၢ်ကစီၣ်မတၤကအိၣ်လဲၣ် ဒီးပဃုထၢဒီး ယသ့ၣ်နီၣ် အခဲအံၤန့ၣ် ဘၣ်လၢပ generation မ့ၢ်နီၤ, တဲလၢပ generation မ့ၢ် ဘၣ်ဆၣ်အဝဲသ့ၣ်လၢအသးကစၢ်န့ၣ်ယၤဘၣ်နီၤ, မၤသကိးတၢ်လၢယသရၣ်မုၣ်ဘၣ်နီၤ, ဒီးယဲဒ်ယသး 60 ဘျဲၣ်အံၤ, အိၣ်လၢ 61 နံၣ်ဘၣ်နီၤ, ဒီးပ generation န့ၣ် ယဲယသ့ၣ်နီၣ်က့ၤ လၢညါဒ်ပဃုထၢသရၣ်ဒိၣ်ယဲလၢလၢညါဘၣ်နီၤ, ဒီးသရၣ်ဒိၣ် Honor ဒီး ဘိ Cliff ဒီး သရၣ်ဒိၣ်တနၢ်ထူဒီး သရၣ်ဒိၣ်ညီညီဒီး ပှၤသးပှၢ်ဘၣ်နီၤ, သရၣ်ဒိၣ်သီကံၣ်ဒ်အဝဲဒ်ဘၣ်စံးဘျုးအီၤဘၣ်ပတြၢၤအီၤနီၤ, အဝဲ ကိးနံၤဒဲးန့ၣ် ဟဲတၢ်တုၤလီၤ, ဒီးအဝဲဒ်တခါခါဒ်ပှၤဘၣ်မၢအီၤနီၤ, အဝဲန့ၣ်ဟ့ၣ်ကွံာ်အဖးပှၤဒီးပစံးဘျုးအီၤလီၤ. ဒီးအဃိဒီးအခဲအံၤန့ၣ် ယဲဒ်ဘၣ် ယအဲၣ်ဒိးတဲလၢ ပ generation န့ၣ် ကဲထီၣ်က့ၤပှၤခိၣ်ပှၤနၢ်သ့ၣ်တဖၣ်ဘၣ်နီၤ, လၢခံခါန့ၣ် ကဲထီၣ်က့ၤကၠိခိၣ် ကဲထီၣ်က့ၤကၠိခိၣ်ကၠိနၢ်မ့ၢ်ဂ့ၤ ခိၣ်ဆၢခိၣ်နၢ်မ့ၢ်ဂ့ၤ, ဒီးသရၣ်မုၣ်ဂ့ၤဂ့ၤထူဘၣ် မၤဂ့ၤတနံၤစ့ၢ် သရၣ်မုၣ်ဂ့ၤဂ့ၤထူ အဝဲန့ၣ် တၢ်ဘၣ်ထွဲတူၢ်လိာ်သးဝဲၤကျိၤ ပှၤ director ဘၣ်နီၤ ပှၤနဲၣ်တၢ် ဒ်န့ၣ်စ့ၢ်မ့ၢ်ဘၣ် ဟးကွၢ်ဃုက့ၤပှၤလၢအမၤသကိးတၢ်ခဲလၢ ခံခါခဲအံၤလၢကဲခိၣ်ကဲနၢ်သ့ၣ်တဖၣ်ဒီး ယအဲၣ်ဒိးကွဲက့ၤဝဲသ့ၣ် လၢကဟဲက့ၤ ဒီးအဝဲသ့ၣ်အီၤန့ၣ် ဒ်မ့ၢ်ခံခါခိၣ်နၢ်အသိးဒီး အဝဲသ့ၣ်အိၣ်ဒီးတၢ်ထံၣ်ဒီး တၢ်ဟ့ၣ်ကူၣ်ဟ့ၣ်ဖးလၢအဂ့ၤဘၣ်နီၤ ယနာ်ဒ်န့ၣ်ဘၣ်နီၤ. အဃိဒီး ယကွဲက့ၤဝဲသ့ၣ် ဒီးအဝဲသ့ၣ်စ့ၢ်ကီး ဒ်ပၢ်စီ သရၣ်ဒိၣ်စီၤလမိၣ်ဖ့ထူန့ၣ် အဝဲ သူၣ်အိၣ်သးအိၣ် ပ cell phone တဘျီဃီဒီးအၢၣ်လီၤပှၤလီၤ ကဟဲဒီး ကမၤဒီး တဘျီဃီန့ၣ် ယသးခု ဒီးဒ်သိးပၢ် Chris ဘၣ်နီၤ သရၣ်ဒိၣ် Christopher ဒ့စၢ်မးဒ်န့ၣ်လီၤ. ဒီးဟါခီန့ၣ်စ့ၢ်ကီး တၢ်ပာ်စီဆှံတၢ်ဘါန့ၣ် ပကအိၣ်ဒီး သရၣ်ကပီၤမူဘၣ်နီၤ သရၣ်ဒိၣ်ကပီၤမူ လၢညောင်လေးပင်ကၠိခိၣ် အဝဲစ့ၢ်ကီးမ့ၢ်ပဖိအဖှါ စၢၤသွဲၣ်တဂၤလီၤ. အဃိဒီးယကွဲဒံးဃာ်အီၤ ဒီးလၢ 10 နၣ်ရံၣ်တၢ်ဘါန့ၣ် သရၣ်မုၣ်ဒိဒိၣ်ထူ Doctor ဒိဒိၣ်ထူ အဝဲစ့ၢ်ကီးမ့ၢ်ဖိအဖှါစၢၤသွဲၣ်လီၤ. အဝဲစ့ၢ်ကီးကဟ့ၣ်တၢ်ကစီၣ် လၢတၢ်မၤလၤကပီၤတၢ်ဘါအဃိဒီး ယစံးဘျုးဘၣ်က့ၤခိၣ်နၢ်သ့ၣ်တဖၣ်ကိးဂၤဒဲးဒီး ပှၤလၢမၤသကိးတၢ်လၢတၢ်ရဲၣ်တၢ်ကျဲၤကိးဂၤဒဲးဘၣ်နီၤ. ပှၤပၢၤလီၢ်ဆ့ၣ်နီၤဒုးကစံးကဒီးဝဲလီၤ. ဘၣ်ဆၣ်သနာ်က့ဒီး ယအဲၣ်ဒိးစံးဘျုး ဒ်နဲၣ်ရွဲၣ်တဂၤအသိးဘၣ်နီၤ. အဃိဒီးတၢ်ဘျုးဒိၣ်မးလီၤ. ပစံးဘျုးဘၣ်လၢပကရၢနဲၣ်ရွဲၣ်လၢကတိၤစံးဘျုးန့ၢ်ပှၤ, အမ့ၢ်နီၤ အဝဲမ့ၢ်တတဲလၢယတတဲအီၤ, အဝဲတဲန့ၢ်ဃိလၢတၢ်ဘျုးအီၤလီၤ. အခဲအံၤန့ၣ် ယဲလၢယသ့ၣ်နီၣ်တၢ်မနုၤလဲၣ်စ့ၢ်ဒီး ပဆံးဆံးခါန့ၣ်ဘၣ်, တၢ်ကိၢ်ခါ, တၢ်ကိၢ်အီၤဆါ, တၢ်ကိၢ်ဆါလါအ့ဖြ့ၣ်စိၤအပၢ်ကိးပှၤ, ကလဲၤဆူဖူဝါ တၢ်အိၣ်ဖှိၣ်, ပသးမၤတစဲးနီတဂၤ, လံဆံပဒိၣ်လီၤတစဲး ပဖံးတၢ်မၤတၢ်လံ, ပၢ်တဲဟ့ၣ်ကၢ်တၢ်မၤဘူၣ်, မတၤမတၤကနၣ်ဃီ, ဒီးယပၢ်န့ၣ်စူးကွံာ်အသးလၢ 1999, အဝဲစူးကွံာ်အသးဝံၤအလီၢ်ခံမး အဝဲတအိၣ်လၢလီၢ်ခံမး ယသးတခါတဂ့ၤဒၣ်အီၤ, ဘၣ်ဆၣ်ယလဲၤပိာ်အပၢ်ဆံးတဘျီ လၢဖၠၣ်ပိာ် အဝဲန့ၣ်ဖၠၣ်ပိာ်န့ၣ် ဃံလၤအါကံလီၤ. ကဆှဲကဆှီ ပဒူၣ်ဖိထၢဖိလၢမ့ၢ်ဘၣ်တဲန့ၣ် ဖၠၣ်ပိာ်အမ့ၢ်နဖိန့ၣ်အိၣ်အါကံလီၤ. ဒီးအဝဲဒၣ်တူၢ်လိာ်ပှၤ, ဒီးပလဲၤလၢကဘီ, အဝဲန့ၣ်အဆၢကတီၢ်ကဘီအိၣ်, ကဘီအဖီခိၣ်ဒီးအဖီလာ်န့ၣ်မး ဆံးခါန့ၣ်အပှဲၤလီၤ. ပဒူၣ်ဖိထၢဖိလဲၤတၢ် လီၤပျီၣ်အါကံလီၤန့ၣ်, အဝဲန့ၣ်မုၢ်နံၤမုၢ်သီရဲ အဝဲန့ၣ်န့ၣ် အိၣ်ဒၣ်ပကတဲဒၣ်လၢတၢ်မံမီၢ်ညါလီၤ. ခဲအံၤပအဲၣ်ဒိးလဲၤလၢကဘီဒီးမး ပှၤတၢ်လဲၤတအိၣ်ဘၣ်နီၤ, ဒီးလ့ၣ်မ့ၣ်အူဒီးတအိၣ်လၢၤ, လ့ၣ်မ့ၣ်အူလၢတအိၣ်လၢၤ, လၢထံဒီး ပမျိုးတဂၤန့ၣ်နီၤ ခဲအံၤဒုးလဲၤတုၤဆူကီၢ်အမဲရကၤလံ, ယတဲလၢညါခိၣ်ဝဲ ပအိၣ်အလိၣ်စၢ်ညါကံမနုၤတခါဝဲ, ပှၤရဲကလဲၤဆူ ထံထၣ်ဆွ့တကပၤဆိလဲၣ် ပှၤကလဲၤလၢကဘီစရီ, ဘူၣ်လၢပှၤ, တဲပှၤကလဲၤဆူကီၢ်ပယီၤထးခီရဲ ယိၤကီၢ်ရဲဆိ ပှၤကလဲၤဒီးလၢ လ့ၣ်မ့ၣ်အူ, ဆိ ပပိုင်းန့ၣ် ရန်ကုန်အနောက်ပိုင်းန့ၣ် စည်ကားတစဲးလီၤ. ခဲအံၤမ့ၢ်တၢ်တကနၣ်ဃုာ်ပှၤ မ့ၢ်ဘၣ်တၢ်တခါခါန့ၣ် ပှၤလဲၤဒၣ်ခီဖျိလၢ အင်းစိန်န့ၣ် ပှၤလဲၤဒၣ်လၢ အဝေးပြေးကားရဲတၢ်ရဲ ကဘီန့ၣ် ပှၤတလဲၤလၢ ဆိုတော့ အဝဲန့ၣ်ခါန့ၣ် တၢ်ကိၢ်ခါအဆၢကတီၢ် အပၢ်မ့ၢ်ကိးပှၤန့ၣ် ပတဲအိၣ်တၢ်ကိၢ်ဆါထဲအံၤ ပအိၣ်လၢဝ့ၢ်တကူၣ်ဒီး ပတၢ်ကိၢ်ထဲအံၤညါန့ၣ် ပကလဲၤမၤတၢ်မနုၤလဲၣ်အခိၣ်န့ၣ် ပဆိကမိၣ်ဝဲ ပသးတစဲးနီတစဲးနီၤ. ဒီးယသးကညီၤအပၢ်ပသ့ဒဲး ယသးကညီၤဒၣ်အရှိန်ထီၣ်ဒီးခဲအံၤန့ၣ် ပဟဲပာ်လၢ easy အကျါတၢ်အကျါဒီး ဆိကမိၣ်ပန့ၢ်ယၤဒူရဲတၢ်ရဲ ညီကစီဒီးယကွၢ် အဝဲန့ၣ် ပအဲၣ်ဒိးတဲန့ၣ် ပဒူၣ်ဖိထၢဖိဒီး ပမ့ၢ်ထံၣ်န့ၣ် ပဘၣ်ကွဲမုာ်ဒ်န့ၣ်လီၤမး. ပတခွါမုၣ် ပဒိၣ်မုၣ်ဖးအါဒိၣ် သရၣ်မုၣ်မူဒါကပီၤစိၤ ယထံၣ်အီၤယခီၣ်ကွဲအီၤလီၤ. အပၢ် Uncle Gladstone တဂၤန့ၣ် မၤတၢ်ဆူၣ်ထဲအံၤညါ အဖိမုၣ်စရီ ကဘၣ်ဟဲယတဲ ဒ်န့ၣ်စ့ၢ်ဘၣ်နီၤ. ဝံၤဒီးအိၣ်ဒံး Uncle Edmund တ့ၣ်ဆိၣ် အဖိမုၣ် သရၣ်မုၣ် Coral Jean တ့ၣ်ဆိၣ်စ့ၢ်ကီး ပကိးတခါလီၤ. ဆို ပအဲၣ်ဒိးတဲန့ၣ် ပဒူၣ်ဖိထၢဖိလၢလါမံၤပကကိးသနီၤ. အဝဲန့ၣ်န့ၣ် ပလဲၤအဝဲန့ၣ်ကဲဘျုးဒ်လဲၣ်ဆို ပနၢ်ဟူဘၣ် oral history ဒဲးနီၤ. ဒ်သိးယလဲၤလၢ 1986 ပလဲၤဖၠၣ်ပိာ်အခါန့ၣ် ယနၢ်ဟူဘၣ်ဘၣ် ပတဲ ယမုၢ်ဂၤ ခဲအံၤပှၤပၢၤစ့အမိၢ် မ့ၢ်ကဲသရၣ်မုၣ် မေသစ့ဖီ အမိၢ် Auntie Dolly, Doctor Morris အမါမ့ၢ်နီၤ. ယသူကွၢ် Auntie Dolly ပဝဲပဟဲလီၤစဲးလီၤသွဲးလၢဖဲလဲၣ်, ဖုဝါဒီးဖုဂီၤဒီး အဝဲတဲ ဆံခါစလီၤလီၤဒီး ပဖုဒီးပဖံဒီး ဆံခီစရီလံ, ပပာ်လၢဖုဝါလၢ ဖုဂီၤလၢ တကဘၣ်နီတခါဝဲ, အဝဲန့ၣ်တခါကီလီၤ. ဝံၤဒီး ဖုဝါစရီလဲၣ်, တနီၤနီၤတဲဖုဂီၤဖုဝါ, တနီၤနီၤတဲဖုဝါဖုဂီၤ, တၢ်မနုၤကဘၣ်လဲၣ်စရီ, အနီၢ်ကီၢ်န့ၣ် ဖုဝါန့ၣ်အဒိၣ်ဒီး ဘၣ်ဆၣ်သနာ်က့ ပှၤအကဲထီၣ်ပှၤစူၢ်က့ၤနာ်က့ၤအီၤန့ၣ် ဖုဂီၤဒီး, တၢ်အဃိန့ၣ် ပှၤဟ့ၣ်အီၤ ဒ်သိးဖိဝဲၢ်ကိန့ၣ်နီၤ, ဖုဂီၤဖုဝါ ဖုဂီၤဖုဝါဒီး ပှၤကိးညီနုၢ်, လံဆဲပှၤဘၣ်ရှဲက့ၤတနဲနဲဒီး ပှၤတဲဖုဝါဖုဂီၤန့ၣ်အဘၣ်ဒီး, တၢ်န့ၣ်စးမး ပကနၢ်ဟူဘၣ် oral history ဖိဒီး တဆၢတပှဲၤနီၤ, ဒ်န့ၣ်, ဒီးခဲအံၤပစံးဘျုးကစၢ်ယွၤအဘျုးဖှိၣ်ဒိၣ်မးလီၤ. ဝဲန့ၣ် ဖုဝါဖုဂီၤဆၢသွဲၣ်န့ၣ် ပပာ်ပသးကဖၢလၢ ထဲလၢာ်ညါလဲၣ်, အၣ်ထံၣ်ခူၣ်ဆၢအိၣ်အစိၤခါန့ၣ် ပကရၢကရိန့ၣ်ဒီး အသးပှၢ်န့ၣ် ပှၤကညီဘျၢထံခဝ့ၡၢၣ်လံဒီး ပအိၣ်ခးကၠီကၠီသ့ဒီး နမ့ၢ်ကွၢ်ဒီး ပှၤဒူဖိထၢဖိနကွၢ်, အိၣ်ဒီးမၤန့ၢ်အီၣ်ကဲဒီးလီၤနီၤ, နထံၣ်ဘၣ်, တမ့ၢ်ယိယိ မဲာ်မုၢ်နါဆၢဧၢ, ဟဲထီၣ်တဂၤလဲၣ်, ပသ့ၣ်ညါလီၤ, မၤန့ၢ်အီၣ်ကဲ, ခံဂၤလဲၣ် မၤန့ၢ်အီၣ်ကဲလီၤ, အီၣ်ဆၣ်ဆူၣ်ခဲလၢာ်လီၤ. ပဒူဖိထၢဖိညါဒီး ပှၤတူၢ်, ပဟဲဟ့ၣ်မၤ ပဟဲဟ့ၣ်တၢ်မၤတစဲးဖိလၢ ဆီထံသီဒီးပပျီဖးဒိၣ်လီၤနီၤ. အဝဲတၢ်တူၢ်လိာ်အဂီၢ်လၢပစံးဘျုး, ဒီးပစံးဘျုးကမျၢၢ်လၢ အဟဲမၤသကိးတၢ် ဒူဖိထၢဖိခဲလၢာ်, ပတမုၢ်တခွါခဲလၢာ်, ပစံးဘျုးဖးဒိၣ်လီၤ. ဒီးလၢတၢ်သူၣ်အိၣ်သးအိၣ်, တနီၤနီၤန့ၣ်ဟဲတုၤတကဲဘၣ်, ဟဲတုၤတသ့ဘၣ်, ဘၣ်ဆၣ်သနာ်က့ ဆီၣ်ထွဲမၤစၢၤပှၤ လၢတၢ်မၤဘူၣ်မၤဒီးဒီး တၢ်ထုကဖၣ်ဒီးအိၣ်အါကံအီၤလီၤ. တနီၤနီၤန့ၣ် ပဃ့တၢ်ဝဲ အဝဲတဲ သုဖူဂီၢ်ဖူအမၤတၢ်မနုၤအဃိလဲၣ်စ့ၢ်အိၣ်ဒံး, ပှၤဒ်န့ၣ်စ့ၢ် ယတအိၣ်နီတဂၤဝဲဒၣ်အီၤလီၤ. ဆူမဲာ်ညါအဝဲဒၣ်ဆူကပတာ်ကညီ ဒီးခဲအံၤပစံးဘျုးခဲလၢာ်ဒီး ပကသးဝံၣ်ပျၢ်တၢ်, ကမျၢၢ်ထါသးဝံၣ်ပျၢ်တၢ်န့ၣ် ကျဲးစၢးပိာ်ကျဲစီဆှံ ဝံၤဒီးသရၣ်ဒိၣ်ထုကပီၤ ကဆိၣ်ဂ့ၤပျၢ်တၢ်န့ၣ်လီၤ. မ့ၢ်ကွၢ်အဲၣ်ထုအဲၣ်ယွၤ, စှၤဖိလံ, ကျဲအဘၣ်, ဒ်သိးပကဒိးန့ၢ်တၢ်ဆိၣ်ဂ့ၤဆိၣ်ဝါ, ပကမၤလၢသး လၢနံၤတၢ်သ့ၣ်နီၣ်မူပူၤအတၢ်ဘၣ်, တၢ်သူၣ်စူၤသးဂဲၤအါ, မ်ပကကျဲးစၢးလၢတၢ်ဖှံ, ဒ်သိး ကဒိးထီၣ်, ဒ်သိးပကဒိးန့ၢ်ယွၤအတၢ်န့ၢ်သါ, လၢပတၢ်အိၣ်မူဆူညါ, ဖံဖုယဲၢ်တၢ်ဖံးတၢ်မၤ, မ်ပကဒိးနီၣ် ခဲအံၤအဝဲသ့ၣ်တအိၣ်လၢပှၤကိးကျါ, တုၤလၢကိးမုၢ်နံၤထါ, ပဆၢဂ့ၤဘၣ်သုလၢတၢ်သးတဖျၢၣ်ဃီ, ပကမ့ၢ်ဆၢက့ၤအါလီၤ. မ်ပကဂုာ်ကျဲးစၢးလၢသးဖှံ, ဒ်သိးပမ့ၢ်ကဒိးထီၣ်, ဒ်သိးပကဒိးန့ၢ်ယွၤအတၢ်န့ၢ်သါ, လၢပတၢ်အိၣ်မူဆူညါ. မ်ယွၤဆိၣ်ဂ့ၤနၤတက့ၢ်. မ်ယွၤပာ်ထီၣ်မဲာ်လၢနလိၤ ဟ့ၣ်လီၤနၤလၢတၢ်ဃူတၢ်ဖိးန့ၣ်တက့ၢ်. ဒီးခဲကနံၣ်အံၤ ကစၢ်ယ့ၣ်ၡူးခရံာ်အဘျုးအဖှိၣ် ပၢ်ကစၢ်အတၢ်အဲၣ်ဒိၣ် သးစီဆှံအတၢ်ရ့လိာ်မၤကပီၤ ယွၤသၢဂၤတဂၤဃီ တၢ်အဲၣ်တၢ်ကွံ တၢ်ဘျုးတၢ်ဖှိၣ် တၢ်ဆိၣ်ဂ့ၤဆိၣ်ဝါ တၢ်ဃူတၢ်ဖိး တၢ်မုာ်တၢ်ခုၣ် အတၢ်လၢတၢ်ပှဲၤသ့ၣ်တဖၣ်န့ၣ် မ်ကလီၤဘၣ်လၢဖံဖု ဖိလံၤစၢၤသွဲၣ်လၢအိၣ်လၢဟီၣ်ခိၣ်ဒီဘ့ၣ်အလိၤ ဒီးကလီၤဘၣ်လၢပှၤလၢဘူၣ်သကိးဘါသကိးတၢ်လၢလိၤခဲအံၤဒီးဆူညါ အစိၤစိၤအဃၣ်ဃၣ်တက့ၢ်. ပဘါထုကဖၣ်လၢတၢ်အီၣ်အဂီၢ်နီၤ. ပၢ်သးဘိစီဆှံကစၢ်ယွၤဧၢ, တၢ်ဘျုးဒိၣ်မးလၢနဆိၣ်ဂ့ၤပှၤ, ဒီးနအိၣ်ပှၤလၢ နအိၣ်ဒီးပှၤလၢပတၢ်ဘူၣ်သကိးဘါသကိး, လၢတၢ်သ့ၣ်နီၣ်ဖံးဖုတၢ်ဘါလၢတဂီၤညါအံၤ, ဒီးန့ၢ်ပှၤတၢ်ကစီၣ် ပဒုၣ်ဒိၣ်ပှ့ၤဒိၣ်ခီဖျိ စးဒိၣ် Doctor စီၤမိၣ်အိၣ်ဖ့ၣ်ထူ, ဒီးပအီၣ်သးတၢ်အီၣ်လၢလၢလီၢ်လီၢ် လၢလၢပှဲၤပှဲၤ, ဒီးအီၣ်ဘဲဘဲ, ဒီးစံးဘျုးကစၢ်လီၤ. ဒီးခဲအံၤ ပဘါယွၤဝံၤဒီးတၢ်အိၣ်ဖှိၣ် ဒီးဖိလံၤဆၢသီးလၢတီအူသ့ၣ်တဖၣ်အိၣ်ဒီးတၢ်ကတဲာ်ကတီၤ ဂီၤတၢ်အီၣ်လၢပှၤကိးဂၤဒဲးအဂီၢ်လီၤ. အဃိဒီးပကဟံးန့ၢ်အီၤ ကဲထီၣ်တၢ်ဂံၢ်တၢ်ဘါ အိၣ်မူဒီးမၤလၤကပီၤနၤကသ့န့ၣ်ဆိၣ်ဂ့ၤပှၤ, ဒီးဆိၣ်ဂ့ၤပှၤလၢ ဘၣ်ဘူၣ်အီၣ်ဘူၣ်အီတၢ်သ့ၣ်တဖၣ်ကိးဂၤဒဲး, ဒီးအိၣ်ဒီးတၢ်ဂံၢ်တၢ်ဘါ တၢ်သူၣ်ခုသးခု, ဒီးတၢ်လၢအလၢာ်ဘူၣ်လၢာ်စ့ၤသ့ၣ်တဖၣ် ကစၢ်ကဆိၣ်ဂ့ၤဒီးမၤလၢမၤပှဲၤန့ၢ်မးဝဲသ့ၣ်, လၢခရံာ်မံၤအဃိစံးဘျုးနၤဒီးဟံးန့ၢ်အီၤလီၤကစၢ်ယွၤဧၢ, အၤမ့ၣ်.